Hello, sister. I'm adding you. Hello, hello. ကဲထီၣ်ဒံးမ့ၢ်န့ၣ် ပကကအါထီၣ်ပှၤကညီစ့ဖိနီၤ. ဟါလၢအဂ့ၤ, ဟါလၢအဂ့ၤ. Okay, ယဆိကမိၣ်တဟါညါဒုး န internet ကိညၢ်လီၤနီၤ, န internet စ့ပျ့လီၤမ့ၢ်ယၤစ့. I think so. Okay, okay. Hope so. Hope so. So တဟါညါအံၤဒုး နကအိၣ်ခိးအါထီၣ်ပှၤကညီတစဲးဖိဧါ. မ့ၢ် ပအိၣ် 14 ဂၤဒံးလီၤအဃိန့ၣ်. Okay. နၤန့ၣ် နကိးညါယၤန့ၣ် short to the point မးမးဒဲး. အဝဲဒၣ်ပ live မ့ၢ်ထီတစဲးလီၤ ပှၤဟဲကွၢ်လၢလီၢ်ခံဒုးန့ၣ် တနၢ်ပၢၢ်ပတဲတၢ်ဂ့ၢ်တၢ်ကျိၤမနုၤဘၣ်ဒံးဧါ. Okay, okay. တၢ်န့ၣ် ပအိၣ်ခိးအီၤကညီတစဲးဖိ ဘၣ်ဃးဒီးတနံၤညါအံၤ ပတၢ် ယၤလီၤအီၤန့ၣ် ပ personality totally different လီၤနီၤ. ပမ့ၢ်သးလီၤပလိာ်သး ဘၣ်ဆၣ်သနာ်က့န့ၣ် ပ personality တဒ်သိးဘၣ်. အဃိသတးန့ၣ် ယတဲဒၣ်ဒ်သိးအီၤတသ့ဘၣ်မး, ယတဲဒၣ်ဒ်သိးယသကိးမုၣ်အံၤ Sky မုၣ်တသ့ဘၣ်နီၤ. It's okay, sister. A different personality န့ၣ် people love from everybody. အဝဲဒၣ် ခီဖျိလၢ ဟဲရ့လၢ Sky မုၣ်အဃိဒုး သုတဘၣ်လိၣ် အဝဲဒၣ် customer တဘၣ်စးလီၤလၢအအိၣ်ဘၣ်နီၤ. အဝဲပမၤလၢပထံကီၢ်ဒီးပပှၤကလုာ်အဂီၢ်, ပမၤလၢပထံကီၢ်ဒီးပပှၤကလုာ်အဂီၢ်န့ၣ် ပကတဲယလဲၣ်န့ၣ်နီၤ, အဝဲဒၣ်တဂၤလၢသနၢၣ်မး, တဘၣ်လၢအဘၣ်အိၣ်မူဒ်သိး Sky မုၣ် မ့ၢ်ဟဲရ့လၢ Sky မုၣ်သ့တမ့ၢ်ဘၣ်. အဘၣ်ဆၢထၢၣ်လၢ KTLA မ့ၢ်ဟဲရ့လၢ Sky မုၣ်သ့တမ့ၢ်ဘၣ်. အဃိသတးန့ၣ် ယထံၣ်ဘၣ်ပှၤအါဒံအါဂၤဃီဒ်န့ၣ် ကဲသိးဒီးကၠီအိၣ်တဂၤနာ်က့ အဝဲတဲလီၤဝဲဒၣ်ကဲသိးဒီးလၢ successful မတၤဒ်လဲၣ် တၢ်ကဲန့ၣ် လၢအဝဲဒၣ်ဒ်သိးအဝဲမၤတၢ် social media စ့ၢ်ကီးလီၤ. ခီဖျိလၢအဝဲသိးဝဲဒၣ် KTLA ဆ့ကၤအဃိသတးန့ၣ် အ subscriber လၢ KNLA လၢအဝဲလီၤစၢ်အိၣ်လၢပှၤထံၣ်အီၤလၢအီၣ်ပှၤတဂၤဆၢထၢၣ်လၢ KTLA အတဘၣ်မ့ၢ်ကဲန့ၣ်ဘၣ်မးနီၤ. ပဝဲဒၣ်ပဘၣ်မၤသကိးတၢ် ပတမၤသကိးတၢ်ဘၣ်န့ၣ် ပတၢ်လဲၤထီၣ်လဲၤထီတအိၣ်ဘၣ်. မ့ၢ် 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 ခီဖျိသးလၢပ agree to each other လီၤဒုးန့ၣ် ပတၢ်ထံၣ်လီၤပလိာ်အဃိ တမ့ၢ်လၢပကဘၣ် တမ့ၢ်လၢပတၢ်ပာ်သးသ့ၣ်ဒုး အမ့ၢ်ပ personality မ့ၢ် behavior ကလီၤဂာ်လီၤသးခဲလၢာ်ဒုးတအိၣ်တသ့ဘၣ်မးနီၤ. ပ different လီၤမး ဘၣ်ဆၣ်သနာ်က့ ပတၢ်ထံၣ်လီၤပလိာ် ပတၢ် ကဲသိးနီၤ ပတၢ်ဖံးတၢ်မၤသနာ်က့န့ၣ် လီၤပလိာ်လိာ်သး ဒီးပကြၢးလၢ ပဆၢနာ်က့န့ၣ် ပဆၢလၢပပှၤကလုာ်အဂီၢ်လီၤ. တမ့ၢ်လၢပမၤလီၤမုၢ်လီၤပှီၢ်ဒီးမၤဟးဂီၤ ပှၤကညီတၢ်နီတမံၤအီၤမးနီၤ. အဃိသတးန့ၣ် ပှၤတနီၤမ့ၢ်နၢ်ပၢၢ်ဝဲစ့စ့န့ၣ် အပဲာ်ထံနီၤဖးဝဲဘၣ်လီၤ. တနီၤနီၤဒ်န့ၣ် ဆိကမိၣ်ဒၣ်လၢ ပှၤတဂၤန့ၣ် မၤဒ်အံၤဒ်အံၤဒ်အံၤလီၤဒုး ဒ်သိးအလီၤဂာ်ဒ်သိး အဝဲသ့ၣ်ထံၣ်ကမၣ်ဝဲဒၣ်မးနီၤ. မ့ၢ်ဝဲ အဝဲ sister ယဆိကမိၣ်န့ၣ် အဂ့ၤလၢပကတဲဆိ ပကဖးထီၣ်ဆိလံာ်လၢ appreciation လံာ်မ့ၢ်ဝဲမး ပကတဲဘၣ်ဃးဒီးအါဒံ အါဒံန့ၣ် ယဆိကမိၣ်သးခီဒုန့ၣ် အဝဲဒၣ်ပှၤကသံကွၢ်ဝဲအါထံၣ်အါမီၢ်မးနီၤ. မ့ၢ်လၢ appreciation လံာ်အီၤဒုန့ၣ် ပက we just gonna read and then they listen and then after I finish English, you can start Karen. အဃိသတးန့ၣ် ယဆိကမိၣ်အဝဲကချ့တစဲးမး မ့ၢ်လၢအါဒံအီၤဒု ပဘၣ်သ့ၣ်န့ၣ် ပှၤတၢ်သံကွၢ်မ့ၢ်အိၣ်ဒီး ပကဘၣ်စဲးတဲစဲးတဲစဲးတဲအဃိသတးန့ၣ်. Okay, okay. ဘၣ်ဃးလၢတနံၤညါအံၤ topic ပတၢ်ကတိၤန့ၣ် ကကဲဝဲဒၣ် letter of appreciation ဘၣ် ဒ်သိးဒီး Karen Convenient Union နီၤ, Confederate Union နီၤ တခါနီၤ, မ့ၢ်ဝံၤန့ၣ်ဒီး အဝဲဒၣ် ID update တခါနီၤ, ပတၢ်န့ၣ် ကကဲဝဲဒၣ်ခံခါနီၤ, so ပကတဲဘၣ်ဃး ဝဲဒၣ်ခံခါအဃိသတးန့ၣ် ပှၤကညီတနီၤနီၤဒီး မ့ၢ်အဲၣ်ဒိးကနၣ်ဒီး ကနၣ်ခံခါလၢာ်မ့ၢ်နီၤ, Karen Confederate Union နီၤ, အဃိသတးန့ၣ် ပကတဲတနံၤညါ ပကတဲဘၣ်ဃး အဝဲကီၢ်သူလ့ၤ ID update တခါ, ပကတဲဘၣ်ဃး KCU အဝဲ letter of appreciate တခါနီၤ, အဃိသတးန့ၣ် သုမ့ၢ်အဲၣ်ဒိးကနၣ်ဒီး သုကနၣ်တုၤလၢအကတၢၢ်သ့နီၤ, သုမ့ၢ်အဲၣ်ဒိးကနၣ်ဒီး သုကနၣ် ID လီၢ်ခံတပတီၢ်နီၤ, ခါအံၤဒ်န့ၣ် ပကတဲဆိလၢ ဒ်လဲၣ် letter of appreciation နီၤ, တခါအံၤန့ၣ် အကဲဝဲဒၣ် နကစးထီၣ် နတဲဒၣ်လီၤဧါ မ့တမ့ၢ်ဘၣ် နကအိၣ်ခိးဒံးပှၤကညီဒံးဧါ တဘျီတခီၣ် မုၢ်ဟါလီၤယဲအံၤ ပှၤကညီ ယဲၢ်နၣ်ရံၣ်ကဲအံၤ ဘၣ်သ့ၣ်ပှၤကညီတနီၤလဲၤမၤတမၤတဟဲက့ၤဒံးဘၣ်. No, it's okay. Hold on. Let me see something. Okay. အယ live လၢ Facebook ဝဲတဖျၢၣ်အဃိသတးန့ၣ် ယက share ဆိ. Okay, okay. ယမ့ၢ် share လၢယမ့ၢ် အဝဲဒၣ် Skype မူတဖျၢၣ်န့ၣ် အဝဲဒၣ်ပှၤကညီဟဲအါ ဝၤထံၣ်အါမး. တၢ်ကဲဝဲဒၣ်နကီၢ်သူလ့ၤ ယလဲၣ် ကီၢ်သူလ့ၤ hero တဖျၢၣ်အံၤအီၤဒီး နမၤထီၣ်တယံာ်ဒံးဘၣ်နထံၣ်ဧါနီၤ. အဃိသတးန့ၣ် အတယံာ်ဘၣ်နာ်က့ ယ follow ဘၣ်အိၣ်တဒ်သိးလီၤ ဘၣ်ဆၣ်နာ်က့ I usually live on another one, that's why. Okay, okay. Okay, တနံၤညါဒီး ပက update ကဒါက့ၤဘၣ်ဃးဒီး ID ဒီးပကတဲဘၣ်ဃး appreciate letter ဘၣ်ဒီး KCU တစဲးတမှဲဖိနီၤ. အဝဲအဃိသတးန့ၣ် KCU လၢကညီကျိာ်အဖု KCU လၢကညီကျိာ်န့ၣ် မ့ၢ်ဝဲဒၣ် အဝဲဒၣ်ကညီစုလီၤဃုာ်စၢဖှိၣ်ကရၢနီၤ. ကညီစုလီၤဃုာ်စၢဖှိၣ်ကရၢ ယကစးထီၣ်လီၤသုနီၤ sister နီၤ 80 ဘျဲၣ်လံအဃိန့ၣ် ယကစးထီၣ်ဆိလၢအဖီခိၣ်လီၤဒီး you continue န့ၣ် Karen န့ၣ် underline. Okay, okay. ဒီးယက print ထီၣ်လံဒီး အဝဲဒၣ်ယ computer လၢအ stuck သး အဝဲ froze ထီၣ်ဘျီဒုယၤ ယ print ထီၣ်လံတန့ၢ်ဒီး အဝဲဒၣ် အလဲဒီးခါဖျါဆံးမးလၢ phone ဝံၤ so ယ Me too. န phone န့ၣ်ဖျါဒိးဧါ. No, it's the same. I just have to zoom. Okay, okay, okay. Okay, okay. ဒုးဝဲ ခဲအံၤနီၤ တနံၤညါအံၤန့ၣ် ပတၢ်တဲသကိးန့ၣ် ကအိၣ်ဝဲဒၣ်ခံခါ, တတၢတခါဒီးကကဲဝဲဒၣ် KCU အ letter of appreciation တခါ, အဝဲ ပ sister စကါမူကဖးအီၣ်န့ၢ်ပှၤလၢ ကလၤဝါကျိာ်ဝံၤန့ၣ် နဖးဃုာ်ဒီးပှၤကညီကျိာ်န့ၣ်လီၤ, ဘျီမး ပက follow up ပကတဲတၢ်တစဲးဖိယါန့ၣ်နီၤ. မ့ၢ်ဝံၤမးန့ၣ် ပကဟဲက့ၤ follow up ဒီးလၢအဝဲဒၣ် ကီၢ်သူလ့ၤ ID update နီၤ, ပှၤတၢ်သံကွၢ်မ့ၢ်အိၣ်ဒီး ပကစံးဆၢယါန့ၣ်မးနီၤ. Okay. အဝဲတၢ်လံာ်တဘ့ၣ်အံၤဟီဒ်န့ၣ် ဘၣ်တၢ်ကွဲးအီၤလၢ လါ April 13, 2024 နီၤ. လၢလါ April လံ ပတၢ်အံၤန့ၣ် အဝဲက့ၤဆၢကဒါလီၢ်တလါလံမးနီၤ. ဘၣ်ဆၣ်သနာ်က့လီၤ အဝဲမ့ၢ်နီၢ်ကနၣ် တၢ်တဂၤ အဝဲမ့ၢ် busy ဘၣ် ယ busy အဃိသတးန့ၣ် တၢ်ဆၢကတီၢ်ဝဲယံာ်ဝဲဒၣ်တလါနီၤ. Letter တဘ့ၣ်အံၤန့ၣ် အဝဲစး အဝဲ starting on April 13, 2024 နီၤ. ယကဖးလၢပှၤကညီ ယကဖးလၢကလၤဝါကျိာ် ယ sister ကမၤကဒါလၢ အဝဲဒၣ် ပှၤကညီကျိာ်နီၤ. KCU နီၤ, Karen Confederate Union နီၤ. ကညီစုလိာ်ဃုာ်စၢဖှိၣ်ကရၢနီၤ, American ဖဲအဝဲဒၣ် letter ဟီဒ်န့ၣ်နီၤ, letter of appreciation လံာ်တၢ်ကတိၤ အဝဲဒၣ် လံာ်တၢ်ကတိၤဒိၣ်စံးဘျုးမးနီၤ, လံာ်တၢ်စံးဘျုးစံးဖှိၣ်မး အခီပညီန့ၣ် အဝဲဒၣ်အဝဲကွဲးဒၣ်ဖဲနီၣ်န့ၣ် နလံာ်ဆံးဘီဒုဒီး ပကဘၣ် zoom ဘီ ပကဘၣ်ဖးတတီၤတတီၤနီၤ. အဝဲဒၣ် to နီၤ, အဝဲတဲဒၣ် to President Joe Biden, all the government officials and all the citizens နီၤ, ကီၢ်ခိၣ် Joe Biden ဒီး ပဒိၣ်ခဲလၢာ် ဃုာ်ဒီးအထံဖိကီၢ်ဖိတဖၣ်နီၤ. အဝဲကဲဒၣ်တလံာ်စံးဘျုးစံးဖှိၣ်လၢအဝဲဒၣ်ပဝဲကီၢ်အမဲရကၤက့ၤစးထီၣ်ကိးကဒါပှၤဘၣ်ကီဘၣ်ခဲတခါန့ၣ် အဝဲလံာ်စံးဘျုးစံးဖှိၣ်မးနီၤ. အဃိန့ၣ် ခဲခဲန့ၣ် ကစးထီၣ်ဖးလၢကလၤဝါကျိာ်. Thank you. We would like to express our gratitude to President Joe Biden and all the government authorities because of you are filled with love and compassion, နီၤ, compassion for the Karen people in 2023. You You have begun to welcome the Karen people, the refugees, into your nation again. Because of this, our lives are protected. We become successful, and there is growth in our lives. Moreover, we are fulfilled. We have grown in our understanding, and we become good citizens, not only to help, but also give it back to America. Also, helping our own country, Kawthoolei, and our people who are being prosecuted. Likewise, we can't thank you enough for everything you have done for us. We are overwhelmed with gratitude to you from the representative for the Karen people. Okay. နကဖးပၠးလၢပှၤကညီကျိာ်လိၤတပျၢ်ဃီန့ၣ်စံး အဝဲဖျါဆံးဒိၣ်တလၢဝဲဒုး အဝဲဖးထီၣ်ပၠးလိၤလၢနဖးထီၣ်ပၠးလိၤလၢန phone ပူၤလၢပှၤကညီကျိာ်တပျၢ်ဃီန့ၣ် အနတထံၣ်ဘၣ်အံၤနၤ မ့ၢ်ထံၣ်ဘၣ်ယကဖးမးမ့ၢ်က အကဲဝဲဒၣ်ယ အဖျါဆံးဒိၣ်တလၢမး ယမ့ၢ်တၢ်ချံန့ၣ် ယကွၢ် screen အါတလၢ ယဆါလၢ online ပူၤဒံးဧါ လီၤဝဲဖျါကဒုဒိၣ်တလၢ Okay, it's okay, sister. Let me, အခဲန့ၣ် ယကဖးကဒါလၢပှၤကညီနီၤ ဖဲမ့ၢ်ကယဖးလၢကီၢ်လီၤကျိာ် ဘၣ်ဆၣ်သနာ်က့ဒီး ပစံးဘျုးစံးဖှိၣ်ဘၣ် ကီၢ်ခိၣ် ကီၢ်အမဲရကၤ ကီၢ်ခိၣ်သ့ၣ်တဖၣ်လၢ အကွဲမုာ်က့ၤဝဲဒၣ်ပဝဲပှၤကညီဖိလၢ 2023 စးထီၣ်ကိးက့ၤဒၣ်ပဝဲပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ် ပဝဲကဲဒၣ်လံာ်စံးဘျုးစံးဖှိၣ်လၢ ကီၢ်အမဲရကၤ citizen ဖိသ့ၣ်တဖၣ်ဒီးကီၢ်ခိၣ် ကီၢ် Joe Biden မ့ၢ်နီၤ. အဃိန့ၣ် ခဲအံၤန့ၣ် နီၢ် Kennedy အဝဲဖးတၢ်လၢပှၤကညီကျိာ်တထံၣ်တၢ်အဃိန့ၣ် ယကစဲးဖးလၢပှၤကညီကျိာ်နီၤ. အဝဲဒၣ် ပစံးဘျုးဘၣ်ကီၢ်အမဲရကၤကီၢ်ခိၣ် Joe Biden ဒီးအပဒိၣ်ခဲလၢာ်ဃုာ်ဒီးအထံဖိကီၢ်ဖိ, သုမ့ၢ်ပှၤလၢအိၣ်ဒီးတၢ်ဒိသူၣ်ဒိသး တၢ်အဲၣ်တၢ်သးကညီၤ ပဝဲပှၤကညီဖိတဖၣ်အဃိ, 2023 သုစးထီၣ်တူၢ်လိာ်မုာ်ကဒီးပဝဲပှၤကညီဖိဘၣ်ကီဘၣ်ခဲဖိတဖၣ် လၢသုထံသုကီၢ်ပူၤ, မ့ၢ်ဒ်သိးပတၢ်အိၣ်မူ ကအိၣ်ဘံၣ်အိၣ်ဘၢ ကလဲၤထီၣ်လဲၤထီ ကဒိၣ်ထီၣ်ထီထီၣ် ကအီၣ်ကုၢ်အီၣ်ပှဲၤ ကသ့ထီၣ်ဘၣ်ထီၣ် တၢ်ကူၣ်ဘၣ်ကူၣ်သ့ တၢ်နုာ်ပၢၢ်နၢ်ပၢၢ် တၢ်အကလုာ်ကလုာ်, ဒီးကဲထီၣ်ထံဖိကီၢ်ဖိလၢအဂ့ၤ, ဒ်သိးကမၤစၢၤကီၢ်အမဲရကၤအမဲာ်ညါ, မ့ၢ်ဒ်သိးပကမၤစၢၤဘၣ်စ့ၢ်ကီးပထံပကီၢ်, ကီၢ်သူလ့ၤ, ဒီးပပှၤကလုာ်ကညီဖိလၢအဘၣ်တၢ်မၤအၢမၤသီအီၤတဖၣ်န့ၣ်လီၤ. ပစံးဘျုးဘၣ်သုတလၢာ်ဘၣ်န့ၣ်လီၤ. ပှဲၤဒီးတၢ်စံးဘျုးစံးဖှိၣ်သုဒိၣ်ဒိၣ်အါအါ လၢကညီခဲလၢာ်ခၢၣ်စး KCU, Karen Confederate Union ကညီစုလိာ်ဃုာ်စၢဖှိၣ်ကရၢအမဲရကၤနီၤ. ဘၣ်ဃးလၢကညီစုလီၢ်ဃုာ်စၢဖှိၣ်ကရၢအမဲရကၤ KCU အဝဲတၢ်စံးဘျုးစံးဖှိၣ်အဖီခိၣ်န့ၣ် ပသ့ၣ်ညါဘၣ်လၢ 2005 န့ၣ် ကဲဝဲဒၣ်လၢ George W. Bush အဝဲကိးဝဲဒၣ်ပှၤကညီဖိဘၣ်ကီဘၣ်ခဲသ့ၣ်တဖၣ်န့ၣ် ကိးဝဲဒၣ်ဒီး ဖဲဖဲန့ၣ် အဝဲ ကလဲၣ် တၢ်ကရၢကရိအခိၣ်နၢ်သ့ၣ်တဖၣ်လဲၤစံးဘျုးစံးဖှိၣ်ဝဲဒၣ်ဝံၤလံမ့ၢ်နီၤ, တဘျီ ဘျီခဲခါအံၤန့ၣ် က့ၤကွဲးလီၤဝဲလံဒီးလၢသီတဘျီဒီးန့ၣ် အဝဲဘၣ်သးမၢဝဲဒၣ် ပတဲလီၤဒီးနီၤ, အကဲပတၢ်စံးဘျုးစံးဖှိၣ်လဲဒီးတခါအံၤမ့ၢ်နီၤ, အကဲဘၣ်ဃးလၢကီၢ်ခိၣ်လၢ George W. Bush အခံန့ၣ် အကိးဝဲဒၣ်ပှၤကညီဖိလၢ 2005 မ့ၢ်ယၤစ့ၢ်, မ့ၢ်ဝံၤဒီးန့ၣ် တုၤလီၤလၢအဝဲဒၣ် ကိးဝဲဒၣ်ပှၤဘၣ်ကီဘၣ်ခဲကိးဒူၣ်ဒဲးလီၤမ့ၢ်နီၤ, ဒ်သိးပှၤကညီဖိမ့ၢ်ဂ့ၤ ပှၤဒိၣ်ခါသဲးဖိမ့ၢ်ဂ့ၤန့ၣ် ပစံးဘျုးဘၣ်အဝဲသ့ၣ် ဘၣ်ဃးဒီးလၢအဝဲသ့ၣ်ပဒိၣ်ပပှၢ်ဝဲဒၣ်အိၣ်ဒီးတၢ်အဲၣ်တၢ်ကွံ လၢဝဲဒၣ်ပှၤကညီဖိဒီးဒိၣ်ခါသဲးဖီခိၣ် မ့မ့ၢ်ဘၣ်ဒီးပှၤထံမုၢ်အဖီကိးဒူၣ်ဒဲးအဖီခိၣ်အဃိ ပက့ၤစံးဘျုးစံးဖှိၣ်ကဒါက့ၤ appreciate လဲဒီးလၢအဝဲသ့ၣ်လီၤမ့ၢ်နီၤ, လၢကီၢ်ခိၣ်ကီၢ်နၢ်ဘၣ်ဃးဒီးလၢအမဲရကၤကီၢ်ခိၣ်ကီၢ်နၢ်ဒီး Congress ခိၣ်နၢ်ကိးဒီးဂၤဒဲးလီၤနီၤ, ပစံးဘျုးစံးဖှိၣ်ကဒါက့ၤ အဝဲသ့ၣ်ဒီးစးထီၣ်လၢ 2005 တုၤဒီးလၢ 2023 န့ၣ် Joe Biden အဝဲကိးကဒါဒံး အဝဲဟ့ၣ်ထီၣ်တၢ်ကလုၢ်လၢအဝဲကိးကဒါဒီးပှၤကညီဒိၣ်ခါသဲးဖိဒီးမ့ၢ်နီၤ တဝီဒီး အဃိသတးန့ၣ် ပဝဲဒၣ် KCU န့ၣ် အဝဲဒၣ်ဟ့ၣ်လီၤတၢ်ကလုၢ်လၢပဟ့ၣ်ဒူကဒါက့ၤ a letter of appreciation လၢပကစံးဘျုးကတိၤကဒါက့ၤ အဝဲဒၣ်ကီၢ်ခိၣ်သ့ၣ်တဖၣ်အံၤ လၢအတၢ်အဲၣ်ဘၣ်ပှၤကညီ အတၢ်အဲၣ်ဘၣ်ပဝဲဒၣ် ဒိၣ်ခါသဲးဖိသ့ၣ်မ့ၢ်နီၤ လၢဟဲဒီးဟဲသူၣ်ထီၣ်ဝဲဒၣ်လီၢ်ကျဲလ့အံၤဒီးဟဲဒီး ကန့ၢ်ဘၣ်တၢ်ဖံးတၢ်မၤဒီးကမၤဘၣ်တၢ်ဖံးတၢ်မၤ ကထီၣ်ဘၣ်ကၠိကထီၣ်ဘၣ်ကီၢ်ဒီးကအိၣ်လၢ တဂၤလၢအသုးသ့ၣ်အလၤကပီၤအဃိသတးဒီး ပစံးဘျုးအဝဲသ့ၣ်ဒိၣ်မး ဒီးတဘျီဃီ ပအဲၣ်ဒိး ဟ့ၣ်ဂံၢ်ဘါကဒါက့ၤပှၤကညီဖိလၢအအိၣ်တ့ၢ်လီၤတဲာ်လၢန့ၣ်တဖၣ်လၢပှၤကဟဲ ကဟဲခါဆူညါနီၤ, လၢကဟဲသ့ၣ်တဖၣ်န့ၣ်န့ၣ် တလိၣ်သးဆံးတဂ့ၤ, သုမ့ၢ်ဘၣ်သးဟဲလၢအမဲရကၤကီၢ်မ့ၢ်ဂ့ၤ လၢထံကီၢ်ဖျဲးဖျဲး လၢသုဟဲသ့လၢထံကီၢ်သၢဘ့ၣ်တဘ့ၣ်အံၤန့ၣ် ဘၣ်မနုၤဃိလဲၣ်န့ၣ် သုမ့ၢ်ဟဲဒီးဟဲဒီးသုတၢ်ဘူၣ်ဒီးတၢ်ဘါမ့ၢ်ဧါ, သုဟဲန့ၣ် သုအိၣ်မူမ့ၢ်ဂ့ၤ, မ့ၢ်ဝံၤလီၤန့ၣ် သုမ့ၢ်ဖံးတၢ်မၤတၢ်န့ၣ် တၢ်ခဲလၢာ်န့ၣ် လဲၤထီၣ်လဲၤထီလီၤ. အမဲရကၤကီၢ်အံၤန့ၣ် တၢ်ခွဲးတၢ်ယာ်ဂ့ၤမးမ့ၢ်ဧါစ့ၢ်, ပထံၣ်ဘၣ်လၢတၢ်ခွဲးတၢ်ယာ်ဂ့ၤ နမ့ၢ်မၤဒီးနအီၣ်ဘၣ်လီၤမ့ၢ်နီၤ. အဃိသတးန့ၣ်ဒီး ပဟ့ၣ်ဂံၢ်ဘါသုလၢသုမ့ၢ်ဟဲဒီး ဟဲ ဒီးသုကထံၣ်ဘၣ်ဒီးတၢ်ကရၢကရိအိၣ်ဒီဒူၣ်ဒီထၢညါ ဘၣ်ဃးလၢခရံာ်ဖိတကပၤမ့ၢ်ဂ့ၤ, သရိာ်အိၣ်ဒီဒူၣ်ဒီထၢညါ ဘၣ်ဃးလၢ border တကပၤမ့ၢ်ဂ့ၤ, ပှ့ၤတၢ်လီၢ်တၢ်ကျဲဒီး သူၣ်ထီၣ်ဝဲဒၣ် သ့တၢ်လီၢ်တၢ်ကျဲဒီဒူၣ်ဒီထၢညါမ့ၢ်နီၤ. သုဟဲဒီး သုမ့ၢ်အိၣ်ဒီးတၢ်ဖံးတၢ်မၤဒီး သုမ့ၢ်အဲၣ်သုပှၤကလုာ် အဲၣ်သုဒံၣ်သုဖိဒီး ခါဆူညါသုကကဲထီၣ်ဘၣ်ခိၣ်နၢ်သ့ၣ်တဖၣ်မ့ၢ်နီၤ. အဃိသတးန့ၣ် လၢကလုာ်ဒူၣ်အဂီၢ်မ့ၢ်ဂ့ၤ, လၢခါဆူညါထံကီၢ်အဂီၢ်မ့ၢ်ဂ့ၤဒီး သုမ့ၢ်ဟဲဘၣ်လၢထံကီၢ်တဘ့ၣ်ဒီး သုတၢ်ခွဲးတၢ်ယာ်န့ၣ်အါမး. အဃိသတးန့ၣ် ပဟ့ၣ်ဂံၢ်ဘါက့ၤပှၤကညီလၢ ခါဆူညါကဟဲထီၣ်လၢ ဒ်လဲၣ်လၢ ထံတဘ့ၣ်ကီၢ်တဘ့ၣ်လၢကီၢ်သၢဘ့ၣ်တဘ့ၣ်အပူၤသ့ၣ်တဖၣ်န့ၣ်ဒီး ပဟ့ၣ်ဂံၢ်ဘါသုလၢ သုကဟဲလိၣ်သူၣ်ဆံးသးဆံးဘၣ်, လိၣ်ပာ်ထံးလိာ်သးလၢသုတဲကလုာ်ကကျိာ်တဘၣ်ဘၣ်မ့ၢ်ဂ့ၤ တမံၤတမံၤအံၤန့ၣ် ပှၤကညီအိၣ်ပာ်ဖဲဖဲအံၤအါမးလံ. ပဝဲပဟဲသီသီခါ မၤစံၣ်တၢ်ကီတၢ်ခဲအိၣ်ဒီဒူၣ်မ့ၢ်ဧါ, ကါတအိၣ်ဘၣ် ပကါတအိၣ်ဘၣ် ပတၢ်လဲၤခီဖျိသ့ၣ်နၤ. ဘၣ်ဆၣ်သနာ်က့န့ၣ် ပဆၢထၢၣ်တုၤလၢမုၢ်မဆါတနံၤဒီး ပထံၣ်ဘၣ်ကဒါက့ၤဒီးလၢ ကီၢ်ခိၣ်ကၠိဘၣ်ဒီးက့ၤကိးကဒါက့ၤ ပှၤ ဒုက္ခသည်ဖိ မ့မ့ၢ်ပှၤခံမုၢ်အဖၢဖိ ဒ်သိးပှၤ ကီၢ်ကလုာ်ဒဲးလီၤမ့ၢ် ဟဲက့ၤကိးကဒါဖဲ 2023 န့ၣ်နီၤ တဲထီၣ်ဝဲတၢ်ကလုၢ်ဖဲန့ၣ် ပသးခုစံးဘျုးဘၣ်အဝဲသ့ၣ်ဒီးတကးဒံးဘၣ် ပှၤလၢကဟဲထီၣ်သ့ၣ်တဖၣ်န့ၣ် ဟဲဒီးမၤလိန့ၢ်တၢ် ဒီးခါဆူညါသုကကဲထီၣ်ဘၣ် ပပှၤကလုာ် အစုဒုၣ်စုတီၤမ့ၢ်ဂ့ၤ သရူးသရၣ်မ့ၢ်ဂ့ၤ doctor မ့ၢ်ဂ့ၤ ဒ်သိး marine မ့ၢ်ဂ့ၤ သုးမ့ၢ်ဂ့ၤမ့ၢ်နီၤ. အဃိခါဆူညါသုမ့ၢ်ဟဲဒီး သုကပာ်လုၢ်ပာ်ပှ့ၤဒီးသုကစၢ်အလုၢ်အလၢ် သုကပာ်လုၢ်ပာ်ပှ့ၤဒီးသုကစၢ်အတၢ်စူၢ်တၢ်နာ် သုကပာ်လုၢ်ပာ်ပှ့ၤဒီးသုကစၢ်အနီၢ်ကစၢ်ဝဲဒၣ် self မ့ၢ်နီၤ အရ့ဒိၣ်ဒိၣ်မး. ဘၣ်မနုၤလဲၣ် ခဲခါခဲအံၤန့ၣ် ပထံၣ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်ဟဲလၢ ထံကီၢ်တဘ့ၣ်န့ၣ် ဟးဂူာ်ဟးဂီၤအါမးလၢတၢ်မူၤတၢ်ဘှီးမ့ၢ်ဧါ. အဃိသတးန့ၣ် တုၤလၢသုမ့ၢ်ဟဲထီၣ်ဒီး သုကပာ်လုၢ်ပာ်ပှ့ၤသု သုနီၢ်ကစၢ်အတၢ်စူၢ်တၢ်နာ်ဒီးသုဟံၣ်ဖိဃီဖိမ့ၢ်ဂ့ၤ သုနီၢ်ကစၢ်မ့ၢ်ဂ့ၤ သုမ့ၢ်ပာ်လုၢ်ပာ်ပှ့ၤဒီးသုတၢ်အိၣ်မူန့ၣ် ကလဲၤထီၣ်လဲၤထီလၢထံကီၢ်တဘ့ၣ်အပူၤမ့ၢ် ထံကီၢ်တဘ့ၣ်ကဲဒၣ်တၢ်ခွဲးတၢ်ယာ် ထံကီၢ်လၢအအိၣ်ဒီးတၢ်ခွဲးတၢ်ယာ်လၢအဂ့ၤလီၤမ့ၢ်နီၤ. သုမၤမ့ၢ်တဘၣ်ဘၣ်ဒီး သုကဲထီၣ် homeless သုမၤမ့ၢ်ဘၣ်ဒီး သုကကဲထီၣ်ပှၤဖးထီတဂၤညါမ့ၢ်နီၤ. အဃိသတးန့ၣ် သုဖိဒံဖိသၣ်လၢဟဲကဟဲခါဆူညါန့ၣ် ပဟ့ၣ်ဂံၢ်ဘါသုလၢဟဲ ဟဲဒီးသုတၢ်စူၢ်တၢ်နာ်လၢအဂ့ၤ ဒီးသုတၢ်ခဲလၢာ်န့ၣ် သုကဖျိးစိလၢတၢ်ဂ့ၤတၢ်ဝါမ့ၢ်နီၤ. အဃိသတးန့ၣ် ယအဲၣ်ဒိးတဲ ဟ့ၣ်ဂံၢ်ဟ့ၣ်ဘါဒ်န့ၣ်မ့ၢ်နီၤ. နအဲၣ်ဒိးတဲတမံၤမံၤ follow up စံး အဝဲဒၣ်ယက add a little bit အဝဲဒၣ်ပကတဲဒိယဲသိးဒီးလၢမိၢ်ပၢ်သရၣ်သမါတနီၤနီၤန့ၣ် တသ့လံာ်သ့လဲၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် သူၣ်ဆံးသးဆံးလၢဟဲထံချၢကီၢ်ချၢတဲပှၤကျိာ်တဘၣ်ဘၣ်. မ့ၢ်လဲၤမၤတၢ်မၤနာ်က့ ပှၤၡိ ပှၤကပျးအဝဲသ့ၣ်ဒ်အံၤဒ်နုၤန့ၣ် အဝဲသ့ၣ်ကိၢ်ဂီၤမ့ၢ်နီၤ. ယအဲၣ်ဒိးတဲဘၣ်အဝဲသ့ၣ်လၢ သုတလိၣ်သူၣ်ဆံးသးဆံးဘၣ်. သုဘၣ်ကွၢ်ဝဲဒၣ်လၢညါခါပဟဲန့ၣ် ကစနိကျါနာ်က့ ပဟးပမၤတၢ်န့ၣ် ပလဲၤဝဲဒၣ်လီၤ. ပမ့ၢ်ဘၣ်တဲလၢဟဲတူၢ်ဆါသးလၢထံချၢကီၢ်ချၢလၢအိၣ်လၢထံလီၢ်ကီၢ်ပူၤန့ၣ် ဟဲတူၢ်ဆါသးလၢထံချၢကီၢ်ချၢန့ၣ် အဝဲအကဲဘျုးကဲဖှိၣ်အါမးဒ်လၢသုတူၢ်ဆါသးလၢထံလီၢ်ကီၢ်ပူၤမ့ၢ်နီၤ. ပကတဲတမံၤဂ့ၤ တမံၤဂ့ၤတမံၤဂ့ၤအဂီၢ်ဒ်န့ၣ် ပှၤကညီလၢ ပှၤကညီတနီၤန့ၣ် တုၤလၢဟဲလ့ၣ်ဘျီ ဆိကမိၣ်လၢတက့ၤဘၣ်လၢအကီၢ်လၢၤဘၣ်. သုက့ၤဘၣ်ဝဲ သုက့ၤဘၣ်ဝဲ ဘၣ်မနုၤအဃိသတးလဲၣ်န့ၣ် သုဟဲလၢအံၤန့ၣ် ခီဖျိလၢသုတ safe ဘၣ်လၢထံလီၢ်ကီၢ်ပူၤအဃိသတးန့ၣ် သုဟဲလၢထံချၢကီၢ်ချၢ သုဟဲလၢထံချၢကီၢ်ချၢန့ၣ် သုပူၤဖျဲးဒီး အဝဲဒၣ် တၢ်ပယီၤသုးမီၤစိရိၤတၢ်မၤအၢမၤသီ သုကစၢ်ခိၣ်နၢ်သ့ၣ်တဖၣ်တၢ်မၤအၢမၤသီလံ. အိၣ်ဒီးတၢ်တမံၤလၢသုကဘၣ်ဟဲဃုသ့ၣ်ညါက့ၤတၢ်လၢထံချၢကီၢ်ချၢသ့ၣ်တဖၣ်အံၤန့ၣ် မ့ၢ်ကီၢ်ခိၣ်ပၢတၢ်ပြးတၢ်ဒ်လဲၣ်ဒီး ပှၤအိၣ်မူဒ်လဲၣ်န့ၣ် ပကဘၣ်ကွၢ်လိန့ၣ်လီၤ. ပကဘၣ်က့ၤစိာ်ခီဂ့ၤလၢပထံပကီၢ် ပကဘၣ်သိၣ်လိကဒါပဝဲပပှၤကလုာ်ပပှၤကညီဖိလၢ အဝဲဒၣ်တၢ်လၢပလဲၤခီဖျိဘၣ်လၢထံဂၤကီၢ်ဂၤဒ်န့ၣ် တမ့ၢ်လၢ သုတဘၣ်လိၣ်ပျံၤတၢ်ဘၣ်လၢတၢ်ကတိၤတၢ်ကျိာ်တကပၤန့ၣ် ဖဲကီၢ်အမဲရကၤအံၤန့ၣ် ပမ့ၢ်ဘၣ်တဲန့ၣ် ခဲခဲအံၤန့ၣ် အိၣ်ဒီးပအိၣ်ဒီးဝဲဒၣ်ပယီၤ translation ပအိၣ်ဒီးဝဲဒၣ် ကယဲၢ်မ့ၢ်တၢ်ကျိာ်န့ၣ်န့ၣ် လဲၤလၢတၢ်ဆါဟံၣ်န့ၣ် အိၣ်ဒီးဝဲဒၣ် translation လီၤ. လၢညါခါပဟဲအီၤဒ်န့ၣ် lack of communication လၢအမ့ၢ်ဝဲဒၣ် interpreter သ့ၣ်တဖၣ်န့ၣ် အတ fluent ဘၣ်. မုၢ်မဆါတနံၤညါက့ၤ ခီဖျိလၢပဝဲပှၤကညီဖိသ့ၣ်တဖၣ်န့ၣ် ဟဲဖဲန့ၣ် ဒိၣ်ထီၣ်ဖဲအံၤ ထီၣ်ကၠိဖဲအံၤ တဲကျိာ်ဝဲသ့ၣ်န့ၣ် fluent အါထီၣ်လံ. အဃိန့ၣ် ဘၣ်ဃးဒီးလၢပှၤကညီကျိာ်မ့ၢ်ဂ့ၤ ပယီၤကျိာ်မ့ၢ်ဂ့ၤ အဝဲဒၣ် တၢ်ကျိာ်ပှဲၤမံၤလဲၣ်န့ၣ် နလဲၤတၢ်ဆါဟံၣ်ဂ့ၤန့ၣ် အိၣ်လၢန interpreter နလဲၤလၢပဒိၣ်ရူသ့ၣ်ဂ့ၤန့ၣ် အိၣ်လၢပ interpreter နလဲၤတၢ်လီၢ်ပှဲၤတီၤလဲၣ်န့ၣ်နီၤ အဝဲအိၣ်ဒီး interpreter. အဃိသတးန့ၣ် သုမ့ၢ်န့ၢ်တဘၣ်တၢ်ခွဲးတၢ်ယာ်လၢသုကဟဲဘၣ်တဘျီညါအံၤန့ၣ် သုတဘၣ်လိၣ်ဆိကမိၣ်လၢသုမၤတသ့ဘၣ် သုလဲၤတသ့ဘၣ် ဆိကမိၣ်တဂ့ၤ. ယဆၢမုၢ်ယအဲၣ်ဒိး encourage အဝဲဒၣ်ဟ့ၣ်ဂံၢ်ဘါသုလၢဟဲတခီ သုကစၢ်ထံသုကစၢ်ကီၢ်န့ၣ် မ့ၢ်မုာ်ထီၣ်မုၢ်တနံၤန့ၣ် သုက့ၤအိၣ်သ့လီၤ. နသုဟဲအိၣ်သုအိၣ်လၢ green card သ့လီၤ. သုအိၣ်လၢယသိးလၢ resident န့ၣ်လီၤ. နတလိၣ်ကဲ citizen ဘၣ်. နမ့ၢ်ဟဲနဘၣ်သးကဲ citizen နအိၣ်ဖဲအံၤဃု နအိၣ်ဖဲဃုလါ နက့ၤအိၣ်လၢကီၢ်ပူၤဃုလါလၢနထံနကီၢ်မ့ၢ်န့ၢ်န့ၣ် free လီၤ. ထံဂၤကီၢ်ဂၤသ့ၣ်တဖၣ်န့ၣ် အမၤဝဲဒ်န့ၣ် ယသိးလါအိၣ်နာ်က့လၢညါခါန့ၣ် အိၣ်လၢဒိၣ်ခါသဲး အဝဲသ့ၣ်ဟဲ က့ၤမၤထီၣ်ဝဲဒၣ် business လၢလီၢ်ကီၢ်ပူၤ ဟးဝ့ၤဝီၤဝဲဒ်န့ၣ်လီၤ. အဃိန့ၣ် ပကဘၣ်ဆိကမိၣ်တၢ်လၢခါဆူညါမ့ၢ်နီၤ, ပဟဲသ့, ပက့ၤသ့လီၤ. တမ့ၢ်လၢပဟဲဘျီပတက့ၤဘၣ်လၢၤဘၣ်ဒီး အတမ့ၢ်ဘၣ်မ့ၢ်နီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်သးပှၤကညီလၢ အအိၣ်ဒံးလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သုမ့ၢ်ဘၣ်သးလဲၤထီၣ်လဲၤထီ, သုမ့ၢ်ဘၣ်သးသုဒံၣ်သုဖိလဲၤထီၣ်လဲၤထီန့ၣ် မုၢ်မဆါတနံၤညါန့ၣ် ကျဲအိၣ်တဘိလၢသုကဘၣ်ဟဲလၢထံချၢကီၢ်ချၢလီၤ. တမ့ၢ်လၢပဟဲကွဲသုလၢထံချၢကီၢ်ချၢဒီး ပပာ်တ့ၢ်ပပှၤကလုာ်တမ့ၢ်ဘၣ်. ပဟဲ ခီဖျိလၢနသုဃီဒ်န့ၣ် သုဖိသုဝၤမ့ၢ်အိၣ်တ့ၢ်မၤတၢ်ပၢၢ်ဆၢဂ့ၤမတၤဒုဂ့ၤန့ၣ် ကွၢ်က့ၤတၢ်လၢသုဒံၣ်သုဖိခါဆူညါအဂီၢ်. မုၢ်မဆါတနံၤညါအံၤန့ၣ် ပဝဲပပှၤကလုာ်န့ၣ် ကန့ၢ်ထံန့ၢ်ကီၢ်ဆံးလဲၣ်, ပကဘၣ်လဲၤခီဖျိဒံးတၢ်ကီတၢ်ခဲထဲလဲၣ်န့ၣ် ပတသ့ၣ်ညါဘၣ်. ပတသ့ၣ်ညါဘၣ်အဖီခိၣ်န့ၣ် ပကဘၣ် ပ future plan န့ၣ် ကဘၣ်အိၣ်ထီဘိ, ယဲန့ၣ်မ့ၢ်နီၤ, ပတဲလဲၣ် ပတၢ်မုၢ်လၢ်ကွၢ်စိန့ၣ် ကဘၣ်အိၣ်ထီဘိတၢ်လၢပှၤကညီတဂၤန့ၣ် ယအဲၣ်ဒိးတဲဘၣ်သးဒ်န့ၣ်မ့ၢ်နီၤ. အဃိသတးန့ၣ်မ့ၢ် ပဟဲတုၤလၢအမဲရကၤကီၢ် ပဟဲတုၤလၢကီၢ်သၢဘ့ၣ်တဘ့ၣ်လီၤ ပဆိကမိၣ်လိာ်သးလၢ တကးသိး ခါဆူညါန့ၣ် ပကမၤဖဲအံၤလီၤ ပပာ်သးန့ၣ်မ့ၢ် သ့မံၤမံၤ ဘၣ်ဆၣ်သနာ်က့ ကးသိး နၤဒီးယၤမ့ၢ်ယၤ ပမ့ၢ်တအဲၣ်ဘၣ်ပပှၤကလုာ်ဘၣ် ပမ့ၢ်တအဲၣ်ဒိးမၢပပှၤကလုာ်ဟးထီၣ်လၢ ဒ်သိးလၢကုၢ်အလီၢ်ဘၣ်န့ၣ် ပမၤဃုာ်တၢ်တမုာ်ဘၣ်မ့ၢ်ယၤ ပအိၣ်ဒ်သိးပကျိာ်ပကျါ ပအိၣ်သ့လီၤမ့ၢ်ယၤစ့ၢ် ပအိၣ်ဒ်သိးပကျိာ်ပကျါ ပအီၣ်ဘၣ်အီဘၣ်လၢလၢပှဲၤပှဲၤလံ ပမၤသ့လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ ပတၢ်ဟဲလီၤစၢၤန့ၣ် မ့ၢ်တၢ်လၢအဝဲနးဒိၣ်မး ပမိၢ်ပၢ်ဖံဖုဘၣ်ထံၣ်မုၢ်အဖျီ တုၤလၢမုၢ်မဆါတနံၤ ပကဲဒံးလၢ ပကဲဒံးပှၤကုၢ်တလီၤ ပမ့ၢ်ဘၣ်ကွၢ်ကဒါလၢအခီၣ်ထံးခီၣ်ဘိန့ၣ် ပမ့ၢ်အိၣ်ဘၣ်တဘ့ free ဘၣ်ဆၣ်သနာ်က့န့ၣ် လၢအဂံၢ်ခီၣ်ထံးန့ၣ် လီၤဂာ်ဒ်သိးပတသဘျ့လီၤတံၢ်လီၤဆဲးဒံးဘၣ်မး. အဃိသတးန့ၣ်ဒီး ပထဲးဂံၢ်ထဲးဘါန့ၣ် တမ့ၢ်လၢ ပဘၣ်သးက့ၤလီၤအိၣ်ကဒါက့ၤလၢ ပထံပကီၢ်လဲၤလဲၤလီၤ ပတအဲၣ်ဒိးအိၣ်ကဲအံၤဘၣ် တမ့ၢ်ဘၣ်မး. ပအိၣ်ကဲအံၤန့ၣ် ပဘၣ်ဖှိၣ်န့ၣ် ပသ့ၣ်ညါလံ ဘၣ်ဆၣ်သနာ်က့န့ၣ် ပမ့ၢ်ထဲးဂံၢ်ထဲးဘါလၢပပှၤကလုာ်အဂီၢ်န့ၣ် ပပှၤကလုာ်မ့ၢ်ထူၣ်ဖျဲးအီၤလၢကုၢ်အလီၢ်န့ၣ် ပမံၤနာ်က့သ့ၣ်တဘျီတခီၣ်နီၤ လၢပတၢ်လီၢ်တၢ်ကျဲကစၢ်မ့ၢ်အိၣ်နာ်က့ ပကီၢ်ဒီတဘ့ၣ်လၢ ပပှၤကလုာ်ဒီတဖုလၢန့ၣ် မံၤကအိၣ်ထီၣ်မ့ၢ်ယၤ ကဖျါထီၣ်မ့ၢ်ယၤစ့ၢ် ကဖျါလၢဟီၣ်ခိၣ်ဒီဖျၢၣ်တဘျီန့ၣ် ပသ့ၣ်ညါအသးလၢပအိၣ်ဒီးပတၢ်လီၢ်တၢ်ကျဲလံ ပအိၣ်ဒီးပဟံၣ်ပဃီလံမ့ၢ်နီၤ ပဟးလၢပှၤဟံၣ်ပှၤဃီ ဒီးပဟံၣ်ပဃီမ့ၢ်အိၣ်နီၢ်ကီၢ်လံဒီး ပက့ၤဟးလၢပဟံၣ်ပဃီတဘျီဘျီ ပအိၣ်လၢပှၤဟံၣ်ပှၤဃီတဘျီဘျီ အတၢ်အံၤန့ၣ် ပတၢ်အံၤန့ၣ်လီၤဂာ်ဒ်သိးပအိၣ်လၢပှၤဟံၣ်လီၤန့ၣ်မ့ၢ်နီၤ. အဃိသတးန့ၣ် ဒ်န့ၣ်အသိးန့ၣ် ပအဲၣ်ဒိးတဲပပှၤကလုာ်လၢ ဒ်သိးပှၤမ့ၢ်အိးထီၣ်တၢ်ခွဲးတၢ်ယာ်န့ၣ် ဒ်သိး ကီၢ်ခိၣ်သ့ၣ်က့ၤကိးညီန့ၣ် အိးထီၣ်တၢ်ခွဲးန့ၣ် သုဟဲမၤလိန့ၢ်တၢ် ဒီးသုမ့ၢ်လဲၤထီၣ်လဲၤထီ သုမ့ၢ်ဘၣ်ဘျုးဘၣ်ဖှိၣ်လံ တလိၣ်သးပ့ၤနီၣ်က့ၤသုပှၤကလုာ်ဘၣ်. ဂုာ်ကျဲးစၢးထဲးဂံၢ်ထဲးဘါလၢတဂၤလၢသုသနၢၣ် ဒ်သိးဒီးခါဆူညါသုပှၤကလုာ်န့ၣ် ကထံၣ်န့ၢ်က့ၤ ဒ်သိးတၢ်ဂံၢ်တၢ်ဘါ ဒီးတကးဒံးဘၣ် ကန့ၢ်က့ၤတၢ်သဘျ့လၢလၢပှဲၤပှဲၤ. ပမၤတၢ်အံၤန့ၣ် တမ့ၢ်လၢပှၤကိးဂၤဒဲးဒုး မ့ၢ်ပှၤကညီတနီၤနီၤန့ၣ် တနီၤနီၤကထံၣ်နၤဒ်အံၤဒ်အံၤ ဘၣ်ဆၣ်သနာ်က့ နမ့ၢ်လဲၤတၢ်လၢတၢ်မ့ၢ်တၢ်တီန့ၣ် တၢ်ထံကစၢ်ကီၢ်ကစၢ်န့ၣ် ထံၣ်ဝဲဒၣ်လီၤ. နမ့ၢ်တမၤဟးဂီၤပှၤစိနီတဂၤဘၣ် နမ့ၢ်တမၤသံမၤဂီၢ်ပှၤညီနီတဂၤဘၣ်န့ၣ် နမ့ၢ်လဲၤတၢ်လၢတၢ်မ့ၢ်တၢ်တီ နဆၢထၢၣ်လၢ ဖျဲၣ်သါ ပကတဲလဲၣ် နဆၢထၢၣ်ဒူဒူလၢနထီဒါပယီၤ သုးမီၤစိရိၤလၢအမၤတံာ် အမၤဟးဂီၤနဟံၣ်နဃီ မၤဟးဂီၤဝဲဒၣ်နမိၢ်ပၢ်ဖံဖု အတၢ် dream သ့ၣ်တဖၣ်န့ၣ် ပမ့ၢ်လဲၤလၢကျဲလၢအဘၣ်တဘိန့ၣ် အဝဲဒၣ်ပတၢ်တိာ်ပတၢ်မုၢ်လၢ်န့ၣ် အကလၢထီၣ်ပှဲၤထီၣ်လီၤမ့ၢ်နီၤ. မုၢ်ကတနံၤန့ၣ် ပတၢ်ဆိကမိၣ်န့ၣ် လၢထီၣ်ပှဲၤထီၣ် ပတၢ်မံမီၢ်န့ၣ် ကလၢထီၣ်ပှဲၤထီၣ်လီၤမ့ၢ်နီၤ. အဃိသတးန့ၣ် သုလၢကဟဲခါဆူညါသ့ၣ်တဖၣ်န့ၣ် ပဟ့ၣ်ဂံၢ်ဘါသု ဒီးပဆၢဂ့ၤဆၢဝါသု ဒီးပစံးဘျုးဘၣ်စ့ၢ်ကီးတဘျီဃီ ကီၢ်ခိၣ်ဒီးတၢ်ပာ်သူၣ်ပာ်သးလၢအဂ့ၤ တၢ်ထံၣ်လၢအဂ့ၤလၢအဝဲသ့ၣ်အဲၣ်ဘၣ်ဝဲဒၣ် ဒ်သိးနီၤ ဒုက္ခသည်ဖိ ကိးဒံကိးဂၤလၢကိးဝဲလၢအထံကီၢ်ပူၤလီၤနီၤ. အဃိသတးန့ၣ် ပအဲၣ်ဒိးတဲန့ၣ် လိၣ်သးဆံးတဂ့ၤ ဟဲဟီဒီးမၤလိန့ၢ်တၢ် ဒီးမၤစၢၤက့ၤပပှၤကလုာ်တသ့ဖဲသ့နီၤ. ပန့ၢ်ဘၣ်တၢ်ခွဲးတၢ်ယာ်တခါအံၤ မ့ၢ်တၢ်ဆိၣ်ဂ့ၤဖးဒိၣ်လီၤမ့ၢ်နီၤ. အဃိသတးန့ၣ်ဒီး ခဲခါအံၤန့ၣ် နမ့ၢ်အဲၣ်ဒိး follow အတမံၤမံၤဘၣ်ဒီး ခဲခါအံၤန့ၣ် ပကလဲၤလၢ ပကအဲၣ်ဒိး update ဘၣ်ဃးပ ID နီၤ. အဝဲဒၣ် sister ခဲတဲဖျါဘၣ်ဃးဒီး ID နီၤ. မ့ၢ်ဘၣ်ဃးဒီး ID ခီဒုန့ၣ် သုတၢ်သံကွၢ်မ့ၢ်အိၣ်န့ၣ် သုဟဲ comment လီၤ. ဒီးယ sister န့ၣ် အဝဲကရှင်းပြအါထီၣ်ဒၣ်မ့ၢ်နီၤ. အဝဲမၤဝဲဒၣ်ဒုန့ၢ်ဒီဒူၣ်ဒီး န့ၢ်ဒီဒူၣ်ဒီးထၢလံဘၣ်ဆၣ်သနာ်က့ဒီး ခီဖျိလၢတၢ်ဆၢကတီၢ်သ့ၣ်တဖၣ်က့ၤ ဒီးတၢ်ဖံးတၢ်မၤသ့ၣ်တဖၣ်အဖီခိၣ်က့ၤအဃိသတးန့ၣ် ဒီးတၢ်လၢခါဆူညါပကစးလဲၤဒ်လဲၣ် ဒီးပှၤကညီလၢတၢ်သံကွၢ်အိၣ်ဒီးဘၣ်ဃးဒီးကီၢ်သူလ့ၤ ID ခီဒုန့ၣ် ဟဲ comment လီၤ. ဒီးပကစံး အဝဲဒၣ် ဒ့မုၣ်ခဲန့စံနီၤ, ဒ့မုၣ်ခဲန့စံ ကစံးဆၢဒၣ်လၢအသ့တမံၤမ့ၢ်နီၤ, လၢအသ့ၣ်ညါဝဲဒၣ်န့ၣ် နီၤ ထံဖိကီၢ်ဖိနီၤ, လၢယိၤကီၢ်တကပၤစ့ၢ်ကီး တမံၤဂ့ၤတမံၤဂ့ၤန့ၣ် သုသံကွၢ်လီၤမ့ၢ်ဝံၤလီၤဒုန့ၣ် တၢ်သံကွၢ်လၢပစံးဆၢမ့ၢ်တဘၣ်ဘၣ်သ့ၣ်တဖၣ်န့ၣ်ခီဒုန့ၣ် ပကအဝဲဒၣ် ပက update ကဒါလၢပဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်ဒီး ပကက့ၤလီၤတဲကဒါလၢ ခံနွံသၢနွံတဘျီဒ်န့ၣ်မ့ၢ်နီၤ. Okay sis. Okay. တနံၤညါအံၤန့ၣ် ဘၣ်ဃးဒီးလၢ ID န့ၣ် ပမၤန့ၢ်ပှၤကညီ ID ဒုးကိးနံၤဒဲးလီၤ. တၢ်ကျဲန့ၣ်ကဲ ID လဲၤလဲၤလီၤ. တၢ်တဘ့ၣ်န့ၣ် အကဲဒၣ်ပမၤတကဲထီၣ်တဝၢ်ဒံးဘၣ်. ဘၣ်ဆၣ်သနာ်က့န့ၣ် အဝဲကဲပဟံးထီၣ်ခီဖျိသးလၢအတဝံၤဘၣ်ဘျီ အကမၣ်တစဲးလီၤန့ၣ် ပဖြ့ထီၣ်ဂ့ၤန့ၣ်လီၤဒုး ပတပျးလၢအမဲာ်ညါလၢၤဘၣ်နီၤ. ပတပျးပှၤကညီဘၣ် နာ်က့အကဲ ID ဝံၤလဲၤလဲၤလီၤနီၤ. အကဲဝဲဒၣ် အကဲဝဲဒၣ် အဝဲစံးဝဲဒၣ် sister, what about a Canada ID? Okay, Canada န့ၣ် အကဲဝဲဒၣ် phone နီၣ်ဂံၢ်အိၣ်လံ, အဝဲ phone နီၣ်ဂံၢ်အိၣ် နဆဲးကျိးန့ၢ်လံ, မ့မ့ၢ်လၢမဟါကၢန့ၣ် ပမၤန့ၢ်ပှၤကညီလၢ Malaysia န့ၣ် ပမၤကၠိလၢ online လီၤ. ပကဘၣ်ဆှၢန့ၢ်ပှၤကညီ ID ဒီဒူၣ်ညါ, ဒ်လဲၣ်ဒ်လဲၣ်န့ၣ် ပက update ဆိနီၤ, ခဲနဒၣ်န့ၣ် ပ phone နီၣ်ဂံၢ်န့ၣ် ဘၣ်သ့ၣ်ပ post လီၤဝံၤလံမ့ၢ်ဧါ, နာ်က့ခဲအံၤန့ၣ် အဝဲဒၣ် ခိၣ်နၢ်သ့ၣ် update ဝဲဒၣ်လၢသီ အဝဲအါထီၣ်ဒီး phone နီၣ်ဂံၢ်န့ၣ် အါထီၣ်ဒီးခံဖျၢၣ်လံ ကဲဒၣ် 15 ဖျၢၣ်, ဘၣ်ဆၣ်သနာ်က့န့ၣ် ခဲခါအံၤန့ၣ် စဲးလၢအမၤဝဲဒၣ် ID န့ၣ် ကအိၣ်ဝဲဒၣ်တၢ်လီၢ်ဝဲဒၣ်ယဲၢ်တီၤနီၤ, ကအိၣ်ဝဲဒၣ်တၢ်လီၢ်ယဲၢ်တီၤန့ၣ် အကကဲဝဲဒၣ် Colorado, Wisconsin, ဘျီဒ်န့ၣ် Tennessee, ဘျီန့ၣ် Nebraska here and Minnesota, အကအိၣ်ဝဲဒၣ်တၢ်လီၢ်ယဲၢ်တီၤဒ်လီၤ. ဘၣ်ဃးလၢစဲးန့ၣ် ဘၣ်ဃးလၢပှၤတီခိၣ်ရိၣ်မဲအီၤဒီး ကအိၣ်ဝဲဒၣ်တၢ်လီၢ်န့ၣ် 10 state န့ၣ် 15 ဘ့ၣ်လံနီၤ. မ့မ့ၢ်ဘၣ်ဃးလၢ စဲးဖီကဟၣ် စဲးဖီကဟၣ်တဖျၢၣ်ဖျၢၣ်သ့ၣ်တမ့ၢ်အပှ့ၤဘၣ်ယံၣ်ဘၣ်မးစံနီၤ. အဃိသတး ခိၣ်နၢ်သ့ၣ်တဖၣ်ဖဲန့ၣ် ဂုာ်ကျဲးစၢးဝဲထဲးဂံၢ်ထဲးဘါဒ်သိးဒီး စဲးဖီကဟၣ်လၢ local တပၤန့ၣ်မးနီၤ လၢပှၤမၤန့ၢ် ID သ့ၣ်တဖၣ်န့ၣ် ကအိၣ်အါထီၣ်အဂီၢ်န့ၣ် အဝဲသ့ၣ်န့ၣ် ထဲးဂံၢ်ထဲးဘါဒီးတဲ တၢၣ်ပီၣ်တၢၣ်ပီၣ်လိာ်သးမးနီၤ. ခဲခါအံၤန့ၣ် အိၣ်ဝဲဒၣ်တၢ်လီၢ်ယဲၢ်တီၤ တၢတခါန့ၣ် ပမၤလီၤ live တၢခါန့ၣ် ပှၤတသ့ၣ်ညါလီၤတံၢ်ဘၣ် မ့ၢ်အိၣ်ဧါတအိၣ်ဧါလီၤ ဝဲဆဲးကျိးသးနၢ်ပၢၢ်ဘၣ်မး. ခဲခါဒုး ယအဲၣ်ဒိးတဲလီၤတံၢ်န့ၣ် ယအဲၣ်ဒိး clear ကဒါက့ၤန့ၣ် လၢတၢ်လီၢ်န့ၣ် ကအိၣ်ဝဲဒၣ်ယဲၢ်တီၤ ကဲ Colorado ကဲ Wisconsin ကဲဝဲဒၣ် Tennessee ဘျီဒ်န့ၣ် Nebraska here နီၤ Nebraska ဘျီဒ်န့ၣ်ဒီး Minnesota အဝဲမ့မ့ၢ်လၢစဲးလၢပှၤတ့ထီၣ်လၢ local ပူၤန့ၣ်အီၤဒ်န့ၣ် ကအိၣ်ဝဲဒၣ်ယဲၢ်ဖျၢၣ်နီၤ ကအိၣ်ဝဲဒၣ်ယဲၢ်တီၤဒ်လီၤနီၤ တၢ်လီၢ်ယဲၢ်တီၤဒ်လီၤ. အဝဲ ဘၣ်ဃးလၢကီၢ်သူလ့ၤ ID န့ၣ် တ့ထီၣ်ဝဲဒၣ်ကအိၣ်ဝဲဒၣ်ယဲၢ်တီၤလီၤ. ဘၣ်ဆၣ်သနာ်က့လၢတီခိၣ်ရိၣ်မဲလၢနမ့ၢ်ဆဲးကျိး နအဲၣ်ဒိးလဲၤမၤဖဲလဲၣ် နအဲၣ်ဒိးမၤစၢၤနၤဒ်လဲၣ်န့ၣ် ကအိၣ်ဝဲဒၣ်တၢ်လီၢ် state 15 ဘ့ၣ်လံမးနီၤ. အဃိသတးန့ၣ် အဝဲဒၣ်ကဲသိးဒီး ကဲသိးဒီးလၢအဝဲပကတဲဒိ ပှၤကညီလၢအစဲးအိၣ်ယဲၢ်ဖျၢၣ်တဒူၣ်န့ၣ်မးနီၤ ပှၤကညီလၢအစဲးအိၣ်ယဲၢ်ဖျၢၣ်တဒူၣ်န့ၣ် ကဲသိးနကိးထီၣ် state ယဲၢ်ဘ့ၣ်န့ၣ် ပတဲဒိပှၤမ့ၢ်ဆဲးကျိးနၤလၢ phone လၢမၤန့ၢ်ညီလၢ phone ပူၤ ပှၤဆှၢန့ၢ်နၤပှၤ passport picture လၢ phone ပူၤ ပှၤဆှၢနၤပှၤ information လၢ phone ပူၤန့ၣ် နမၤသ့လီၤမ့ၢ်ဧါ. မ့ၢ်ဘၣ်ဃးဒီးလၢ online န့ၣ် ပမၤလံ ပစးထီၣ်မၤလံ အဝဲဒၣ် ကဲသိးပှၤတီခိၣ်ရိၣ်မဲ ပှၤ volunteer မၤလံမးနီၤ ယမၤစၢၤလီၤ ယတဲစၢၤလီၤ အကဲဒၣ် ပမၤလံ ပ help လံမးနီၤ ပှၤ volunteer ဖိသ့ၣ်တဖၣ်မၤလံ online န့ၣ် အကဲဒၣ်ဒ်အံၤနီၤ ဘၣ်ဃးလၢ online န့ၣ် အဝဲဒၣ်အညီလီၤ. လၢညါကၢၤန့ၣ်ဟီဒ်န့ၣ် ပတသ့ၣ်ညါဘၣ်လီၤဒီး ပှၤတီခိၣ်ရိၣ်မဲတဲပၠးကဒါက့ၤပှၤမးနီၤ နမၤလၢ online န့ၣ်လီၤ. နဘၣ်ဆှၢနတၢ်ဂီၤလၢအဖျါဝဲဒၣ်လီၤဂာ် နကစၢ်လီၤ တဘၣ်မ့ၢ် edit လီၤဂာ် နမ့ၢ်လီၤမၢ်ဃုာ်တၢ်ဘၣ်လီၤ. တဘၣ်မ့ၢ်လၢ ကဘၣ်မ့ၢ်ဖျါစဲစဲဖိမးနီၤ background သ့ၣ်ကဘၣ်ဖျါစဲစဲဖိနီၤ ဝံၤဝံၤန့ၣ် နကဘၣ် send နကဘၣ် send လံာ်က့တဘ့ၣ်မးနီၤ ဝံၤဒ်န့ၣ် နကဘၣ်ဖံးလီၤ form အိၣ် form န့ၣ် ပဆှၢန့ၢ်သုလၢ online န့ၣ် ဘျီနကဘၣ်ဖံးလီၤမ့ၢ်ဝံၤန့ၣ် နက့ၤဆှၢကဒါအံၤန့ၢ်ပှၤ မ့ၢ်ဝံၤန့ၣ် ပမၤန့ၢ်သု ID မ့ၢ်ဝံၤန့ၣ် အဝဲဒၣ် ပက့ၤမဲလီၤဂ့ၤန့ၢ်သုလၢသုကစၢ်ဟံၣ်မးနီၤ. မ့တမ့ၢ်သုမ့ၢ်အိၣ်တၢ်လီၢ်တကွဲးန့ၣ်အီၤဒ်န့ၣ် ပကမဲလီၤလၢဟံၣ်တဖျၢၣ်လီၤ လဲၤဟံးန့ၢ်က့ၤ လဲၤဟံးန့ၢ်က့ၤကိးဂၤကိးဂၤယဲန့ၣ်မးနီၤ ကဲန့ၣ် ဖဲမဟါန့ၣ် ပမၤန့ၢ်ဝဲပှၤကညီလၢ Malaysia န့ၣ် တဘျုးဂၤညါနီၤ အဝဲပကမဲလီၤတၢ်လီၢ်တတီၤဃီလီၤ အဝဲသ့ၣ်ကဘၣ်လဲၤဟံးန့ၢ်က့ၤယဲန့ၣ်မးနီၤ. အဃိသတးန့ၣ်ဒီး ဘၣ်ဃးဒီးလၢအဝဲ local တကပၤန့ၣ်ဟီဒ်န့ၣ် စဲးအိၣ်ယဲၢ်ဖျၢၣ်န့ၣ်ဟီဒ် သုဆဲးကျိးသ့လီၤ. သုဆဲးကျိးဒီးသုလဲၤမၤလၢသုကစၢ်သ့ အဲၣ်ဒိးသ့ၣ်ညါတၢ်လၢတလီၤဆဲးဒီး သုလဲၤမၤသုကစၢ်သ့ သုလဲၤဒိတၢ်ဂီၤလၢသုမဲာ်ကစၢ်သ့. ဘၣ်ဆၣ်ပှၤလၢ online တသ့တဘၣ်ဘၣ်န့ၣ်ဒီး သုဆဲးကျိးအဝဲဒၣ် sister စကါမူ သုဆဲးကျိးယၤန့ၣ် ယၤဒ်ပှၤသ့ၣ်ညါယၤဒီဒူၣ်ညါ Miss စကါမူဒီးကဲ နီၣ်ဂံၢ်တၢနီၤ သ့ၣ်ညါဒီဒူၣ်ညါသုဆဲးကျိးန့ၣ် မ့ၢ်ဝံၤန့ၣ် သုမ့ၢ်ကမၤအီၤဒ်န့ၣ် သုတၢၣ်ပီၣ်တၢၣ်ပီမးနီၤ. အဝဲ မ့ၢ်ဝံၤန့ၣ် အဝဲ ဘၣ်ဃးဒီးလၢ ID တခါအံၤန့ၣ် ပှၤတနီၤနီၤန့ၣ် အတကနၣ်ဘၣ်ဒီး အတနၢ်ပၢၢ်ဝဲဘၣ်မးနီၤ စံနီၤ. အကဲတနၢ်ပၢၢ်အသံကွၢ်န့ၣ် အသံကွၢ်န့ၣ်မနုၤဒ်လဲၣ်မး ကဲဒၣ်ကဲမနုၤလဲၣ် ပတဲဝံၤလံမး ဘၣ်ဃးလၢ ID တခါအံၤန့ၣ် အကဲဝဲဒၣ်တၢ်ခီၣ်ထံးခီၣ်ဘိတခါ တၢ်ကဒုတခါလၢ ပကမၤန့ၢ်က့ၤဝဲဒၣ် ပှၤကညီအနီၣ်ဂံၢ် ပှၤကညီဖိလၢ ပမ့ၢ်ပှၤကညီတကလုာ်န့ၣ် ပဟဲလီၤစၢၤလီၤသွဲၣ်န့ၣ် တဘျီတခီၣ်န့ၣ် ပမိၢ်ပပၢ်အိၣ်ဖဲလဲၣ်မး ပတသ့ၣ်ညါ ပတၢ်လီၢ်တၢ်ကျဲအိၣ်ဖဲလဲၣ်မး ပတသ့ၣ်ညါဘၣ်မ့ၢ်ယၤ. အဃိသတး ဒ်သိးဒီးပှၤကသ့ၣ်ညါနပှၤလၢ ပမ့ၢ်ပှၤကညီတကလုာ်န့ၣ် ပဟဲဖဲလဲၣ် ပအိၣ်ဖဲလဲၣ် ပမၤမနုၤလဲၣ်န့ၣ် ဒ်သိးပှၤကသ့ၣ်ညါပှၤလၢ ပမ့ၢ်စ့ၢ်ကီးပှၤတကလုာ် ပအိၣ်ဒီးပတၢ်ဆဲးတၢ်လၤ ပအိၣ်ဒီးပထံဒီးပကီၢ်န့ၣ် ပကမၤန့ၢ်က့ၤ ID လီၤ. ခါဆူညါန့ၣ် ပမ့ၢ် form ထီၣ်ဝဲဒၣ်လၢ ပမ့ၢ်ပှၤတကလုာ် ပဟဲလၢကီၢ်သူလ့ၤန့ၣ် ပနီၣ်ဂံၢ်အိၣ်ဆံးအါလဲၣ်န့ၣ် ပှၤကသ့ၣ်ညါပှၤလၢအနီၢ်ကီၢ်လီၤမ့ၢ်နီၤ, ပနီၣ်ဂံၢ်အိၣ်နီၢ်ကီၢ်လီၤ, ပနီၢ်ဒွးအိၣ်နီၢ်ကီၢ်လီၤ, ပမ့ၢ်ပှၤတကလုာ်လီၤန့ၣ် ကဲဒၣ် ID ဖိတခါအံၤန့ၣ် အကတကဲဝဲဒၣ်တၢ်လၢ တၢ်တခါလၢ first step လၢပှၤကညီဖိအဂီၢ်မ့ၢ်နီၤ. ပှၤကညီဖိတနီၤ ယထံယကီၢ်မ့ၢ်န့ၢ်မး ယကမၤဧါ, အခီပညီကအိၣ်ကလီၤ, အခီပညီကအိၣ်ကလီၤ, နမၤတၢ်ခါအံၤ အဝဲတဲဒၣ်ပှၤကညီယဲန့ၣ်တဒူၣ်န့ၣ် အဝဲတဲဒၣ်အဖိစၢ်ကဲသိးဒီးလၢယသ့လံၤ ယအီၣ်မ့ၤတသ့လံၤဘၣ် အီၣ်မ့ၤဒူၣ်န့ၣ်မး အဝဲလဲၤပျီပျီ ပျိစလဲခါလဲၤလၢအဝဲဒၣ်လဲၤပျီပျီရှဲရှဲ ပကတဲလဲၣ် အနာ်က့တအိၣ်ဘၣ်တဒူၣ်န့ၣ် အကဲဝဲဒၣ် ပကဲပှၤကညီကဲသိးယၤနာ်က့သ့ၣ် ကဲသိးဒီး အ sister စကၤမူနာ်က့သ့ၣ် ပအိၣ်လၢအမဲရကၤကီၢ်လံ ပမ့ၢ်တအဲၣ်ဒိးမၤစၢၤဘၣ် ပမ့ၢ်တအဲၣ်ဒိး volunteer ဘၣ် ပမ့ၢ် တၢ်အံၤပမၤ ID သ့ၣ်တဖၣ်အံၤ ပမုာ်သးမၤကလီ ပမၤပဟ့ၣ်လီၤ volunteer ယတဲဒၣ် ယထံၣ်နီၤတဲဒၣ်အံၤ ယဘၣ်သ့ၣ်သ့ၣ် ယမ့ၢ်မၤတၢ်မၤန့ၣ် ယကန့ၢ်ဘၣ်စ့ ဘၣ်ဆၣ်သနာ်က့န့ၣ် လၢယပှၤကလုာ်အဂီၢ်န့ၣ် ပကတဲ ပကဒုးသ့ၣ်ညါ ပကဒုးသ့ၣ်ညါအါထီၣ် ပကမၤ ဘၣ်မနုၤဃိလဲၣ်န့ၣ် နမၤတၢ်အံၤ တမ့ၢ်ဝဲဒၣ်တၢ်လိာ်ကွဲဘၣ်နီၤ အဝဲကဲပှၤတနီၤနီၤဒီး ကဲသိးပှၤပမ့ၢ်တမၤဘၣ် ပအိၣ်သ့လီၤမ့ၢ်ဧါစ့ ပအိၣ်သ့ ပအီၣ်သ့ ပဖံးပမၤ ပအီၣ်သ့လီၤ နာ်က့ ပှၤအိၣ်လၢကီၢ်ပူၤ ပအိၣ်သ့ ပအီၣ်သ့ ပမၤသ့ ပထံၣ်နီၤ ပအိၣ်ဃိဒိဃဲၤ ပတလိၣ်မၤနီတမံၤဘၣ် ပမၤသ့လီၤ ဘၣ်ဆၣ် ပမ့ၢ်က့ၤကွၢ်ကဒါက့ၤ တၢ်လီၤတံၢ်လီၤဆဲးန့ၣ် ပဝဲဒၣ်မးန့ၣ် ယၤမးယတဘၣ်လိၣ်ထံၣ်ပယီၤအါဘၣ် ဘၣ်ဆၣ်သနာ်က့ ယက့ၤကွၢ်က့ၤထံထံလၢတၢ်ကီၢ်ထံကီၢ်ပူၤန့ၣ် ယတကဲပှၤတကလုာ်လၢ တၢ်ဖျိဖျိဖျါဖျါဘၣ်မး တၢ်ဖျိဖျိဖျါဖျါတအိၣ်ဘၣ်မး အဃိသတးန့ၣ် ယသးတမံလီၤယသးနီတဘျီဘၣ်မး ယကဲပှၤတကလုာ် ယသးမံလီၤယသးလၢယကဲပှၤကညီ ဘၣ်ဆၣ်သနာ်က့န့ၣ် လၢယတၢ်လီၢ်ယတၢ်ကျဲပှၤကလုာ်ဒူၣ်ဘၣ် ဒ်သိး ပယီၤသုးမီၤစိရိၤန့ၣ် ဘၣ်ဟဲဂုာ်န့ၢ်ဆူၣ်ပတၢ်လီၢ်တၢ်ကျဲ ဟဲဂုာ်န့ၢ်ဆူၣ်ပထံရူၢ်ကီၢ်သဲးအဃိသတးန့ၣ်ဒီး ပသးမုာ်တကန့ၢ်ဘၣ် မ့ၢ်ယၤ ပဟံၣ်ပဃီလၢပအိၣ်န့ၣ် ပှၤဟဲဂုာ်န့ၢ်ဆူၣ်န့ၣ် ပသးမုာ်တန့ၢ်ဘၣ် ပဘၣ်ထဲးဂံၢ်ထဲးဘါတဂၤလၢတနီၣ်မ့ၢ်ယၤ အဃိသတးန့ၣ်ဒီး ပှၤကညီတနီၤနီၤကတဲဝဲလၢ ပှၤကညီဖိန့ၣ် ပၢထံပၢကီၢ်တသ့ဘၣ်မး ခဲခါဆၢကတီၢ်ခဲအံၤန့ၣ် ပှၤကညီဖိအိၣ်လၢအမဲရကၤကီၢ်လီၤ အိၣ် ready ဘၣ်သးလၢကပၢထံပၢကီၢ်န့ၣ် အိၣ်ဒီဒူၣ် သုကစၢ်ပှၤကလုာ်မးသုမ့ၢ်ဆိကမိၣ် ပယီၤဆိကမိၣ်ဆံးပှၤလံန့ၣ် သုပှၤကလုာ်မးသုမ့ၢ်က့ၤဆိကမိၣ်ဆံးလီၤကဒါက့ၤန့ၣ် တမ့ၢ်တၢ်လၢအဘၣ်ဘၣ်နီၤ ယအဲၣ်ဒိးတဲခဲအံၤန့ၣ် ဘၣ်မနုၤလဲၣ် သုပှၤကလုာ်န့ၣ် သုကဘၣ်ပာ်ဂံၢ်ပာ်ဘါကဒါက့ၤလီၤကဒါကစၢ်သး မ့ၢ်ဝဲန့ၣ် သုကဘၣ်ဟ့ၣ်ဂံၢ်ဟ့ၣ်ဘါလီၤက့ၤသးမးနီၤ ပပှၤကလုာ်ခဲအံၤလဲၤထီၣ်လဲၤထီအိၣ်ဒီဒူၣ် ကဲ doctor အိၣ် ကဲသုးလၢခိၣ်နၢ်အိၣ်ဒီဒူၣ် လၢက ready လၢကပၢထံပၢကီၢ်န့ၣ် အိၣ်ဒီဒူၣ် ဘၣ်ဆၣ်သနာ်က့ ခိၣ်နၢ်လဲၤတၢ်တဘၣ်ဘၣ်အဃိသတးန့ၣ်ဒီး ပှၤတမၤဃုာ်ဘၣ် အိၣ်တနီၤကဲန့ၣ်လီၤမးနီၤ Okay စ့န့ၣ် အဲၣ်ဒိးတဲမံၤမံၤ အဝဲဒၣ်ဘၣ်ဃးဒီးလၢ ID တခါန့ၣ် ခီဒုန့ၣ် ပကတဲလၢပှၤကညီလၢ ယအဲၣ်ဒိးတဲဝဲဒၣ်ကဲကဲအံၤဒီး ပှၤကညီတနီၤလၢ Norway နာ်က့ဟဲစးယၤအိၣ် Netherlands နာ်က့ဟဲစးယၤအိၣ် Australia နာ်က့ဟဲစးယၤအိၣ်နီၤ အဝဲဒၣ် Canada ခီဒုန့ၣ် အစဲးတ ready ဒံးဘၣ်အဃိသတးန့ၣ် ယဆိကမိၣ်စဲး Canada န့ၣ် အစဲးတ ready ဘၣ် အစဲးမ့ၢ် ready ဒုးဝဲထဲကယဲဘၣ် အဃိသတးန့ၣ် နသုမ့ၢ်အိၣ်တၢ်လီၢ်တကွဲးတကွဲး local တကွဲးတကွဲး city တဘ့ၣ်တဘ့ၣ် အဝဲဒၣ် state တဘ့ၣ်တဘ့ၣ်န့ၣ်နီၤ gather နသုသးဘီဒုန့ၣ် ကွဲးလီၤမံၤကွဲးလီၤသၣ်နီၤ ကွဲးလီၤမံၤကွဲးလီၤသၣ်မ့ၢ်ဝံၤလီၤဒုန့ၣ်နီၤ အဝဲဒၣ်နသုစၢဃီၤလၢ North Canadian address န့ၣ် ဘီဒုန့ၣ် အဝဲမ့တမ့ၢ်အခီဒုန့ၣ် သုဟ့ၣ်လီၤမံၤသၣ်မ့ၢ်ဝံၤလီၤဒုန့ၣ် သု အဝဲဒၣ် ပကတဲယလဲၣ် အဝဲကဆှၢန့ၢ်နၤသု form ဝံၤန့ၣ်သုဖျ့လီၤသု sign မ့ၢ်ဝံၤန့ၣ် သုဆှၢကဒါန့ၢ်အီၤ သုလၢအဝဲ print ထီၣ်န့ၢ်သု ID မ့ၢ်ဝံၤန့ၣ် အဝဲကဆှၢန့ၢ်ကဒါတပူၤဃီ ဒ်သိးဒီးအဝဲတဲဝဲဒၣ်န့ၣ် အဝဲကမ့ၢ်ဆှၢန့ၣ် တဘၣ်လိၣ်ဆှၢလၢအံၤတဖျၢၣ်လၢန့ၣ်တဖျၢၣ်ဘၣ်ဃီန့ၣ် အဝဲကွၢ်စၢ် အဃိန့ၣ် နသု gather နသု ပာ်ဖှိၣ်ထီၣ်သုသး ဝ့ၢ်တဖျၢၣ်ဘၣ်တဖျၢၣ် state တဘ့ၣ်ဘၣ်တဘ့ၣ် ဒ်န့ၣ်ဘျီန့ၣ် သုကမၤပှဲၤဂၤလဲၣ် ကွဲးနီၣ်ကွဲးဃါပှၤမံၤပှၤသၣ် ဒီးသုလိၣ်ဘၣ် form ပှဲၤဘ့ၣ်လဲၣ် ပှၤကဆှၢန့ၢ်နသု ဝံၤန့ၣ်သု print ထီၣ်လၢအပိၢ်န့ၣ် ဒီးပှၤကညီဃၣ်ဃၢၤတနီၤနီၤမ့ၢ်လီၤကီမ့ၢ်နီၤ ဝံၤန့ၣ်သုလၢသုက့ၤဆှၢဒၣ်န့ၢ် North Canadian မ့ၢ်လီၤဒ်န့ၣ် အဝဲကက့ၤဆှၢန့ၢ်ကဒါနသု သုမ့ၢ်ဒိးန့ၢ်ဘၣ်သု form လီၤ အဝဲက့ၤဆှၢန့ၢ်ဒၣ်သု ID လၢသု mail ပူၤမ့ၢ်နီၤ အဝဲန့ၣ်ဟီဒုးပှၤမၤလၢ online ဘၣ်မနုၤအဃိသတးလဲၣ် စဲးတဖျၢၣ်တဖျၢၣ်န့ၣ် အပှ့ၤဒိၣ်အဃိသတးန့ၣ် အဝဲဒၣ်ကမၤဝဲဒၣ် state တဖျၢၣ် state တဘ့ၣ်တဖျၢၣ် state တဘ့ၣ်တဖျၢၣ်ဟီဒုးန့ၣ် အတညီဘၣ်မ့ၢ်နီၤ ပမၤလၢ online နာ်က့ ဝဲကဲထီၣ်ဒ်သိးလၢနမၤလၢန personal လီၤ အဃိသတးန့ၣ် တၢ်တခါန့ၣ် ခီဒုးန့ၣ် ပှၤကညီလၢသံကွၢ်ယၤသ့ၣ်တဖၣ်န့ၣ် ဒီးပှၤကညီလၢယိၤကီၢ်စ့ၢ်ကီး ယဆိကမိၣ်န့ၣ် နသုမၤဒ်န့ၣ်သ့လီၤ သုမၤဒ်န့ၣ်သ့လီၤ ယဆိကမိၣ်န့ၣ် ပှၤဆှၢလၢဖိးန့ၣ်လီၤ အဃိသတးန့ၣ် ယအဲၣ်ဒိးလၢသုမၤဒ်အံၤ အဝဲ သုပာ် ဘၣ်ဃးလၢပှၤကညီလၢယိၤကီၢ် ယကတဲအါထီၣ်တစဲးနီၤ sister အကဲဒၣ် ဘၣ်ဃးလၢပှၤကညီလၢယိၤကီၢ်န့ၣ် online ဟီဒုးန့ၣ် အကဲပဆှၢန့ၢ်အီၤဒုးတသ့ဘၣ် ဘၣ်ဆၣ်သနာ်က့ခဲအံၤန့ၣ် ပှၤကျဲၤဝဲဒၣ်လံနီၤ ခိၣ်နၢ်ကျဲၤဝဲဒၣ်လံ ဘၣ်ဃးလၢဘီကီးန့ၣ် စဲးအိၣ်လံ ယဆိကမိၣ်စဲးကအိၣ်လီၤ very close ညါ ခီဖျိသးလၢ သုးခိၣ်နၢၤဒါဒီးအဝဲပှၤသ့ၣ်တဖၣ် မ့တမ့ၢ်ဘၣ် အဝဲသ့ၣ်တီခိၣ်ရိၣ်မဲဖဲဖဲန့ၣ် အိၣ်ယံာ်မ့ၢ်နီၤ အဝဲသ့ၣ်တၢၣ်ပီၣ်တၢၣ်ပီၣ်သးလၢဘီကီးန့ၣ် စဲးန့ၣ် ကစးထီၣ်အိၣ်လံမ့ၢ်နီၤ လီၤဒုးန့ၣ် မ့မ့ၢ်လၢ အဝဲသ့ၣ်အိၣ်ဖှိၣ်န့ၣ် ဘၣ်ဃးဒီးလၢတၢ်လီၢ်အဃၣ်ဃၢၤန့ၣ် ကစးထီၣ်အိၣ်လၢ တယံာ်တမီၣ်လၢၤဘၣ်နီၤ သုကျဲၤဝဲလံနီၤ တယံာ်တမီၣ်ဘၣ်န့ၣ် ကစးထီၣ်အိၣ်လၢ အူကြ့ၢ်ခံတၢ်လီၢ်နီၤ အူကြ့ၢ်ခံတၢ်လီၢ်လီၤဒုးန့ၣ် ဒ်သိးလၢမဲၢ်စီးအကျဲပာ်လီၤဝဲဖဲအူကြ့ၢ်ခံတၢ်လီၢ်တဖျၢၣ် လၢမဲၢ်စီးတဖျၢၣ် လၢမုၢ်ယုၢ်တကပၤန့ၣ်တဖျၢၣ် ဘျီလၢဒ်သိးခိၣ်လိာ်ကျိ ဘျီသးလၢ ထံဆၢကီၢ်ဆၢစံးဆၢ ဘျီသးထံဆၢကီၢ်ဆၢဝဲဒ်သိးပှၤကညီကလဲၤမၤဖှိၣ်ဒ်သိးတပၤန့ၣ်မ့ၢ်နီၤ တဖျၢၣ် မ့ၢ်လီၤန့ၣ် ဘၣ်ဃးလၢ ကလဲၣ် ပကိးလဲၣ် ထါမ့ၢ်တကပၤန့ၣ်မး ထံဆၢကီၢ်ဆၢ ထါမ့ၢ်တကပၤန့ၣ်မး ဒ်သိးပှၤကညီ ပှၤဒိၣ်ခါသ့ဧါ မနုၤလဲၣ်န့ၣ် အိၣ်ဖဲန့ၣ်တကပၤန့ၣ် ပှၤကမၤတဖျၢၣ် ပှၤတိာ်ပာ်လီၤကဲန့ၣ်မးနီၤ လီၤဒ်န့ၣ် ခံခါတခါနတဲပှၤသံကွၢ်နၤဘၣ်ဃးဒီးလၢပှၤဟ့ၣ်စ့မ့ၢ်တန့ၢ်ဘၣ်န့ၣ် ပကဘၣ်မၤစၢၤဒ်လဲၣ် မ့ၢ်ဧါ, မ့ၢ်ဧါ. လၢယိၤကီၢ်တကပၤမးနီၤ. မ့ၢ်လၢယိၤကီၢ်တကပၤန့ၣ် မ့ၢ်ဘၣ်ဃးလၢပှၤဟ့ၣ်စ့တန့ၢ်ဘၣ် တနီၤနီၤဒ်မ့ၢ် ပကထံၣ်ဘၣ်လၢ တၢ်ကီတၢ်ခဲအိၣ်ဒီးလၢ မ့ၢ်မၤ ID န့ၣ် ဖဲအမဲရကၤကီၢ်ဒိၣ်မၤ ID တဘ့ၣ်မးန့ၣ် 30 လီၤ တမ့ၢ်တၢ်နီတမံၤဘၣ်မးနီၤ. လၢပဂီၢ်န့ၣ် ပပှ့ၤအီၣ်တၢ်တစဲးဖိဒီးလၢာ်လံမးနီၤ. အဃိသတးန့ၣ်ဒီး မ့မ့ၢ်လၢယိၤကီၢ်တကပၤအီၤဒ်န့ၣ် စ့လွံၢ်ပီၢ်ယဲၢ်ပီၢ်သ့ၣ်မ့ၢ်တၢ်လၢကီလၢအဂီၢ်လီၤ. ပှၤတနီၤနီၤလၢတၢ်ဖံးတၢ်မၤတဘၣ်လီၢ်ဘၣ်စးဘၣ် ကဲဒိၣ်ခါသဲဖိတနီၤနီၤန့ၣ်မးဒီး ပကထံၣ်ဘၣ်လၢပှၤလၢယိၤကီၢ်လၢအအိၣ်ဒီးအဖံးတၢ်မၤတၢ် အိၣ်ဒီးအ business လီၤဒီး အိၣ်ဆိးသးယံာ်လံ ဖံးတၢ်မၤတၢ် စ့အိၣ်ကျိၣ်အိၣ်လံသ့ၣ်တဖၣ်န့ၣ်အီၤဒ်န့ၣ် အဝဲဒၣ်ပ request ဝဲဒၣ်လၢမ့ၢ်မၤ ID န့ၣ် ပဃ့ဝဲဒၣ်သၢပီၢ် စ့ယိၤန့ၣ်သၢပီၢ် အဝဲဒၣ်သၢပီၢ်န့ၣ် အတလီၤလီၤစ့ dollar 10 ဘၣ်နီၤ. အကဲမ့ၢ်ဒွးန့ၣ် အကဲဘျီဒ်မ့မ့ၢ်လၢ ပှၤလၢအဟ့ၣ်ဒုးစ့တန့ၢ်ဘၣ်တဖၣ်န့ၣ်အီၤဒ်န့ၣ် ပတဃ့အီၤစ့ဘၣ် ပကမၤစၢၤအီၤ ဒ်သိးဒီးလၢ ပှၤလၢန့ၢ်ဘၣ် ပှၤလၢအိၣ်ဒီးတၢ်ဖံးတၢ်မၤလၢအဂ့ၤတဖၣ်န့ၣ်အီၤဒ်န့ၣ် ကဟ့ၣ်စ့သၢပီၢ်တခါန့ၣ် ကမၤစၢၤကဒါက့ၤပှၤလၢ စ့တအိၣ်ဘၣ်နထံၣ်ဧါနီၤ. စ့တအိၣ်ဘၣ်ဘျီဒ်န့ၣ် ပကဟ့ၣ်ဂံၢ်ဘါအဝဲသ့ၣ်ယံာ်ဒီး ပအဲၣ်ဒိးဆီၣ်ထွဲယံာ်အဃိသတးန့ၣ်ဒီး ပှၤလၢအမၤန့ၢ်မၤကဲတဖၣ်ဒီး ပကမၤသကိး, ပှၤလၢတန့ၢ်ဘၣ်တဖၣ်ဒီး ပတဃ့ဘၣ်. မ့ၢ်ဒၣ်လၢတၢ်အဲၣ်ဘၣ်ဒီပုၢ်ဒီဝဲၢ်လီၤမးနီၤ. မ့ၢ်ဒၣ်တၢ်မၤစၢၤလိာ်သး volunteer ဒီးမၤဘူၣ် donation လီၤမးနီၤ. အဃိသတးန့ၣ်ဒီး နသုဆိကမိၣ်ဒ်လဲၣ်, နဆိကမိၣ်ဒ်လဲၣ်. အဂ့ၢ်လီၤမးနီၤ, အဂ့ၢ်လီၤန့ၣ် အဘၣ်မနုၤအဃိသတးလဲၣ် တနီၤနီၤန့ၣ်နးမး, တနီၤလၢပှၤတနီၤနီၤဒ်စ့သၢပီၢ်တမ့ၢ်တၢ်နီတမံၤမံၤဘၣ် လၢအဝဲသ့ၣ်ဂီၢ်န့ၣ်, အဝဲတနီၤနီၤဒ်လၢအဝဲသ့ၣ်ဂီၢ်န့ၣ် မ့ၢ်ဝဲဒၣ်တၢ်ဖးအါတခါညါ, ဒီးတနီၤနီၤခီဒ်န့ၣ် ပကတဲဒ်လဲၣ်န့ၣ် ဟံၣ်ဖိဃီဖိအါန့ၣ် သ့ၣ်ညါတလီၤဝဲပပှၤကညီန့ၣ်, အါတက့ၢ်လၢ စးကတၢၢ်ဃုဂၤ စးကတၢၢ်ဃိးဂၤ စးကတၢၢ်ဝဲဒၣ်မးနီၤ. အဃိသတးန့ၣ် ပမၤန့ၢ်အီၤန့ၣ် မ့ၢ်ပတဲဒိမ့မ့ၢ်လၢအဝဲအိၣ်ယဲၢ်ဂၤန့ၣ် သိငါလံ စဲးငါလံန့ၣ် တမၢလၢယဲၢ်ပီၢ်လံဒံးဧါ. အဃိ တမၢလၢယဲၢ်ပီၢ်လံဘျီ တနီၤနီၤန့ၣ် ဖးနးညါမး ဘၣ်ယိဝဲဒၣ်. အဃိသတးန့ၣ် ယအဲၣ်ဒိးသ့ၣ်ညါဘၣ်ဃးလၢတၢ်ကျိၣ်စ့ အဘၣ်ဃးဒီး ID တခါန့ၣ် ဒ်သိးဒီးနတဲပၠးဒ်ဆိကမိၣ်န့ၣ် အဝဲကမၤစၢၤအဝဲသ့ၣ်ဖးအါညါမး. မ့ၢ် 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 ပဝဲဒၣ်န့ၣ် ပမၤတၢ်န့ၣ် တမ့ၢ်လၢကွၢ်ကျိၣ်မဲာ်စ့မဲာ်နီတမံၤဘၣ် လီၤဂာ်ဒ်သိးပမၤ ID တခါအံၤ volunteer ဖးဒိၣ်တခါညါ volunteer မ့မ့ၢ်ယသကိးတနီၤတဲ volunteer မုာ်ဘၣ် အဝဲ တမ့ၢ်တၢ်လိာ်ကွဲဘၣ် မုၢ်ကၢ်သိးဘၣ်မၤသ့ၣ် တဘ့ၣ်တဘ့ၣ်န့ၣ်မးဘၣ်ဖးယံာ်ညါ ပှၤတနီၤနီၤဟ့ၣ်လီၤသးတကဲဘၣ်. ဘျီဒုးပှၤတနီၤမၤတမုာ်ဘၣ် တမ့ၢ်န့ၢ်ဘၣ်စ့ယံာ်ဘၣ်န့ၣ်နီၤ. အီၤဒုးန့ၣ် အဃိသတးန့ၣ်ဒီး ပှၤမၤတၢ်တခါအံၤလၢတၢ်အဲၣ်ဘၣ်ပှၤကလုာ်အဂီၢ် ခါဆူညါန့ၣ် မ့ၢ်ဝဲဒၣ်တၢ်တခါလၢပခါထီၣ်ခီၣ်တခါ တၢ်ကဒုဖိတခါလၢ ပကထိးဖှိၣ်ဃာ်ဖှိၣ်က့ၤပှၤကညီဖိဒီး ခါဆူညါန့ၣ် ပမ့ၢ် form ထီၣ်ဘၣ်ဖုး ပမ့ၢ် form ထီၣ်ဘၣ်ဖုးလၢပကဲပှၤကညီတကလုာ်ဒီး ပနီၣ်ဂံၢ်အိၣ်ဆံးအါလဲၣ်န့ၣ် ပှၤကထံၣ်ပှၤနီၢ်ကီၢ် ဒီးအဝဲမ့ၢ်ဝဲတၢ်နီၢ်ကီၢ်တခါအိၣ်လၢ system ပူၤ တဘျီတခီၣ်နလဲၤဃ့နထံနကီၢ်လဲၤလိၤ နတပာ်ဖျါထီၣ်တၢ်သူတၢ်နီတမံၤ တၢ်ချံတၢ်သၣ်တအိၣ်နီတမံၤမံၤ နနီၣ်ဂံၢ်နီၣ်ဒွးအိၣ်ဖဲလဲၣ် ပှၤတသ့ၣ်ညါနၤ. အဃိသတးန့ၣ် ကဲထီၣ်တၢ် waste time လီၤ. တၢ်တခါန့ၣ် ကဲထီၣ် first step လီၤ. ပှၤကညီလၢမ့ၢ်တအိးထီၣ်မဲာ်သၣ်ဘၣ် အိးထီၣ်နသုသးဘၣ်ဒီး ယမၤတဘၣ်ဘၣ် သနာ်က့န့ၣ် ပက continue do it မ့ၢ်နီၤ. ပကစဲးလဲၤမၤဝဲဒၣ်တၢ်သ့ၣ်တဖၣ်အံၤလီၤမ့ၢ်နီၤ. အဃိသတးန့ၣ်ဒီး နထံၣ် နသုထံၣ်ဒ်လဲၣ်မ့ၢ်နီၤ နသုထံၣ်န့ၣ် အကကဲ ပှၤတနီၤနီၤဒုးတဲဝဲလၢ okay မုၢ်ကမုၢ်ရၢ comment တဂၤလဲၣ် နဖးပၠးဒီး I wish you can do something about travel. Okay, ဘၣ်ဃးဒီးလၢ travel document citizen သ့ၣ်တဖၣ်န့ၣ်ဒုး အကဲဒၣ် Sister, sister, sorry, don't waste your time with this person. They be commenting, they don't want to support, they can, but they be commenting nonsense. We don't have to answer this kind of question. Okay? He said something like, you know, nonsense, like guessing our conversation. So we don't have time to reply this kind of comment. Okay. We can continue. Okay. Let's continue. Okay, ဘၣ်ဃး အဝဲဒၣ် ယအဲၣ်ဒိးတဲဘၣ်သး လါလီအဲၣ်ဖီနီၤ, နမ့ၢ်ကဲပိာ်မုၣ်ဧါ နကဲပိာ်ခွါဧါ ပတခဲဘၣ်. နမ့ၢ်တဘၣ်သး support ဘၣ်, you can get out. နမ့ၢ်တဘၣ် နမ့ၢ်အဲၣ်ဒိးထံၣ်လၢတၢ်ဝဲအံၤန့ၣ် အတဂ့ၤဘၣ်ခီဒုန့ၣ် you can get out. We don't need somebody like you. Okay, ယဆိကမိၣ်ဒီးပကစံးဆၢနၤမး, ဟဲထဲယၤ message နီၤ, ယကစံးဆၢနၤနီၤ, နမ့ၢ်အဲၣ်ဒိးသံကွၢ်တၢ်လၢအရ့ဒိၣ် Because we already explained, sister, we already explained this ID is not for the travel document. This ID is not for the citizen or anything. This is the first step for our country. And he understand, he or she just want to make it up, some of the conversations that make us take longer. Okay, ဝဲပှၤနီၢ်တဲဝဲဒၣ်လၢသုအိၣ်တၢ်လီၢ်တၢ်ကျဲန့ၣ် အကဲဝဲဒၣ်ပှၤကညီတရၣ်လီၤဘၣ်. ယအဲၣ်ဒိးတဲမ့ၢ်ဒၣ်တမံၤ ဘၣ်ဃးလၢပမၤ ID ပမၤဒၣ်ပှၤကညီဖိ ပလဲၤဒၣ်တကပၤန့ၣ် စ့စ့ဖိ ပဒုးဝဲဒၣ်သုးမီၤစိရိၤ ပဒုးလီၤပှီၢ်သုးမီၤစိရိၤလီၤ ပပာ်ဖျါထီၣ်ဝဲဒၣ်ပသူၣ်ပသ့ၣ် ပပာ်ဖျါထီၣ်ပှၤကညီ ပဒုးအိၣ်ထီၣ်ဝဲဒၣ် ID တခါအံၤ အဝဲဒၣ် ပယီၤသုးမီၤစိရိၤသ့ၣ်သးဟ့ဝဲဒၣ်မ့ၢ်နီၤ. အဃိသတးန့ၣ်ဒီး ပှၤလၢအလဲၤဒၣ်လၢ federal သ့ၣ်တဖၣ် ပယီၤ federal သ့ၣ်တဖၣ်န့ၣ် အတစဲးဝဲဘၣ် ဒီးအတရၣ်လီၤဝဲဒၣ်ဘၣ်နီၤ. ဘၣ်မနုၤဃိလဲၣ် ပလဲၤဒၣ်တခါန့ၣ် ကဲဒၣ်ဖျိဖျိဖျါဖျါလီၤမ့ၢ်နီၤ. Sister, hold on. I have right to say as long as I want. I pay for my bill and I'm not making any hate. I don't care. But we're not going to be answer your question anymore. That's enough, okay? Continue, sister. Sister, you don't have to reply him. He ဖီမံမံတဂၤန့ၣ် အတဲပထံ, ယထံန့ၣ် အိၣ်ဒီး braces နီၤ, ယထံန့ၣ် တမ့ၢ်အ yellow ဘၣ်, အကဲ braces လၢအ yellow တခါနီၤ. အဃိသတးန့ၣ် တဘၣ်လိၣ် mistake ဘၣ်, ယထံန့ၣ် ယထိးတဂီၤတဘဲ တဟါတဘဲလီၤ, တဘၣ်လိၣ်ဆိကမိၣ်. Before you judge anyone, just look back your back, okay? Understand? ယမဲာ်န့ၣ် ယမၤ braces ဒီး ယမၤလၢအဘီအဃိသတးန့ၣ် အကဖျါ little bit weird နီၤ. But ဒ်လဲၣ်ဒ်လဲၣ် ဘၣ်ဆၣ်နာ်က့ we don't talk about beauty right now, we talk about more important than beauty မ့ၢ်နီၤ. အဝဲ we talk about more important မ့ၢ်နီၤ. ပတဲဒၣ်အံၤ အရ့ဒိၣ်န့ၢ်မးန့ၣ် တၢ်ဃံတၢ်လၤတကပၤဒံးအဃိသတးန့ၣ် ပတခဲဘၣ်နီၤ. တခါအံၤန့ၣ် ပအဲၣ်ဒိးတဲလၢဘၣ်ဃးဒီး ID တခါအံၤန့ၣ် ပှၤတသးလီၤပလိာ်ကိးဂၤဒဲးဘၣ်. အဂ့ၢ်ဒ်လဲၣ်န့ၣ် ပဝဲဒၣ်န့ၣ် ပလဲၤဒၣ်လၢတကပၤလၢ ပတၢ်မနုၤကယဲၢ်မ့ၢ်ပှၤလၢအလဲၤဒုးသုးမီၤစိရိၤန့ၣ် ပဆၢထၢၣ်ဃုာ်ဒီးပှၤကညီဒ်န့ၣ်ကိးဂၤဒဲးလီၤနီၤ. အကဲဒၣ် တမ့ၢ်လၢပှၤတဂၤန့ၣ် အိၣ်လၢန့ၣ်တကပၤလၢန့ၣ်တကပၤလီၤ ပတသးလီၤပလိာ်ဘၣ် တမ့ၢ်ဘၣ်မ့ၢ်နီၤ. ပကဲပှၤကညီဖိဒ်သိးသိး ပှၤလၢအလဲၤဒုးသုးမီၤစိရိၤပှဲၤဒိၣ်လဲၣ်န့ၣ် ပဆၢထၢၣ်ဃုာ်ကိးဒူၣ်ဒဲးလီၤ. ဘၣ်ဆၣ်ပှၤလၢတဆၢထၢၣ်ဃုာ်ဒီးပှၤဘၣ်ဒီး ပသ့ၣ်ညါလီၤမ့ၢ်ယၤ ပှၤအါဒူၣ်အါထၢအါကရူၢ် ဒုးတဆၢထၢၣ်ဃုာ်ဒီးပှၤဘၣ်အဃိသတးန့ၣ် တပာ်ဖျါထီၣ်တၢ်လၢအကဲဘျုးကဲဖှိၣ်ဒ်ဒ်ပမၤသ့ၣ်တဖၣ်အံၤ တပာ်ဖျါထီၣ်ဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါဒၣ်ဟီ တၢ်တခါအံၤ တမ့ၢ်လၢပှၤကညီ agree ပှၤတ agree ကိးဂၤဒဲးဘၣ်. ဒီးတကြၢးလၢပဘၣ်သးဟ့လိာ်သးယံာ်ဘၣ်, တကြၢးလၢပကဘၣ် judge လိာ်သးလီၤ သးဟ့လိာ်သးလၢတၢ်ဂ့ၢ်တခါအံၤအဖီခိၣ်ဒီး ပမၤတၢ်တဖၣ်အံၤန့ၣ် တမ့ၢ်လၢပလဲၤမၤဟးဂူာ်ဟးဂီၤပပှၤကလုာ်နီတဂၤဘၣ်. ပမၤတၢ်လၢတၢ်လဲၤထီၣ်လဲၤထီခါဆူညါအဂီၢ်လီၤ. အဃိသတးန့ၣ်ဒီး ပှၤလၢတသးလီၤပလိာ်ဘၣ်တဖၣ်န့ၣ် တလိၣ်ဘၣ်. ပမၤတၢ်မ့ၢ်ဂ့ၤ ပတၢ်ထံၣ်မ့ၢ်ဂ့ၤ တမ့ၢ်သးလီၤပလိာ်လိာ်သးကသ့ကိးဘျီဒဲးဘၣ်. ပဟံၣ်ဖိဃီဖိဒၣ်လဲာ်နာ်က့သ့ၣ် ပသးလီၤပလိာ်သးတသ့ကိးဘျီဒဲးဘၣ်. ယၤ ယထံၣ်ဒၣ်ယကွၢ်ဂ့ၤဒၣ်တမံၤ, ယနီၢ်ယဒီပုၢ်ဝဲၢ်ထံၣ်ကွၢ်ဂ့ၤဒၣ်တမံၤဒီး ပတၢ်လဲၤထံရူၢ်ကီၢ်သဲးအကျဲမးန့ၣ် ပသးလီၤပလိာ်လိာ်သးဘၣ်. ပဒီပုၢ်ဝဲၢ်ဒၣ်လဲာ်န့ၣ် သးလီၤပလိာ်သးကိးထံၣ်ဒဲး. ဘၣ်ဆၣ်သနာ်က့န့ၣ် ပမၤဒၣ်ဝဲအံၤန့ၣ် ပကွၢ်က့ၤလၢကမျၢၢ်အတၢ်ဘၣ်သးလီၤ. ကမျၢၢ်န့ၣ် အမ့ၢ်တၢ်ဘၣ်သးမ့ၢ်အါဒီး ခါဆူညါန့ၣ် ပမၤသကိးတၢ်သ့လီၤ. မ့ၢ်ယၤစ့ၢ် ခါဆူညါန့ၣ် လၢပှၤလဲၤဒၣ်လၢသုတကပၤ လၢသုအိၣ်တကပၤန့ၣ် သုခါဆူညါန့ၣ် ပှၤလူၤ သုမ့ၢ်အါဒီး သုမ့ၢ်မၤန့ၢ်ထံကီၢ်ဒီး ပကလူၤသုလီၤ. ပတသးဟ့သုဘၣ်. ပကပိာ်သုခံလီၤ. သုမ့ၢ်မၤန့ၢ်သုထံကီၢ် ကီၢ်သူလ့ၤဒီး ပကပိာ်သုခံလီၤ. ပတသးဟ့သုဘၣ်. အဃိသတးန့ၣ်ဒီး တဂၤလၢသနၢၣ်န့ၣ် ပကထဲးဂံၢ်ထဲးဘါဒ်သိးဒီးလၢ ပပှၤကလုာ်န့ၣ် ကထူၣ်ဖျဲးထီၣ်ဂ့ၤလၢ အဝဲဒၣ်ကုၢ်အလီၢ် ဒီးပကန့ၢ်ဘၣ်ကဒါက့ၤ ပကထံၣ်ဘၣ်ကဒါက့ၤ ပတၢ်လီၢ်တၢ်ကျဲ ပကအိၣ်ဘၣ် ခါဆူညါပအိၣ်လၢပှၤထံပှၤကီၢ်ဘၣ်ဆၣ်သနာ်က့န့ၣ်ဒီး ပှၤမ့ၢ်တဲပှၤန့ၣ် ဟဲဖဲလဲၣ် ပဟဲလၢကီၢ်သူလ့ၤန့ၣ် အဲၣ်ဒိးလဲၤဟးလၢကီၢ်သူလ့ၤယဲဧါ ပကလဲၤကွဲးနၤလၢကီၢ်သူလ့ၤ ဒီးပမ့ၢ်တဘၣ်သးအိၣ်ဖဲအမဲရကၤကီၢ်လၢၤဘၣ်ဆၣ်သနာ်က့ ပက့ၤအိၣ်လၢပတၢ်လီၢ်တၢ်ကျဲသ့ ပမ့ၢ်ဘၣ်သးအိၣ်ဟီဒ်န့ၣ် ပအိၣ်ဒီးပမၤန့ၢ် citizen ဖဲအံၤဒီး ပက့ၤဟးဒီးပ travel မ့ၢ်ယၤနီၤ တဘၣ်ယၤမ့ၢ်ယၤ မ့ၢ်ဝဲ ဒီးပတဘၣ်လိၣ်ပျံၤဘၣ်ဖုးယဲဘၣ် ဒီး ဆၢကတီၢ်ခါန့ၣ်ဒီး ပှၤကညီတနီၤသံကွၢ်ယၤလၢ okay ဘၣ်မနုၤအဃိနတလဲၤလၢ federal ဘၣ်လဲၣ် ဒီးတၢ်လဲၤကျဲတခါအံၤ federal န့ၣ် အကဲဝဲဒၣ်လၢပယီၤ federal ဒီး တမ့ၢ်ပှၤကညီ တမ့ၢ် democracy federal ယိယိအဃိသတးန့ၣ် ပလဲၤဃုာ်တသ့ဘၣ်မး ခီဖျိသးလၢ okay ပမ့ၢ်မၤဝဲဒၣ် first step ဘၣ်ဃးလၢ ID တခါအဖီခိၣ်ဒီး ခါဆူညါပမ့ၢ်န့ၢ်တၢ်သဘျ့လၢလၢပှဲၤပှဲၤဒီး ပဆၢထၢၣ်လၢ another step ပဆၢထၢၣ်ကဒါက့ၤလၢ federal democracy န့ၣ်လီၤမးနီၤ. အဃိသတးန့ၣ်ဒီး ဘၣ်ဃးလၢ ID တခါအံၤန့ၣ် တမ့ၢ်လၢ ပှၤမၤဝဲဒၣ်ထိန့ၣ် ကညီဖိလဲလဲဘၣ် ပယီၤဖိမၤတဘျုးဂၤလံ ပယီၤဖိဆၢထၢၣ်ဃုာ်ဒီးပှၤ တၢ်ထံၣ်ဘျီဃုာ်ဒီးပှၤန့ၣ် အိၣ်တဘျုးဂၤညါ ဒီးဘၣ်မနုၤဃိလဲၣ် အကဲဒၣ်ကီၢ်သူလ့ၤတခါအံၤ ပှၤကညီကလုာ်ဒူၣ်ကအိၣ်ဒၣ်ဝဲဒီဒူၣ်လီၤ. ဘၣ်ဃးလၢ nationality န့ၣ် ပှၤကကွဲးလီၤဒၣ်ဝဲကလုာ်ဒူၣ်ဖဲလဲၣ်ဒူၣ်ဖဲလဲၣ်ဒူၣ် ဘၣ်ဆၣ်အမ့ၢ်သးလီၤပလိာ်ဒီးပှၤဒီး အမ့ၢ်အဲၣ်ဒိးဒုးက့ၤသုးမီၤစိရိၤဒီး အဝဲမၤဝဲ ID တခါအံၤန့ၣ်လီၤနီၤ. နၢ်ပၢၢ်ဧါစ့ၢ် နၢ်ပၢၢ်ဝဲ ယအဲၣ်ဒိးတဲတစဲးဖိဘၣ်ဃးဒီး federal အဝဲသ့ၣ် ပမ့ၢ်ဘၣ်တဲန့ၣ် အဝဲသ့ၣ်လဲၤလၢ federal န့ၣ် အတကမၣ်ဘၣ်. ဘၣ်ဆၣ်သနာ်က့ federal န့ၣ် အိၣ်ဒီးအခီပညီလၢလၢအမ့ၢ်ဝဲဒၣ် ပမ့ၢ်လဲၤလၢ federal လံန့ၣ် ပတအဲၣ်ဒိးသူၣ်ထီၣ်ပထံပကီၢ် ပအဲၣ်ဒိးပၢလီၤပသးဘၣ် ပအဲၣ်ဒိးလၢပှၤဟၢ ပလဲၤလၢ federal unit နကွၢ်ဝဲ ရခိုင်နာ်က့တလဲၤလၢ federal unit ဘၣ်. ကချင်တလဲၤလၢ federal unit ဘၣ်. ဘၣ်မနုၤအဃိသးလၢပဝဲပပှၤကညီန့ၣ် ကဲဒၣ်ကလုာ်ဒူၣ်ခံဒူၣ်တဒူၣ်လၢကီၢ်ပယီၤပူၤအါကတၢၢ် ဘၣ်မနုၤအဃိသးလၢပဘၣ်လဲၤလၢ federal unit လဲၣ်. ပမ့ၢ်လဲၤ federal unit န့ၣ် မုၢ်မဆါတနံၤညါ ပတလိၣ်မၢပသုးမုၢ်သံၣ်ဘိသ့ၣ်တဖၣ်သံဘၣ်. ခဲခဲန့ၣ် ပယီၤတကကိးပယီၤခးလီၤသးလီၤ. မ့ၢ်ဧါ, မ့ၢ် online လၢ NUG ခးလီၤသးလီၤ ခဲခဲ. ပယီၤတကကိးပယီၤခးလီၤသး. ပမ့ၢ်လဲၤလၢ federal unit ပမၢပယီၤတကကိးပယီၤခးလီၤသံလီၤသးဘီဒုဒီး ပကလဲၤအိၣ်သကိးလၢ federal unit လၢတၢ်ဖီလာ်သု, ပတလိၣ်မၤလၢၤပတၢ်ဆၢကတီၢ်ဘၣ်မ့ၢ်ဧါ. ခဲခဲန့ၣ် everyone is fighting for their freedom. They fighting for their self-determination and independence. They don't fight for federal. They don't fight, NUG fight for themselves. အဝဲသ့ၣ်ဘၣ်သးလီကီတၢ်စိတၢ်ကမီၤလၢ မင်းအောင်လှိုင် အအိၣ်. မုၢ်တနံၤအဝဲသ့ၣ်မ့ၢ်နၢၤန့ၣ် အဝဲသ့ၣ်ကဲထီၣ် မင်းအောင်လှိုင် လံ. မင်းအောင်လှိုင် န့ၣ် မ့ၢ်ကၢ်စီဘျီန့ၣ် အဝဲသ့ၣ်န့ၣ် ကဲထီၣ်ဝဲဒၣ် ကီၢ်ပယီၤ federal ကီၢ်ပယီၤပဒိၣ်လံ. ပဝဲပှၤကညီန့ၣ် ဘၣ်သးလဲၤလၢ federal unit ယသိးဒီးလၢ NUG န့ၣ် ပဘၣ်လဲၤအိၣ် NUG ဖီလာ်ကတလဲလဲလီၤဒီး ပဒုးသံလိာ်သးမၤမနုၤလဲၣ်. ခဲခဲပပှၤကလုာ်ဆၢကတီၢ်ဒုးတၢ်န့ၣ် လၢလီကီပၢလီၤက့ၤနီၢ်ကစၢ်သး. ဘၣ်ဆၣ်သနာ်က့ ပှၤကညီတနီၤနီၤခီဒုန့ၣ် ခီဖျိလၢ အဝဲန့ၢ်ဝဲဒၣ် ပှၤကညီတနီၤနီၤခီဒုန့ၣ် အဝဲဒိးန့ၢ်ဒၣ် federal unit ပလဲၤနာ်က့န့ၣ် ပကပၢလီၤဘၣ်ဝဲ ဆိကမိၣ်တဂ့ၤ, ဆိကမိၣ်တဂ့ၤ. ခဲခဲအံၤန့ၣ် ယ NUG န့ၣ် ဝဲကဲဒၣ် ယာယီအစိုးရ ဘၣ်မနုၤဃိသးလဲၣ် ကီၢ်ပယီၤပူၤ အစိုးရတအိၣ်လၢၤဘၣ် NLD တအိၣ်လၢၤဘၣ်အဃိသတးန့ၣ် တနီၤနီၤန့ၣ် တနၢ်ပၢၢ်ဘၣ်. အဝဲထံၣ်လၢအီၤ ယဆၢလၢကရၢမိၢ်ပှၢ် ကရၢမိၢ်ပှၢ်လဲၤလၢ federal ယဘၣ်လဲၤလၢ federal လီၤ. Federal အခီပညီကဲလဲၣ်မးဒီးတနၢ်ပၢၢ်ဘၣ်အိၣ်ဒီဒူၣ်. န့ၣ် အခိၣ်အနၢ်သ့ၣ်တဖၣ်န့ၣ် အတၢ်လဲၤကျဲခါဆူညါလၢအကလဲၤဒိးဘျၢလီၤအဝဲသ့ၣ်လၢ ကျဲမနုၤတဘိလဲၣ် လၢပယီၤဖီလာ် လၢမတၤဒုဖီလာ်လဲၣ်မးန့ၣ် အဝဲသ့ၣ်တသ့ၣ်ညါဘၣ်အိၣ်ဒီဒူၣ်. ပှၤသုးမုၢ်သံၣ်ဘိတနီၤနီၤန့ၣ် ဟးဟံးန့ၢ်ဒၣ်လၢပတဲလဲၣ် fake news ဝံၤလီၤန့ၣ် အခိၣ်အနၢ်န့ၣ် ထံၣ်ဘၣ်လၢအဂ့ၤအတဂ့ၤဘၣ်သ့ၣ်ဂ့ၤ, ယကဲန့ၣ် ဝံၤန့ၣ် federal ကီၢ်ပယီၤန့ၣ် ကဲဒၣ်ကီၢ်စဲၣ်အိၣ်အါဘ့ၣ်မ့ၢ်နီၤ, ပဘၣ်လဲၤလၢ federal န့ၣ် ဘၣ်လဲၤ federal လံ. ဘၣ်ဆၣ်သနာ်က့ တဂၤကစၢ်ကီၢ်စဲၣ် တဂၤကစၢ်ထံကီၢ်ကစၢ်ကဘၣ်ပၢကဘၣ်န့ၢ်ကဲန့ၣ် နကဘၣ်မၤဒ်သိးဒီးနကစၢ်ပၢဘၣ်န့ၢ်ဒ်န့ၣ်, အတဘၣ်မ့ၢ်လၢနလဲၤလၢ federal နမ့ၢ်ပၢနၤတဂ့ၤ. အဃိသတးန့ၣ် ပှၤကညီတနီၤတနၢ်ပၢၢ်ဘၣ်. အဝဲဆိကမိၣ်လၢ KTLA ကညီကီၢ်သူလ့ၤသုးမုၢ်ဒိၣ်န့ၣ် အဝဲဒုးအိၣ်ထီၣ် ID မၤပ့ၤပိာ်တၢ်မတၤလဲၣ်, ဖုဘီနာ်က့ဒုးအိၣ်ထီၣ် ID စ့ၢ်ကီးလီၤ. ဖုဘီနာ်က့ဒုးအိၣ်ထီၣ် ID ခဲခဲအံၤ, စးထီၣ်ဖဲသုးခိၣ်ကျၢၢ်ဒုးအိၣ်ထီၣ် အဝဲဒၣ်ကီၢ်သူလ့ၤ ID န့ၣ် ဖုဘီနာ်က့ဒုးအိၣ်ထီၣ် ID လီၤ လၢ KNU တကပၤန့ၣ်. အဃိသတးန့ၣ် ဘၣ်ဃးဒီးလၢပ ID အီၤဒီး အဝဲသ့ၣ် judge ဝဲ, အဝဲသ့ၣ် ID အီၤဒီးပတခဲဘၣ်. ဘၣ်သးမၤတဂၤမၤခီ, မုၢ်တနံၤန့ၣ် ပှၤကညီဖိန့ၣ် ID ဖဲလဲၣ်တ ID န့ၣ် system ခဲလၢာ်န့ၣ် ကဘၣ်က့ၤပာ်ဖှိၣ်အသးတပူၤဃီလီၤ, ကဘၣ်နာ် ကညီနီၣ်ဂံၢ်တပူၤဃီလီၤ. အံၤမ့ၢ်အီၤလဲၣ် ကၠီစိတွါဘံ, ပှၤကဟ့ၣ်ပှၤထံသဘျ့ကီၢ်သဘျ့ ပှၤကဟ့ၣ်လၢ KTLA အီၤဒီး အဝဲသ့ၣ်တပာ်လၢအဝဲသ့ၣ်စရီပူၤဘၣ်, လၢကရၢမိၢ်ပှၢ်စရီပူၤဘၣ်. မ့ၢ် ခဲခဲပှၤကလဲၤဟ့ၣ်အဝဲသ့ၣ်ထံကီၢ်လံ, မ့ၢ်အီၤလဲၤဟ့ၣ်လီၤ free ဝဲသ့ၣ်လံ. အဝဲသ့ၣ်ကတီၣ်ထီၣ်ဒၣ် ပှၤကညီနီၣ်ဂံၢ်လၢဘီမုၢ်စၢဖှိၣ်ကရၢဒ်သိးဒီး နနီၣ်ဂံၢ်မ့ၢ်တပှဲၤဘၣ်နာ်က့ နဆိကမိၣ်နပၢထံကီၢ်န့ၢ်ဧါ, ပၢတန့ၢ်ဘၣ်. အဃိသတးန့ၣ် အဝဲသ့ၣ်န့ၣ် အကလဲၤဟ့ၣ်ထီၣ်မတၤဒုနီၣ်ဂံၢ်တဖျၢၣ်န့ၣ်လဲၣ်. ဟါ, ခဲခဲအံၤမး မ့ၢ်တစးထီၣ်ဒွးပှၤကညီနီၣ်ဂံၢ်ဒံးဘၣ်န့ၣ်, ခဲခဲအံၤမး အဝဲသ့ၣ်မ့ၢ်တစးထီၣ်ဒွးပှၤကညီဖိန့ၣ် အိၣ်လၢထံချၢကီၢ်ချၢပှဲၤဂၤ, အိၣ်လၢထံလီၢ်ကီၢ်ပူၤပှဲၤဂၤ, အိၣ်လၢယိၤကီၢ်ပူၤပှဲၤဂၤ, မ့ၢ်တစးထီၣ်ဒွးန့ၣ် ဘီမုၢ်စၢဖှိၣ်ကရၢမ့ၢ်တဲ, နသုဘၣ်သးသုထံသဘျ့ကီၢ်သဘျ့, သုဘၣ်သးသုကီၢ်စဲၣ်, သုဘၣ်သးပၢလီၤသုကစၢ်သး, ဟ့ၣ်ယၤနထံဖိကီၢ်ဖိ, နထံဖိကီၢ်ဖိမ့ၢ်တအိၣ်ဘၣ်န့ၣ် နကလဲၤပၢမတၤဒ်လဲၣ်, နပၢတၢ်တသ့ဘၣ်. လၢတၢ်ဂ့ၢ်ဒ်န့ၣ်အဃိသတးန့ၣ်ဒီး ပှၤကညီတနီၤတနၢ်ပၢၢ်ဝဲဘၣ်ဒီး အဝဲတဲဝဲဒၣ်လၢ okay, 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 ပထံပကီၢ်မ့ၢ်န့ၢ်မးဘူးဒီးကန့ၢ်မး ပကမၤဘူးဒီး, နဆိကမိၣ်ယၤလဲၣ် စ့နစံးဆၢဒ် ပှၤကညီတနီၤအတဲဒၣ်န့ၣ်, အတဲဒၣ်န့ၣ် ယဝဲတဲဝဲမးအဒ် ကတဲလၢအိၣ် နထံဖိကီၢ်ဖိနီၣ်ဂံၢ်မးတအိၣ် နကလဲၤပၢထံပၢကီၢ်ကဲလဲၣ်. ဝံၤန့ၣ်နပှၤကလုာ်န့ၣ် ကဘၣ်လဲၤဒိးပၢလီၤသးလၢပှၤကညီလၢအဒိၣ်စိန့ၢ်နၤတဒူၣ်န့ၣ်တက့ၢ်. လၢအမ့ၢ်ဝဲဒၣ်ခဲခဲ NUG န့ၣ် ဘၣ်သးဒိၣ်စိဒိၣ်ကမီၤဝဲဒၣ်လၢကီၢ်ပယီၤဒီတဘ့ၣ်အပူၤ ဒ်သိးဒီး အောင်ဆန်းစုကြည် ဒိၣ်စိဝဲဒၣ် NLD ဒိၣ်စိဒၣ်ဆၢကတီၢ်န့ၣ်လီၤ. အဃိသတးန့ၣ်မ့ၢ် ပှၤတနီၤနီၤဒ်န့ၣ် အတနၢ်ပၢၢ်ဝဲတစဲးဘၣ် ဘၣ်ဃးဒီးလၢ ID တခါအံၤ ကဆိကမိၣ်ဝဲဒၣ်ကကဲထီၣ်ဝဲဒၣ်တၢ် ကဲဒၣ် ကကဲဝဲဒၣ် မှတ်ပုံတင် မ့ၢ် ပကတဲပှၤကညီကျိာ် ပယီၤကျိာ် ကဲ မှတ်ပုံတင် မ့ၢ်ယၤ ပယီၤကျိာ်န့ၣ် မ့မ့ၢ်လၢ ကဲဝဲဒၣ် ပှၤကညီကျိာ်တၢ်ဂီၤခိၣ်မ့ၢ်နီၤ. အဝဲတၢ်ဂီၤခိၣ်တခါအံၤအဖီခိၣ်န့ၣ်အီၤဒ်န့ၣ် ပှၤကညီတနီၤတနၢ်ပၢၢ်ဝဲစ့စ့ဘၣ်အဃိသတးန့ၣ်ဒီး အဝဲကဆိကမိၣ်ဝဲလၢတၢ်ကဲထီၣ်တၢ်သဘံၣ်သဘုၣ်တခါခါ တကဲထီၣ်တၢ်သဘံၣ်သဘုၣ်နီတမံၤဘၣ်မ့ၢ်နီၤ. ဖဲအိၣ်ဖဲထံကီၢ်တဘ့ၣ်အံၤန့ၣ် ပကၠီၤပကစၢ် ID န့ၣ် ပကၠီၤဝဲဒၣ်အမဲရကၤ ID န့ၣ် ပကၠီၤအမဲရကၤ citizen တၢ်မၤသးအမဲရကၤ citizen အမဲရကၤ ID သ့ၣ်နီၤ ဘၣ်တၢ်သိၣ်တၢ်သီ ဘၣ်ထံကီၢ်တၢ်သိၣ်တၢ်သီခဲလၢာ်လီၤမ့ၢ်နီၤ ဖဲဖဲအံၤနီၤ. မ့မ့ၢ်လၢပ ID တခါအံၤန့ၣ် ကဲဒၣ် ပမၤဝဲဒၣ် first step လၢပဝဲပှၤကညီတကလုာ်အံၤန့ၣ် ပနီၣ်ဂံၢ်အိၣ်ဆံးအါလဲၣ် ပနီၣ်ဒွးအိၣ်ဆံးအါလဲၣ် ပဟဲဖဲလဲၣ် ပအိၣ်ဖဲလဲၣ် ခါဆူညါဒီး ပ ဝဲဒၣ် first step လၢပကမၤန့ၢ်က့ၤဝဲဒၣ်ပထံသဘျ့ကီၢ်သဘျ့ဒီး ပအိၣ်ဖဲနာ်က့ တမ့ၢ်တဘၣ်လိၣ်ပသးဆံးလၢ ပဆၢမုၢ်လၢ် ပကအိၣ်လၢပထံဘၣ် ပတအဲၣ်ဒိးမၤဃုာ်တၢ်မ့ၢ် တဘၣ်လိၣ်ပာ်သးန့ၣ်ဘၣ်နီၤ. ဖဲအိၣ် ပအိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် ပကဘၣ်ကျဲးစၢးထုးဂံၢ်ထုးဘါတဂၤလၢတနၢ်ဒ်သိးဒီးခါဆူညါန့ၣ် ပကဒိးန့ၢ်ဘၣ်က့ၤ တၢ်သဘျ့ဒီး ခါဆူညါပထံပကီၢ်မ့ၢ်အိၣ်ဒီး ပကလဲၤကိးဘၣ်ပသမူသကိး ပသကိး မ့ၢ်ပ sister in law ပ brother in law အိၣ်လၢထံကဘ့ၣ်ကီၢ်တဘ့ၣ်ကဲကလုာ်ဂၤသ့ၣ်မ့ၢ်နီၤ ပကလဲၤကိးဟးဘၣ်အီၤလၢကီၢ်သူလ့ၤသ့ၣ်မ့ၢ်နီၤ တ dream နီတဘျီယၤ တချုးလၢယသံဘၣ်န့ၣ် ယ dream လၢယကအိၣ်ဒီးယတၢ်လီၢ်တၢ်ကျဲလၢယကက့ၤဟးစၢၤဘၣ်ပှၤကညီလီၤ ယကလဲၤဘၣ် ယကက့ၤဘၣ် ယမ့ၢ်ဘၣ်သးအိၣ်တီၢ်ဒီးယအိၣ်တီၢ် ယမ့ၢ်ဘၣ်သးက့ၤအိၣ်တီၢ်ယအိၣ်တီၢ် ယမ့ၢ်ဘၣ်သးက့ၤအိၣ်တီၢ်ဘၣ်ဒီး ယမ့ၢ်ဘၣ်သးအိၣ်ဖဲအံၤဒီး အိၣ်ဖဲဖဲအံၤမ့ၢ်နီၤ အိၣ်ဖဲအံၤဒီးက့ၤဟးလိာ်ကွဲမ့ၢ်နီၤ ဘျီဒီးခါဆူညါနာ်က့ တဘၣ်လိၣ်ပျံၤဘၣ်ဖုးလၢ ဒ်သိးကလုာ်ဒူၣ်စိလၢကဟဲမၤနၢၤပှၤဘၣ်နီၤ အဃိန့ၣ် ခါဆူညါန့ၣ် ပကဘၣ် ဖိဒံဖိသၣ်လၢဟဲဒိၣ်ဖဲဖဲအံၤန့ၣ် သ့ၣ်ညါတၢ်ဒီဒူၣ်လၢကအဲၣ်ဒိးပၢထံပၢကီၢ်န့ၣ် ပှၤတနီၤနီၤဒ်န့ၣ် ပာ်ထံလီၤက့ၤအသးလၢ ပှၤတကလုာ်အံၤမ့ၢ်ပၢထံပၢကီၢ်ကသ့ တၢ်နခိၣ်နနၢ်လၢအဝဲ တလဲၤတသးလီၤပလိာ်သးနီတဘျီလီၤ နဆိကမိၣ်သးန့ၣ် အဝဲ တဘျီတခီၣ်နသးလီၤဘှံးယဲ ဘၣ်ဆၣ်သနာ်က့န့ၣ် လၢဂုာ်ကျဲးစၢးထုးဂံၢ်ထုးဘါတဖၣ်ဒီး ဂုာ်ကျဲးစၢးထုးဂံၢ်ထုးဘါမ့ၢ်နီၤ တလိၣ်သူၣ်ဆံးသးဆံးဘၣ်မ့ၢ်နီၤ တၢ်ဂ့ၢ်ဖီခိၣ်ဒ်လဲၣ်ဒ်ဘၣ်ဆၣ်န့ၣ် ခါဆူညါနာ်က့န့ၣ် ပှၤမၤတၢ်တဖၣ်အံၤန့ၣ် တမ့ၢ်လၢပှၤမၤ အီၣ်ကျိၣ်အီၣ်စ့နီတမံၤဘၣ် တကးဒံးဘၣ်န့ၣ် တၢ်ဆၢကတီၢ်သ့ၣ်လၢာ်ဒီဒူၣ်ညါ အဃိသတးန့ၣ် ယအဲၣ်ဒိးဒုးသ့ၣ်ညါဘၣ်သုလၢ သုဘၣ်ဃးအါဒံးတခါန့ၣ် သုကဃုသ့ၣ်ညါအါထီၣ် သုတၢ်သ့ၣ်ညါမ့ၢ်တအိၣ်ဘၣ်ဒီး သုဃုသ့ၣ်ညါအါထီၣ် သုကပၢနုာ်အါထီၣ်သုတၢ်ထံၣ်ဘၣ် တၢ်သ့ၣ်ညါမ့ၢ်တအိၣ်ဘၣ်ဒီး ဘၣ်ဃးဒီး ဝဲဒၣ် အမ့ၢ်ဒၣ်တၢ်သ့ၣ်ညါမ့ၢ်တအိၣ်ဘၣ် မ့ၢ်တသ့ၣ်ညါဘၣ်ကွၢ်ဒီး မ့ၢ်တသ့ၣ်ညါဘၣ်ဃုအါထီၣ် Okay, တဲဒၣ်ဒီးအဖိတစဲးဖိ, သုသ့ၣ်ညါ ယအဲၣ်ဒိးတဲန့ၣ် သုမ့ၢ်တသ့ၣ်ညါဘၣ်ဒီး ဃုသ့ၣ်ညါအါထီၣ်မ့ၢ်နီၤ. အဃိသတးန့ၣ် we all dream to have our own ဒ်သိး our own safety country ယဲန့ၣ်မ့ၢ်နီၤ. အဃိသတးန့ၣ်ဒီး ပတဂၤတဂၤန့ၣ် ပကဟ့ၣ်ဂံၢ်ဘါလိာ်သး, ပှၤကညီတနီၤနီၤဟီဒ်န့ၣ် မ့ၢ်တနၢ်ပၢၢ်ဘၣ်ဒီး ဃုသ့ၣ်ညါနၢ်ပၢၢ်အါထီၣ်တစဲးဖိနီၤ. တဘၣ်လိၣ်ဘံၣ်ထီၣ်မဲာ်ဒီးသံကွၢ်လီၤ ယမ့ၢ်န့ၢ်ယထံယကီၢ်မး ယကမၤ ID, ယကမၤလၢခံကအုတစဲးလၢ ဆၢကတီၢ်ခဲခါအံၤလီၤ ဝၤဆၢထၢၣ် ဝၤဆၢထၢၣ်ဘျုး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 ဒီး နကလဲၤဆၢထၢၣ်လၢပှၤလီၢ်ခံန့ၣ်မးသ့ဧါမ့ၢ်ဧါ. အဃိသတးန့ၣ်ဒီး နက့ၤဆိကမိၣ်ကဒါတခါ ခဲခဲအံၤန့ၣ် နအိၣ်လၢထံကျိကီၢ်ကျၢၢ် နအိၣ်လၢကီၢ်အမဲရကၤ ပကတဲနၤ what country you from န့ၣ် နကတဲလဲၣ် Thailand ဧါ Burma, တၢ်နထံနကီၢ်သူလ့ၤဒုးတအိၣ်လၢ list ပူၤဒံးဘၣ်မး. You need to use other people country name. You need to represent other people country name. Just like Miss မတၤတဂၤလဲၣ်, နီၢ်မံမံလူၤဧါဂၤန့ၣ်, အဝဲလဲၤလၢ Malaysia Singapore ဧါ အဝဲလဲၤဝဲဒၣ် Miss န့ၣ်, အဝဲဘၣ်လဲၤဖီၣ်မတၤတဂၤနီတယၢ်လဲၣ်, အဝဲဘၣ်လဲၤ represent ဝဲဒၣ်မတၤတဂၤထံကီၢ်လဲၣ်. ဘၣ်မနုၤအဃိသတးလၢအဘၣ်လဲၤ represent ဝဲဒၣ် Burmese, Burma လဲၣ်. ခီဖျိလၢအထံအကီၢ်တအိၣ်ဘၣ်, အထံအကီၢ်ကီၢ်သူလ့ၤမ့ၢ်အိၣ်န့ၣ် အဝဲလဲၤ represent ဝဲဒၣ် ကီၢ်သူလ့ၤသ့မ့ၢ်ဧါ. ခီဖျိလၢအထံအကီၢ်တအိၣ်ဘၣ်အဃိသတးန့ၣ် ဘၣ်ဖီၣ်လၢပယီၤနီတယၢ်န့ၣ် ဘၣ်တဲလၢ I represent Burma န့ၣ် ဆိကမိၣ်ပၠးမး, I represent Myanmar. That's very shameful. အဘၣ်သ့ၣ် အတၢ်တခါန့ၣ် Myanmar န့ၣ် အဝဲကဲဒၣ် ကီၢ်ဒီတဘ့ၣ် ခီဖျိလၢအထံအကီၢ်တအိၣ်ဘၣ်န့ၣ် အဘၣ်ဖီၣ်ဝဲဒၣ်ပှၤနီတယၢ် အဘၣ်တဲလီၤအသးလၢအဝဲဟဲ represent အထံကီၢ်တဘ့ၣ်န့ၣ် နဆိကမိၣ်ပၠးမး. ပှၤကညီကီၢ်န့ၣ်အိၣ်ဝဲ ကရင်ပြည်နယ် မရှိဘူး, ကရင်ပြည်နယ် ကရင်နိုင်ငံ မ့ၢ်တအိၣ်ဘၣ်န့ၣ် ပှၤကကိးလၢ ကရင်ပြည်နယ် ကရင်နိုင်ငံ တအိၣ်ဘၣ်မး. အအိၣ်ပာ်ဝံၤလံ ပှၤကညီကီၢ်န့ၣ်အိၣ်ပာ်လံ. အဃိန့ၣ်လိၣ်မတၤတဂၤလဲၣ်. ခဲခဲအံၤမးန့ၣ် ခဲခဲအံၤ တုၤလၢအဝဲသ့ၣ်အပှၤကလုာ်မုၣ်သ့ၣ်တဖၣ်လဲၤထီၣ်လဲၤထီနီၤ အပှၤကလုာ်မုၣ်သ့ၣ်တဖၣ်လဲၤထီၣ်လဲၤထီန့ၣ် ပအဲၣ်ဒိးလၢအဝဲသ့ၣ်ဆီၣ်ထွဲဝဲဒၣ်မ့ၢ်ဧါ. အပှၤကလုာ်မုၣ်သ့ၣ်တဖၣ်လဲၤထီၣ်လဲၤထီလံန့ၣ် ကဘၣ်လဲၤ represent ဝဲဒၣ် အဝဲသ့ၣ်အပှၤကလုာ်. ခီဖျိလၢနထံနကီၢ်တအိၣ်ဘၣ်ဒီး နဘၣ်ဟး present ဒၣ်ပှၤထံပှၤကီၢ်န့ၣ် တၢ်တခါန့ၣ် တမ့ၢ်အတၢ်ကမၣ်ဘၣ်. အလိၣ်မတၤတဂၤလီၤ. ခဲခဲမးန့ၣ် တနီၤနီၤကလဲၤလၢ federal federal မတၤဒ်လဲၣ်. ဘျီဒ်ဒီး နပှၤကညီမုၣ်န့ၣ် အဝဲဒၣ် နပှၤကညီမုၣ်န့ၣ် မ့ၢ်န့ၢ်ဒီးဝဲဒၣ် ထံကီၢ်သဘျ့ဒီး လၢခံလၢခံလၢလာ်သ့ၣ်တဖၣ် အကလဲၤပြၢ Miss ဖဲလဲၣ်ဂ့ၤန့ၣ် အကလဲၤပြၢလၢ အကလဲၤ represent နကီၢ်သူလ့ၤဒ်လဲၣ်. အကီၢ်မးတအိၣ်ဒီး အဘၣ်လဲၤ represent ဝဲဒၣ် Burma Burma န့ၣ်. Okay, ပှၤဟဲ the question တဂၤနီၤ. အကဲဒၣ် စးသံကွၢ်ဝဲ my husband is not Karen, but can I get one of the ID? Yes, of course. အကဲခဲခါအံၤန့ၣ် ပှၤပယီၤဖိဒၣ်လဲာ်န့ၣ် အဝဲတဆၢထၢၣ်ဃုာ်ဒီး အဝဲသ့ၣ်ကီၢ်ပယီၤခိၣ်နၢ်ဘၣ်, ဘၣ်ဃးလၢ စစ်ကောင်စီ တၢ်မၤနၢၤမၤဃၣ်သ့ၣ်တဖၣ်န့ၣ် အဝဲသ့ၣ်တစဲးဘၣ်. ဒီးတနီၤနီၤ ပှၤပယီၤစံးစံးတဲလၢပယီၤကျိာ်မးန့ၣ် ဟဲမၤဝဲဒၣ်ကီၢ်သူလ့ၤ ID အိၣ် ဘၣ်မနုၤကီၢ်သူလ့ၤန့ၣ် ပတတဲလၢ အကဲပှၤကလုာ်ဒူၣ်ခဲလၢာ်လီၤ မၤန့ၢ်လီၤ. ဘၣ်မနုၤဃိလဲၣ်န့ၣ် န nationality တခါန့ၣ် နကွဲးလီၤလၢနကဲ Karen ဧါ နကဲပှၤကညီဧါ နကဲပယီၤဧါ နကဲယွၤ နကဲ နကွဲးလီၤန့ၢ်ခဲလၢာ်လီၤ. မ့ၢ်ဒၣ်တၢ်တခါလၢတၢ်ပာ်မၤမနီၣ်ဂ့ၤလၢနသုကဆၢထၢၣ်ဃုာ်ဒီး ကီၢ်သူလ့ၤအသုးမုၢ်, ကီၢ်သူလ့ၤအထံဖိကီၢ်ဖိ, ကီၢ်သူလ့ၤအထံအကီၢ် ဒီးသုကဆၢထၢၣ်ဖဲန့ၣ် ဒီးပကထီဒါသကိးဝဲဒၣ် ပယီၤသုးမီၤစိရိၤ ဒီးပကမၤန့ၢ်ဝဲဒၣ် ပကအိၣ်ဝဲဒၣ်ဖဲတၢ်လီၢ်တပူၤဃီတပူၤဃီလီၤဒ်န့ၣ်, တၢ်လၢကီၢ်ပယီၤန့ၣ် ပှၤကညီဖိအိၣ်ဒီးဒူၣ်ညါမ့ၢ်နီၤ, လၢထံတၢ်စုဖဲလဲၣ်ဖဲလဲၣ်ဖဲလဲၣ်ပမ့ၢ်နီၤ, တမ့ၢ်အိၣ်ထဲ ပှၤကညီဖိအိၣ်ဖဲသုးက့ဒူၣ်ဒူၣ်ဘၣ်နီၤ, ပှၤကညီဖိအိၣ်ဝးဝးလီၤလၢကီၢ်ပယီၤဖဲလဲၣ်ဖဲလဲၣ် အဃိသတးန့ၣ်ဒီး သုမ့ၢ်ဆၢထၢၣ်ဃုာ်ဒီးကီၢ်သူလ့ၤအထံအကီၢ်ဒီး သုကဲကလုာ်ဖဲလဲၣ်တကလုာ်န့ၣ် သုမၤ ID တခါအံၤန့ၣ်လီၤ. အကဲဒၣ်လၢ ပဝဲဒၣ်ဒီး ပတမ့ၢ်ပအိၣ်ဃုာ်ဒီးပယီၤဘၣ်အဃိသတးန့ၣ်ဒီး ပမၤဝဲဒၣ်ဒ်အံၤလီၤနီၤ. ဘၣ်မနုၤအဃိသတးလၢပမၤဝဲဒၣ် ပမၤဖျါထီၣ်ဒၣ် ပဝဲဒၣ်ပ ID သ့ၣ်တဖၣ်အံၤ ဖျိဖျိဖျါဖျါလဲၣ်နသ့ၣ်ညါ, ခီဖျိလၢပစၢ်ကဲဝဲဒၣ် ပှၤကညီလၢကဘၣ်သးပၢဆူၣ်ပၢစိးပှၤသ့ၣ်တဖၣ်န့ၣ် မ့ၢ် ပတမၤအံၤအဲၣ်ပသးဘၣ်, ပတမၤအံၤအဲၣ်ပသးဘၣ်, ပဒုးဘၣ်လံဒီး ပဒုးလၢအဂ့ၤကတၢၢ်လီၤ. ပဒုးဘၣ်လံဒီး ပဟ့ၣ်လီၤပသးသမူလံဒီးန့ၣ် ပကဘၣ်မ့ၢ်လၢပဒုးလၢပကစၢ်ဂီၢ်လီၤ. မ့ၢ် မ့ၢ် ပတဲဒိပယီၤမ့ၢ်တဲလၢမၤတၢ်တခါအံၤတဂ့ၤ ကထီဒါအဝဲသ့ၣ်, မၤတၢ်တခါအံၤတဂ့ၤ ကထီဒါအဝဲသ့ၣ်ခီဒုန့ၣ် အခီပညီန့ၣ် အဝဲသ့ၣ်အဲၣ်ဒိးပၢပှၤ, ပကဘၣ်မၤပျဲပျဲသးသးလၢခဲခဲအံၤ တၢ်လၢပှၤကညီန့ၣ် ပမ့ၢ်ဘၣ်တဲဒီး တဘျီလၢဘၣ်ဃးလၢထံရူၢ်ကီၢ်သဲးတကပၤန့ၣ် lack of knowledge တစဲးဖိတနီၤန့ၣ် အနၢ်ဒၣ်တနီၤနီၤန့ၣ် အထံၣ်ဝဲတနၢ်ပၢၢ်ခဲလၢာ်ဘၣ်ဘျီ စးထီၣ်ပဒုတမ့ၢ်လၢပနၢ်ပၢၢ်ခဲလၢာ်ဘၣ် ဆၣ်သနာ်က့ ပထံၣ်လၢ okay တၢ်ဆၢထၢၣ်သ့ၣ်တဖၣ်န့ၣ် မ့ၢ်ဖျိဖျိဖျါဖျါဘၣ် နသ့ၣ်ညါဒီးအကဲတနီၤနီၤမၤန့ၣ် မၤစံးဘှါယ့လီၤ. အဃိတနီၤနီၤဒီးမၤတၢ်တဖၣ်န့ၣ် တမ့ၢ်ဖျိဖျိဖျါဖျါဘၣ် ဒုးထံကီၢ်အံၤန့ၢ်ညါအနံၣ်တဖၣ်အနံၣ်လံ တန့ၢ်ဘၣ်ဒံးတၢ်သဘျ့နီတမံၤဘၣ် အဖျိဖျါနီတမံၤဘၣ်. ဒီးအဃိသတးန့ၣ် တနီၤနီၤန့ၣ် ပှၤကီၢ်ပယီၤဖိတဂၤနီၤ အကဲလၢပယီၤလီၤ. မ့ၢ်ဝံၤန့ၣ် အကဲဒၣ်လၢ လၢညါကကဲဘၣ်လၢပယီၤသုးန့ၣ်နီၤ အဝဲက့ၤလီၤမၤစၢၤဒၣ်လၢကီၢ်ပယီၤန့ၣ် အဝဲထံၣ်ဝဲဒၣ်လၢ ပှၤတဖၣ်အံၤအဒုးဒၣ်အံၤ အဒုးလၢဒ်သိးဒီးပကတဲလဲၣ် စံးဘှါယ့လီၤ. ဒုးဒုးဒုးဝံၤလီၤန့ၣ်န့ၣ် ပှၤသုးဖိမ့ၢ်သံဘၣ်န့ၣ် ဃ့ထီၣ်တၢ်မၤစၢၤလၢ ဒ်သိးကီၢ်ချၢကီၢ်ချၢမ့ၢ်နီၤ. အဃိသတးန့ၣ်ဒီး အထံၣ်ဝဲဒၣ်လၢ အဃိသတးကဲလၢပယီၤနီၢ်ဆါဒံး အဝဲထံၣ်ဝဲဒၣ်လၢပှၤလၢ ကရၢမိၢ်ပှၢ်ဒ်သိးပှၤလၢအလဲၤဒၣ်လၢ federal ပှၤတနီၤနီၤန့ၣ် တဲလၢဒုးဒၣ်ဒုးဒၣ်ဘၣ်ဆၣ်သနာ်က့ ဒုးဒုးဝံၤဒီးသံသံဝံၤဒီး ဃ့ထီၣ်တၢ်မၤစၢၤဝံၤလီၤန့ၣ် အကဲတၢ်ဒုးတခါတကဲလၢစံးဘှါယ့တခါမ့ၢ် ကဲထီၣ်ကဒါက့ၤ အဝဲမ့ၢ်အသးလီၤဘှံး အကဲလၢပယီၤနီၢ်ဆါနီၤ အတကဲပှၤကညီဘၣ် အကဲလၢပယီၤသုးနီၢ်ဆါတဘျီခါန့ၣ် အဝဲတတဲဝဲဒၣ် ပယီၤတၢ်ဖံးတၢ်မၤဘၣ်မ့ၢ် အဃိသတးန့ၣ်ဒီး အဝဲတဲဖျါထီၣ်ဝဲဒၣ်သ့ဒ်န့ၣ်ဒီး ပကထံၣ်ဘၣ်လၢပဝဲပှၤကညီဖိတကလုာ်အံၤ ပဆၢထၢၣ်ထီဒါဒူဒူတဘူၣ်ယၤမ့ၢ်ယၤ ပှၤကညီကလုာ်ဂၤမးဟဲအိၣ်လၢပအိၣ်မးအိၣ်ဒီဒူၣ်လံ ပကဲပှၤကညီဖိကလုာ်မး ပက့ၤပမ့ၢ်ပက့ၤပာ်ဆံးလီၤကဒါက့ၤ ပပှၤကလုာ်န့ၣ် သုတၢ်မၤနၢၤတန့ၢ်ဒီဘျီဘၣ်မ့ၢ်ယၤ ပှၤတနီၤနီၤ ယပှၤကလုာ်ဒူၣ်အံၤ အမၤတၢ်တသ့နီတမံၤဘၣ်နီၤ နသုအိၣ်လၢနတကပၤ နသုမၤတၢ်တသ့နီတမံၤဘၣ်နီၤ ပပှၤကလုာ်န့ၣ် မၤတၢ်သ့ဒီဒူၣ် တၢ်မၤသးန့ၣ် အထံၣ်ဆံးလီၤအသးအတလၢအီၤ အထံၣ်ဆံးလီၤအသးအတလၢ မ့ၢ်ဒီးထံၣ်ဆံးလီၤသးတဂၤတဂၤန့ၣ် အတလၢအီၤ ပှၤမၤသ့န့ၣ် နကဘၣ်ပာ်သးလၢယမၤသ့လီၤ ပှၤမၤန့ၢ်န့ၣ် ယမၤန့ၢ်လီၤ တနီၤန့ၣ် အဲၣ်ဒိးမၤတၢ်ယဲ sister အထံၣ်ဒၣ်လၢပယီၤသ့ၣ်တဖၣ်န့ၣ် ကူၣ်ဘၣ်ကူၣ်သ့ အပှၤကလုာ်ကူၣ်ဘၣ်ကူၣ်သ့န့ၣ် မၤဘံၣ်မၤဘၢဝဲ လၢကစီၤကဖီထီၣ်ဝဲ ကဆီၣ်တခူထီၣ်ဝဲတအိၣ်ဘၣ် ယပှၤဟၢပှၤတဂၤန့ၣ် ကနးလီၤန့ၣ် မ့မ့ၢ်လၢပယီၤကလုာ်န့ၣ် အဝဲသ့ၣ်ထံၣ်ဝဲ ယပှၤကလုာ်တဂၤ မ့မ့ၢ်လၢပှၤကညီတကကိးပှၤကညီန့ၣ် လၢကဆီၣ်တခူအီၤလိာ်သး လၢကဟ့ၣ်ဂံၢ်ဟ့ၣ်ဘါလိာ်သးန့ၣ် တအိၣ်ဘၣ်ယဲန့ၣ် ဟးပာ်ဒိၣ်ဆိလၢပှၤကညီတချုးပာ်ဒိၣ်လီၤကစၢ်သးဘၣ်န့ၣ် အဃိသတးန့ၣ်ဒီး အဃိန့ၣ် တဲနၤ sister လၢညါခါ 1988 န့ၣ် ဘၣ်မနုၤအဃိသးလၢပဝဲ KNU ခိၣ်နၢ်တနီၤနီၤန့ၣ် လီၤထွံလီၤယွၤလဲၣ်. ခီဖျိလၢ ပှၤကူၣ်ဘၣ်ကူၣ်သ့လၢအဝ့ၢ်တကူၣ်သ့ၣ်တဖၣ် ပှၤကၠီသးသ့ၣ်တဖၣ်ဟဲထီၣ်လၢပဝဲကျါအါအါဂီၢ်ဂီၢ် ဝံၤန့ၣ် ပပာ်ဒိၣ်ပာ်ကဲဘၣ်အဝဲသ့ၣ် ပပာ်ဒိၣ်ပာ်ထီဘၣ်အဝဲသ့ၣ် ပဟ့ၣ်ဘၣ်အဝဲသ့ၣ်လီၤလးဒိၣ်တလၢ အဃိသတးန့ၣ် ခဲခဲန့ၣ် အဝဲသ့ၣ်က့ၤပၢပှၤ ခိၣ်နၢ်လၢပၢပှၤခဲခဲအံၤန့ၣ် 1988 လၢကွဲးလၢပှၤဟဲသွံလီၤန့ၣ် အဝဲသ့ၣ်ခိၣ်နူာ်လဲၤလဲၤလီၤ ပၢပှၤ အဃိသတးန့ၣ် အဝဲလဲၤသးဒ်သိး မ့ၢ်အီၤလဲၤတၢ်ပၢဆူၣ်ပၢစိးလီၤန့ၣ် လၢပတတဲလၢခဲလၢာ်ခဲဆ့ဘၣ် ခီဖျိလၢအဝဲသ့ၣ်ပၢတၢ်လဲၤယဲန့ၣ် အဃိသတးန့ၣ် မုၢ်မဆါတနံၤညါန့ၣ် ကီၢ်သူလ့ၤမးန့ၣ် ပခိၣ်ပနၢ်ဒၣ်လဲာ်တသ့ၣ်ညါဘၣ်. အဃိန့ၣ် လၢတၢ်ဂ့ၢ်ယဲန့ၣ်အဖီခိၣ်န့ၣ် ပဝဲပှၤကညီန့ၣ် လီၤဘံၣ်လီၤဘၢလၢ တဂၤဒီးတဂၤန့ၣ် တပာ်ထီၣ်ထီလိာ်သးဘၣ်. အအံၤနီၢ်နီၢ်မ့ၢ်သ့မ့ၢ်ဘၣ်န့ၣ် ယဲယတဲရှင်းရှင်းနီၤ PDF ဖိသ့ၣ်တဖၣ်န့ၣ် နီၢ်နီၢ်ဟဲခးတၢ်လၢပှၤန့ၣ် ဟဲခးတၢ်လၢပှၤသ့ ဟဲခးလၢပှၤသ့ ဘၣ်ဆၣ်သနာ်က့ခးဝံၤန့ၣ် ကဘၣ်က့ၤလၢတဂၤကစၢ်တၢ်လီၢ်တၢ်ကျဲ အဘၣ်လံ မ့ၢ်သ့မ့ၢ်ဘၣ်န့ၣ် ခါဆူညါပတၢ်ဖံးတၢ်မၤဒ်လဲၣ် ပကမၤမတၤဒ်လဲၣ် မ့ၢ်ပတကြၢးသ့ၣ်ညါဘၣ်. မ့ၢ်ခးသကိးတၢ်မး တဲသကိးမၤသကိးလၢတၢ်ခးတခါလီၤ ယဲန့ၣ် ဝဲအံၤန့ၣ်တမ့ၢ်ဘၣ်. ယီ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 ခဲကၢန့ၣ်မး ပပှၤကလုာ်န့ၣ် ပပှၤကလုာ်န့ၣ် ပကလဲၤလၢပကဘၣ်က့ၤဒုးဒၣ်လၢ PDF တပျၢ်ဒံး. အဃိန့ၣ် မုၢ်မဆါတနံၤညါန့ၣ် ပတဘၣ်လိၣ်ယီကျဲၣ်ကျီသးဒ်သိးဒီး 1988 ကၠီသးခဲအံၤလၢၤဘၣ်. အဝဲသ့ၣ် တဃုသ့ၣ်ညါ history ဘၣ်ဒီး အဖၢမုၢ်န့ၣ် အဝဲသ့ၣ်ထံၣ်ဝဲဒၣ်လၢ ပှၤမၤဒၣ်အံၤ ပှၤမၤဒၣ်န့ၣ် ပှၤမၤလီၤမုၢ်လီၤဖးတၢ် ဒ်လဲၣ်ဒ်လဲၣ်နာ်က့သ့ၣ်န့ၣ် အဝဲသ့ၣ်မ့ၢ်ထံၣ်ဝဲဒၣ် ပှၤမၤတၢ်ဖျိဖျိဖျါဖျါသ့ၣ်တဖၣ်အံၤန့ၣ် အဝဲသ့ၣ်ကဟ့ၣ်ဂံၢ်ဟ့ၣ်ဘါဝဲဒၣ်မ့ၢ်နီၤ. ဘၣ်ဃးတၢ်မၤသ့ၣ်တဖၣ်အံၤန့ၣ် ကဲဝဲဒၣ်တၢ်လၢ very အ benefit လၢပှၤကညီဖိအဂီၢ်လၢ ခါဆူညါတၢ်လၢအဖျါထီၣ် ဖျိဖျိဖျါဖျါလီၤမ့ၢ်နီၤ. ပယီၤသးဟ့ဝဲဒၣ်ဒိၣ်မး ဘၣ်ဃးလၢပမၤ ID တခါအဂ့ၢ်န့ၣ် ပယီၤန့ၣ်တစဲးဝဲဒၣ်ဘၣ်မ့ၢ်နီၤ. ပယီၤလၢအခိၣ်နၢ်လၢအဝဲသ့ၣ်အဲၣ်ဒိးဖီၣ်ဃာ်ဝဲဒၣ်ပှၤကညီဖိတကလုာ်အံၤ လၢအကဲကုၢ်န့ၣ်မ့ၢ် ကဲပကဲန့ၣ်အကုၢ်န့ၣ်မ့ၢ်နီၤ. အစဲးဝဲဒၣ်ဘၣ်အဃိသတးလၢ ပသ့ၣ်ညါသးလၢပကဲပှၤကညီအဃိသတးန့ၣ် ပကစးထီၣ်မၤတၢ်တမံၤမံၤလီၤ. မ့ၢ်ဝံၤန့ၣ် ပကစးထီၣ်မၤထီၣ်က့ၤပနီၣ်ဂံၢ်နီၣ်ဒွးလီၤ. အဃိသတးန့ၣ် ခါဆူညါန့ၣ် ပက form ထီၣ်လၢ ပကန့ၢ်ဘၣ်က့ၤပတၢ်လီၢ်တၢ်ကျဲ ပကန့ၢ်ဘၣ်ပ freedom လီၤန့ၣ် အဝဲသ့ၣ်သးပျံၤဝဲလီၤ. ဘၣ်ဆၣ်န့ၣ် ပှၤကညီဖိတနီၤနီၤန့ၣ် တသ့ၣ်ညါဘၣ်လၢ ပမၤတၢ်တခါအံၤန့ၣ် အကဲဒၣ်လၢတၢ်ဖးဒိၣ်တခါလၢ ပှၤကညီဖိခါဆူညါအဂီၢ်န့ၣ် အဝဲသ့ၣ်တသ့ၣ်ညါဘၣ် အဝဲသ့ၣ်တနၢ်ပၢၢ်ဘၣ်ဒီး လၢပယီၤသုးမီၤစိရိၤသ့ၣ်တဖၣ်ဒီး ပယီၤလၢအဲၣ်ဒိးပၢဒံးပှၤသ့ၣ်တဖၣ်အဂီၢ်န့ၣ် လီၤပျံၤဖးဒိၣ်ညါ အဃိသတးန့ၣ်မ့ၢ် လၢပယီၤလၢအဲၣ်ဒိးပၢပှၤ အဲၣ်ဒိးပာ်ပှၤလၢ မနုၤလဲၣ် ဆူလဲၣ်လၢညါကအဝဲ အဲၣ်ဒိးပာ်လၢပျဲၢ်တဲ အဲၣ်ဒိးမၤသံပကိးဂၤဒဲးန့ၣ် အဃိန့ၣ် ပဝဲပှၤကညီတကလုာ်တကသံဘၣ်နီၤ, ပတသံဘၣ်ဒီး ပကဟဲက့ၤကဒါ ပကဟဲက့ၤလီၤကဒါက့ၤအဝဲသ့ၣ်ဒံးမ့ၢ်နီၤ, ဒီးပကဟဲက့ၤမၤပျးအဝဲသ့ၣ်လၢပမၤန့ၢ် ပမၤသ့ ခါဆူညါန့ၣ် ပအိၣ်ဒီးပလုၢ်ပပှ့ၤ ပအိၣ်ဒီးပတၢ်လၢ် ပအိၣ်ဒီးပတၢ်သ့တၢ်ဘၣ် ပအိၣ်ဒီးပခိၣ်ဒီးပနၢ် ပအိၣ်ဒီးပတၢ်ဘူၣ်ဒီးပတၢ်ဘါ ပမၤတၢ်သ့ကိးမံၤဒဲးလီၤ. ဒိးသန့ၤထီၣ်က့ၤသးလၢတဂၤတဂၤဒီး ကဘၣ်ပာ်ဂံၢ်ပာ်ဘါလီၤက့ၤသး ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး ပကဘၣ်ဆီၣ်ထွဲလိာ်သးခံ ဆီၣ်တခူလိာ်သးခံ ဒ်သိးဒီးခါဆူညါပမၤတၢ်ကန့ၢ်အဂီၢ် ပမ့ၢ်ထံၣ်တၢ်တမံၤမံၤလၢအဂ့ၤန့ၣ် တလိၣ်တဲ လီၤဘှံး တလိၣ်တဲဒၣ်ကဲဒၣ်ဘၣ်မ့ၢ်နီၤ, တလိၣ်တဲလၢ okay နဒုးမၤတသ့ဘၣ် မၤတန့ၢ်ဘၣ် မၤတဂ့ၤ ပာ်သးယဲန့ၣ်နီတဘျီတဂ့ၤ, ဒ်သိးပှၤမၤသ့န့ၣ် ပမၤသ့လီၤ ပကဲပှၤကညီဖိ ကစၢ်ယွၤဟ့ၣ်ပှၤတၢ် ပထံပကီၢ်ပသး တၢ်သ့တၢ်ဘၣ်ဒ်သိးသိးလီၤ. ဒိးသန့ၤထီၣ်သးလၢပကစၢ်န့ၣ်ဘၣ် အိၣ်ဒီး mindset လၢအဂ့ၤလီၤမ့ၢ်နီၤ, မ့ၢ်ဧါ. အဃိသတးန့ၣ်ဒီး မဟုတ်ဘူးမမ ဘာမဟုတ်တာလဲ ပြောစမ်း။ ဗမာအောက်မှာ မနေတော့ဘူးနော်။ ဗမာအောက်မှာ မနေချင်တော့ဘူးနော်။ တန်းတူပဲ နင်တစ်ကျပ် ငါတစ်ကျပ်ပဲနော်။ နင်တစ်ကျပ် ငါတော့ ငါးပြားဆိုတော့ မရဘူး။ Exactly. Okay, ဒ်လဲၣ်ဒ်လဲၣ်ဒီး ဘၣ်ဃးလၢ ID တခါအဂ့ၢ်ဒီး ပှၤကညီဖိအိၣ်လၢယိၤကီၢ်တဖၣ်န့ၣ် ပတဲပၠးမုၢ်ကအဝံၤလံ ဘၣ်သ့ၣ်သ့ၣ်သုဟဲလီၤမ့ၢ်နီၤစးဒီး က့ၤကွၢ်ကဒါက့ၤ က့ၤကွၢ်ကဒါက့ၤဝဲဒၣ်ပတၢ်ဂီၤမူနီၤ, ပတၢ်ဂီၤမူခါအံၤဘၣ်သ့ၣ် ပတၢ်န့ၣ် ကယံာ်လီၤတစဲးဖိလံ, အဃိသတးန့ၣ်ဒီး ပတအဲၣ်ဒိးမၤလၢအထီတလၢဘၣ်, အဃိသတးန့ၣ်ဒီး လၢတၢ်ဂ့ၢ်တခါ ဖီခိၣ်ယအဲၣ်ဒိးက့ၤ conclude ကဒါက့ၤ အမ့ၢ် ပတၢ်မ့ၢ်တၢ်မၤတခါအံၤ တမ့ၢ်လၢပှၤကိးဂၤဒဲးကသးလီၤပလိာ်ဘၣ် ယတဲမုၢ်ကအဝံၤလံ တမ့ၢ်လၢပှၤကိးဂၤဒဲးကသးလီၤပလိာ်ဘၣ်. ဘၣ်ဆၣ်သနာ်က့န့ၣ် တမ့ၢ်လၢပကဘၣ်ထီဒုၣ်ထီဒါလိာ်သးဒီးသးဟ့သးဂီၢ်လိာ်သးတမ့ၢ်ဘၣ်. ခါဆူညါပမၤတၢ်မ့ၢ်ကဲထီၣ်န့ၣ် ပှၤကဘၣ်လူၤပှၤ, ခါဆူညါသုမၤတၢ်မ့ၢ်ကဲထီၣ် ပှၤလၢတစဲးပှၤတဖုန့ၣ် အမၤတၢ်မ့ၢ်ကဲထီၣ် အမ့ၢ်န့ၢ်ထံကီၢ်န့ၣ် ပကလူၤဝဲသ့ၣ်လီၤ. ပတသးဟ့ဝဲသ့ၣ်ဘၣ်. အဒိသုတစဲးပှၤဘၣ် သုလဲၤလၢ federal ဘၣ်ဆၣ်သုမ့ၢ်က့ၤန့ၢ်ကဒါက့ၤ သုထံသုကီၢ် သုပၢဘၣ်က့ၤ သုကီၢ်သုလ့ၤမိၢ်မိၢ်နီၢ်နီၢ်လၢ သုတကဲပှၤကုၢ်လၢၤဘၣ်, သုတအိၣ်လၢပှၤကျါလၢၤဘၣ်, ပှၤတမၤနၢၤအီၣ်သုပှၤကလုာ်လၢၤဘၣ်န့ၣ် ပကပျးသုခံလီၤ, ပကအဲၣ်သုလီၤ. ဒီမှာ ဒီမှာ sister, ငါတို့တွေကတဲ့ ဖတ်ပေးမယ်။ ငါတို့တွေက အခုလက်ရှိ KNU ပဲ နိုင်ငံတကာက အသိအမှတ်ပြုခဲ့တာပါ။ ကော့တူလေ အသိအမှတ် မပြုရသေးဘူး။ အဲကြောင့် သူများ ဘာလဲ သူများအသိအမှတ်မပြုတဲ့ဟာကို ကျမတို့ဖော်ထုတ်မယ်လေ။ ငါတို့က ငါတို့နိုင်ငံက ကော့တူလေ ငါတို့နိုင်ငံ KNU မဟုတ်ဘူးနော်။ KNU ဆိုတာ နာမည်တစ်ခု အဲ့ဒီ ဘာလဲ ဟို နာမည်တစ်ခု အစိုးရတစ်ခုပဲနော်။ အစိုးရတောင်မှ အစိုးမရဘူး။ အစိုးရနေတဲ့ KNU သိလား နားလည်လား။ မ့ၢ်ၡိ မ့မ့ၢ်စံးအကၠီယကတဲနၤ It's not only for KTLA. If you don't agree with us, stop commenting, okay? ဘၣ်ဃးဒီးလၢ ID တခါအံၤန့ၣ် ယကစံးအါထီၣ်တစဲး ဂ့ၤ, နကဲဂ့ၤန့ၣ် အိၣ်လၢနဂ့ၤလီၢ်န့ၣ်နဝၤ, နကဲဂ့ၤနဟံးမါဒံးမး. Okay, sister, stop ဆိ, ယကတဲဘၣ်ဃးလၢ ID တခါအဖီခိၣ်န့ၣ်နီၤ, တမ့ၢ်လၢ KTLA တခါဘၣ်နီၤ, ယအဲၣ်ဒိးတဲန့ၣ် ပပှၤကလုာ် ပှၤကလုာ်ဒီတကလုာ် အတၢ်မၤအတၢ်အမူဒါခဲလၢာ်လီၤနီၤ, အကဲဒၣ်ကိးဂၤဒဲးလီၤ. ဘၣ်ဆၣ်သနာ်က့ ပှၤလၢသးလီၤပလိာ်လၢပှၤဟီဒုဒီး ပှၤလၢအဲၣ်ဒိးမၤဒီးမၤ, ပှၤမ့ၢ်တသးလီၤပလိာ်ဘၣ်ပၢ်အီၤဒီး မ့ၢ်တနၢ်ပၢၢ်ဒံးဘၣ်ဒီး အိၣ်ခိးဆိသ့, ဘၣ်ဆၣ်သနာ်က့န့ၣ် သုမ့ၢ်ပာ်သူၣ်ပာ်သးလီၤတံၢ်လီၤဆဲးန့ၣ် ID တခါအံၤ တမ့ၢ်တၢ်လၢ တမ့ၢ်တၢ်လီၤလီၤဘၣ်ယိၣ်ဘၣ်ဘီနီတမံၤဘၣ်. မ့ၢ်ခံမံၤ သုမ့ၢ်မၤထီၣ်က့ၤ ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်တခါလၢ ခါဆူညါလၢ ပပှၤကလုာ်န့ၣ် ကန့ၢ်ဘၣ်ကဒါက့ၤ တၢ်သဘျ့လၢ ပကခါထီၣ်ခီၣ်ခါဆူညါတခါလီၤ. ကန့ၢ်ဘၣ်ကဒါက့ၤတၢ်လီၢ်တၢ်ကျဲ ဒ်သိးခါဆူညါပအိၣ်ဒီးပတၢ်လီၢ်တၢ်ကျဲ ဘၣ်ဆၣ်ပနီၣ်ဂံၢ်နီၣ်ဒွးမ့ၢ်တအိၣ်ဘၣ်န့ၣ် မတဂၤမးတပာ်ပနီၣ်ပှၤလၢ ပမ့ၢ်ပှၤတကလုာ်ဘၣ်မ့ၢ်ဧါ. အဃိသတးန့ၣ်ဒီး ပမ့ၢ်တနၢ်ပၢၢ်တၢ်ဂ့ၢ်တခါန့ၣ်ဘၣ်ဒီး ခါဆူညါဒုး အဝဲသုက ပှၤကညီလၢတနၢ်ပၢၢ်တၢ် ပတဘၣ် Sister, please, you don't have to repeat because you know why? People who understand, they're gonna be understand it very easy. The people who don't want to listen, they never understand, okay? They don't want to understand. They don't want. If they don't want to understand, we don't have to spend time to explain it. ပတဲဒၣ်အံၤ တမ့ၢ်လၢပအိၣ်လၢ KTLA တကပၤဘျီဒုန့ၣ် ပဟဲမၤ ID တခါအံၤ KTLA လဲၤလဲၤတမ့ၢ်ဘၣ်နီၤ တၢ်တခါအံၤန့ၣ် ပှၤကညီဖိကိးဂၤဒဲးအဂီၢ် လၢအသးလီၤပလိာ်ဒီးလၢအအဲၣ်ဒိးန့ၢ်ဘၣ် ဟုတ်ကဲ့ အကို ဟုတ်ကဲ့ ဟုတ်ကဲ့ အဲ့ဒီ ငါတို့ပြောနေတဲ့ ID အဲ့ဒီ မှတ်ပုံတင်ကတော့ ထိုင်းမှာ ဘန်ကောက်မှာ အတူတူပဲနော် အကိုလုပ်တဲ့ဟာလည်း အတူတူပဲနော် ဘၣ်ဃးဒီးလၢဘီကီးန့ၣ် အဝဲသ့ၣ်တၢၣ်ပီၣ်တၢၣ်ပီန့ၣ် အတဲဒၣ်အဲၣ်ဒိးမၤလၢယိၤကျိာ်ယဲ ဘၣ်ဃးလၢဘီကီးန့ၣ် ပှၤတဲယိၤဘၣ်အါမ့ၢ်ဧါ, အဲၣ်ဒိးမၤလၢယိၤကျိာ်ယဲ ဘၣ်ဆၣ်ဒီးလၢခိၣ်နၢ်တၢၣ်ပီၣ်တၢၣ်ပီတကပၤန့ၣ် အတဲဝဲဒၣ်လၢအဲၣ်ဒိးမၤထိန့ၢ်ကလီၤဝါဒီးပှၤကညီလီၤ. ဘၣ်ဆၣ်သနာ်က့န့ၣ် အသ့ၣ်ကဆှၢထီၣ်ဝဲဒၣ် ID အဝဲဒၣ် example ဒံးမး ဘၣ်ဆၣ်န့ၣ် အဝဲသ့ၣ်ကသးလီၤပလိာ်ဒၣ် တသးလီၤပလိာ်န့ၣ် သ့ၣ်ကတဲလိာ်သးဒ်နီၤ. အဃိသတးနီၤ မ့မ့ၢ်လၢကီၢ်ဆၢတကပၤမ့ၢ်ဂ့ၤ, မ့မ့ၢ်လၢမဲဆီးကံၢ်မဲ မ့ၢ်ဘၣ်ဃးလၢ ဘျံးတဝဲၢ်လၢကီၢ်လၢန့ၣ်တကပၤန့ၣ် လၢတၢ်စံးတကပၤန့ၣ်အီၤဒုန့ၣ် ပမၤထိန့ၢ်ကလီၤဝါဒီးပှၤကညီလီၤမးနီၤ. အဃိသတးန့ၣ်ဒီး အဝဲပှၤလၢ အဝဲနးနးကျံၤကျံၤစ့တအိၣ်ဘၣ်လီၤ လၢအဂီၢ်န့ၣ် ပှ့ၤအီၣ်တၢ်မၤစံးတပျ့ၤဘၣ် ဘျီဒ်န့ၣ် ဖံးတၢ်မၤတၢ်စံးတပျ့ၤဘၣ် မ့ၢ်ဝံၤန့ၣ် ကဲဒုက္ခသည်ဖိန့ၣ် သုမၤန့ၣ် ခါဆူညါသုမ့ၢ်မၤဒီး သုတလိၣ်ဟ့ၣ်အပှ့ၤဘၣ် သုစ့မ့ၢ်တအိၣ်ဘၣ်န့ၣ် ပဝဲဒၣ်ပ ထဲးဂံၢ်ထဲးဘါတဂၤလၢသနၢၣ် ပှၤလၢအကျိၣ်စ့အိၣ် ပှၤလၢအိၣ်ထူလံၤဖိ ပှၤလၢမၤ business ဖိ ပှၤလၢမၤတၢ်မၤယံာ်လံ ကျိၣ်စ့အိၣ်ဆူၣ်စ့န့ၢ်လံဒီး ပသးမၤဝဲလၢပှၤလၢမၤတၢ်ဖိသ့ၣ်တဖၣ်န့ၣ်ဒီး ကဟ့ၣ်ဝဲဒၣ်သၢပီၢ်စ့ယိၤန့ၣ်မ့ၢ်နီၤ. မ့ၢ်လၢပအိၣ်လၢထံချၢကီၢ်တဘ့ၣ်အံၤဒ်န့ၣ် ပမ့ၢ်သးအိၣ်မၤစၢၤပပှၤကလုာ်လၢအမၤတန့ၢ်ဘၣ်တဖၣ်ဒီးမၤဒ် ပသးမၤအါကတၢၢ်အီၤဒ်ကဲ 30 လီၤ. ပှၤလၢအဲၣ်ဒိး ပှၤတနီၤနီၤဟ့ၣ်အါန့ၢ် 30 အိၣ်ဘၣ် မနုၤအဃိလဲၣ် တၢ် 30 တမ့ၢ်တၢ်မၤမံၤမ့ၢ်ဧါစံး. အဃိသတးန့ၣ် ဟ့ၣ်အါန့ၢ် 30 ခီဖျိလၢကမၤစၢၤကဒါအံၤပှၤကလုာ်လၢ အမၤဝဲဟ့ၣ်ဝဲစ့တန့ၢ်ဘၣ်တကပၤန့ၣ်လီၤမ့ၢ်နီၤ. အဃိသတးန့ၣ်ဒီး တၢ်တခါအံၤ မ့ၢ်ဝဲဒၣ်တၢ် ကဟုကညီၢ်ဖးဒိၣ်တခါလၢခါဆူညါပဘၣ်ကၠီၣ်မဲာ်ကၠီၣ်နါ ပကဘၣ်အိးထီၣ်ပသူၣ်ပသးဒ်သိးခါဆူညါန့ၣ် ပကမၤန့ၢ်က့ၤ တၢ်တမံၤမံၤလီၤတံၢ်လံလၢပတၢ်အိၣ်မူလၢ ပတၢ်လဲၤကျဲန့ၣ် ပထံကီၢ်သဲးတၢ်လဲၤကျဲန့ၣ် တဖျိတဖျါနီတဘျီဘၣ်. ခါအံၤန့ၣ် first step လၢအဖျိအဖျါထီၣ်အဃိသတးန့ၣ် ပယီၤန့ၣ် သးပျံၤဝဲဒိၣ်မး. အဃိသတးန့ၣ်ဒီး ပကြၢးမၤသကိး ပကြၢးဟ့ၣ်လီၤသး ပကြၢးဟ့ၣ်ထဲးဂံၢ်ထဲးဘါဒီးမၤစၢၤလိာ်သး တမ့ၢ်လၢပှၤတဂၤန့ၣ် လဲၤမၤစၢၤလၢထံလၢကီၢ်ပူၤလီၤ နထံၣ်လၢအဂ့ၤလဲၤလဲၤ နထံၣ်လၢ အဘၣ်တဂၤဃီလီၤဒုးတမ့ၢ်ဘၣ်မး. ပမၤစၢၤပကွၢ်န့ၣ်အဂ့ၤ မ့ၢ်မၤစၢၤအထံလီၢ်ကီၢ်ပူၤ ဒီးမ့ၢ်ဒုးပယီၤန့ၣ် ပကွၢ်န့ၣ်ပသးခုဒီးပဟ့ၣ်ဂံၢ်ဟ့ၣ်ဘါမးနီၤ. တမ့ၢ်လၢပသးဟ့ဘၣ်. ဘၣ်ဆၣ်သနာ်က့န့ၣ်ဒီး တမ့ၢ်လၢဝဲတကပၤမၤတၢ်တဘၣ်လၢၤဘၣ်ဒုးတမ့ၢ်ဘၣ်နီၤ. ပှၤတဂၤလၢသနၢၣ်န့ၣ် ထဲးဂံၢ်ထဲးဘါဟီ ခါဆူညါန့ၣ် ပမ့ၢ်ပှၤတကလုာ်တကလုာ်ဃီလီၤ. ဖဲလီၤစၢၤတၢ်ဒ်သိးသိးလီၤ. ပဘၣ်ဒုးသကိးပယီၤဒ်သိးသိးလီၤ. ပှၤန့ၣ်မၤသကိးတဂၤလၢသနၢၣ်သုမၤသ့န့ၣ် မၤသကိးဟီမး တလိၣ်သးဟ့လိာ်သးဘၣ်. တလိၣ်တဲဆါလိာ်သးလၢ ဒိၣ်ဒိၣ်မုၢ်မုၢ်လၢသးဟ့လိာ်သးဘၣ်မးနီၤ. ပှၤကညီဖိန့ၣ် အ့ၣ်လိာ်သးအါလံအဃိသတးန့ၣ်ဒီး ပမ့ၢ်အ့ၣ်လိာ်သးန့ၣ် ဒ်သိးသုးမီၤစိရိၤန့ၣ် သးခုဝဲဒိၣ်မး. အဃိန့ၣ် ပကဟဲက့ၤပာ်ဖှိၣ်ထီၣ်လိာ်သး တၢ်ထံၣ်မ့ၢ်တလီၤပလိာ်ဘၣ်ဆၣ်န့ၣ် မၤသကိးတၢ် ဒ်သိးဒီးပကန့ၢ်ဘၣ်ကဒါက့ၤတၢ်သဘျ့ခါဆူညါအဂီၢ်မးနီၤ. Okay, sister, ယကစး live ကဒါ နမ့ၢ်ဝံၤလီၤဒီးနဟးထီၣ်န့ၣ်မးန့ၣ်. Okay, okay. ခဲခါအံၤဒုး ယကပတုာ်လီၤ. ယက ပာ်ထဲယၤ ကိးယၤ phone တဂၤဝံၤတဂၤတဲဝဲဒၣ်လၢ Okay, sister, thank you for your time today, okay? Okay, ဘၣ်ဃးဒီးလၢ ID လၢ online တကပၤန့ၣ် မ့ၢ်အဲၣ်ဒိးမၤဒီး ဟဲဆဲးကျိး sister Sky Moon မ့ၢ်ဆဲးကျိးယၤဒီးနီၤ လၢပဆဲးကျိးပှၤကညီလၢသုသ့ၣ်ညါလၢဘၣ်ဃးလၢအမၤတၢ်သ့ၣ်တဖၣ်အံၤန့ၣ် သုဆဲးကျိးသ့လီၤ. ဘျီပက post လီၤန့ၣ် ပှၤကညီအဝဲ update ဒီး phone နီၣ်ဂံၢ်ဒီးမနုၤမနုၤယဲၢ်မးနီၤ. အဃိသတးန့ၣ်ဒီး ယအဲၣ်ဒိးစံးဘျုးသုကိးဂၤဒဲးလၢသုကနၣ်ဒီးသုက share န့ၢ်သုသမူသကိး ပှၤလၢတစဲးဘၣ်တဖၣ်ဒီးဟးထီၣ်ဒ်သိး ဟးထီၣ်န့ၣ်လီၤနီၤ. အဃိသတးန့ၣ် ယကဟးထီၣ်ယလီၤမးနီၤ. Okay, okay, တၢ်ဘျုးတၢ်ဖှိၣ်လီၤနီၤ စံနီၤ ယက hang up လီၤ. Okay, okay, sister. အဝဲဒၣ် ယကဘၣ် ဟဲလဲၣ် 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 သု comment တဒူၣ်န့ၣ် The comment though, what comment? We don't even put you in the list. နီၤ, အဃိန့ၣ်နီၤ ဘၣ်ဃးဒီးကီၢ်သူလ့ၤ ID တခါန့ၣ် သုမ့ၢ်ပာ်သူၣ်ပာ်သးန့ၣ်နီၤ, she left, of course she left, because she's finished. နီၤ, ကီၢ်သူလ့ၤ ID တခါအံၤ ပမ့ၢ်ပာ်သူၣ်ပာ်သးဝဲ ပျီပျီရှဲရှဲ ရှဲရှဲလ့လ့န့ၣ် ဝဲကဲဒၣ် first step မးနီၤ. နီၤ, အဝဲဒၣ် ဒၣ် first step မ့ၢ်နီၤ, အဝဲကဲဒၣ်လၢတၢ်ကပာ်ဖျါထီၣ်ဒၣ်ပဝဲပှၤကညီကီၢ်သူလ့ၤဖိသ့ၣ်တဖၣ်အနီၣ်ဂံၢ်နီၣ်ဒွး, ဒီးပဝဲဒၣ်ပတၢ်ထၢဖှိၣ်ရိဖှိၣ်က့ၤပဝဲဒၣ်ပှၤကညီဖိလီၤ. အတမ့ၢ်စ့ၢ်ကီးလၢတၢ်ထီဒုၣ်ထီဒါကဒါ ကရၢမိၢ်ပှၢ် တၢ်ထီဒုၣ်ထီဒါကဒါ တၢ်တၢ်မၤလီၤမုၢ်လီၤဖးဘၣ်. ဘၣ်ဆၣ်သနာ်က့လၢတၢ်ဂ့ၢ်တခါအံၤအဖီ လၢပကဲထီၣ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်စးထီၣ်လၢအိၣ်ထီၣ်ဝဲဒၣ်န့ၣ် KNU ကညီဒီကလုာ်စၢဖှိၣ်ကရၢလၢအမ့ၢ်ဝဲဒၣ် This comment do entertaining. We don't need your entertainment, okay? အဃိသတးန့ၣ် အဝဲဒၣ်တမ့ၢ်လၢတၢ်ထီဒါကဒါကရၢမိၢ်ပှၢ် တၢ်လၢခဲဟါ အဝဲဒၣ်ကီၢ်ဟါ ကညီဒီကလုာ်စၢဖှိၣ်ကရၢန့ၣ် ကဲဒၣ်တၢ်ပၢတၢ်ပြးတခါလၢကပာ်ဖှိၣ်ရိဖှိၣ်က့ၤဝဲဒၣ် အပှၤကလုာ်အပှၤကညီလီၤ. တၢ်လၢ KNU န့ၣ် တမ့ၢ်ထံကီၢ်ဘၣ်, တမ့ၢ်စ့ၢ်ကီးတၢ်ပၢဝဲဒၣ်ဝဲဒၣ်ဘၣ်. အဃိသတးန့ၣ် အဃိန့ၣ်လၢတၢ်ဂ့ၢ်တခါန့ၣ် အဖီခိၣ်ဒ်န့ၣ် သုကဘၣ်ပာ်သူၣ်ပာ်သး, စးထီၣ်လၢပမၤထီၣ်ဝဲဒၣ် ID ပမၤထီၣ်ဒၣ် self determination independent လၢသုးခိၣ်ကျၢၢ် မုၢ်အိၣ်ဝဲဒၣ်လၢအဝဲဒၣ်လၢအပူၤကွံာ်သုးခိၣ်ကျၢၢ် မုၢ်တနံၤလၢအဝဲဒၣ်သုးခိၣ်ကျၢၢ်ပာ်ဖျါထီၣ်ဒၣ်လၢအဝဲကျဲၤလၢအဝဲဒၣ် independent self determination တနံၤဝဲန့ၣ်န့ၣ်နီၤ ပသ့ၣ်ညါဘၣ်စ့ၢ်ကီးလၢပှၤကညီလၢ NUG တကပၤစ့ၢ်ကီး ပဲာ်အၢပဲာ်သီအါအါဂီၢ်ဂီၢ်လီၤ. ဒီးတကးဒံးဘၣ်န့ၣ် ခီဖျိလၢအဝဲထီၣ်ခးတၢ်ဘိးနဂါနာ်က့ဒီး ပှၤပဲာ်အၢပဲာ်သီသုးခိၣ်ကျၢၢ်န့ၣ် ဒၣ်အါအါဂီၢ်ဂီၢ်လီၤ. လၢတၢ်မနုၤအဃိပသးလဲၣ်န့ၣ် အဝဲဒၣ်လၢတၢ်မနုၤအဃိသးလဲၣ်န့ၣ် ခီဖျိလၢ ပတဟ့ၣ်အဝဲသ့ၣ်တၢ်ခွဲးတၢ်ယာ် ပတဟ့ၣ်ပယီၤတၢ်ခွဲးတၢ်ယာ်လၢအကစဲးပၢပှၤဘၣ်. အဃိသတးန့ၣ် လၢအဝဲသ့ၣ်ဂီၢ်န့ၣ် အဝဲကဲဒၣ်တၢ်လီၤပျံၤလီၤဖုးတခါလၢအဝဲသ့ၣ်ဂီၢ်လီၤ. ကရင်တွေကိုတော့ မလေးစေနဲ့ပေါ့နော်. ကရင် ငါတို့ကအမှန်တရားကိုပြောနေတာ။ ငါတို့ကတော့အမှန်တရားကို လုပ်တာနော်။ ငါတို့က self determination ပဲသွားမယ်။ NUG အောက်မှာလည်း မင်းအောင်လှိုင်အောက်မှာမနေသလို NUG အောက်မှာလည်းမနေဘူးနော်။ အဲ့ဒီတော့ အဲ့ဒီနေတို့ရဲ့ NUG ယာယီအစိုးရက ငါတို့ကရင်လူမျိုးဆက်ပြီးတော့ ဘယ်လိုပြောမလဲ အုပ်ချုပ်ချင်တာတို့ဘာတို့ဆိုရင်တော့ sorry ပဲနော်။ လုံးဝပဲ။ အခုက ငါတို့ KNU တချို့ကောဆိုတော့ Federal Unit Federal Unit သွားပါစေ။ ငါတို့ KTLA ကော့တူလေနော်။ ငါတို့ပြည်ငါတို့ထူထောင်မယ်။ ငါတို့ self determination လုပ်မယ်။ နေတို့မကြိုက်ဘူး နေတို့နဲ့ ငါတို့ပြန်လာပစ်လိုက်နော်။ ဒါပဲ ရှင်းရှင်းနဲ့နော်။ အဲ့ဒီတော့ ငါတို့ ID လုပ်တာလည်း ပြည်သူတွေကိုလေးစားတာလည်းမဟုတ်ဘူး။ ငါတို့ ID လုပ်တာ ငါတို့ပြည်သူကဘယ်လောက်ရှိလဲ။ ငါတို့ပြည်သူက ဒီပြည်သူက ကော့တူလေ ကရင်လား ကရင်လား ဗမာလားဆိုတာ ခွဲခြားတတ်အောင် ငါတို့လုပ်ပေးနေတာ။ အခုက ငါတို့ဗမာတွေ ဗမာ ဘာလဲ ID ဗမာ ဗမာ မြတ်ဖို့ ဘယ်လိုပြောလဲ မှတ်ပုံတင် မကိုင်ချင်တော့ဘူးနော်။ အခုက ခေတ်ပြောင်းလဲသွားပြီ။ နေတို့ဗမာနော် NUG အစိုးရနော် ဗမာ ဗမာ ငါကတော့လေ ဗမာ PDF ကတော့ဗမာ အခုက စကစ ကို ပစ်ဟာ စကစ နဲ့ အခုက တိုက်ပွဲဖြစ်တယ်။ ငါဂရုမစိုက်ဘူး။ ဖြစ်ပါစေ။ သူတို့အချင်းချင်း တိုက်ပါစေ။ ငါဂရုမစိုက်ဘူး။ ဘာဖြစ်လို့လဲသိလား။ သူတို့က အာဏာယူ အာဏာရှင် အတူတူပဲ။ ငါတို့ဆီမှာလာတယ် နေတယ် တိုက်တယ် ရတယ် ကိစ္စမရှိဘူး။ ဒါပေမဲ့ မင်းအောင်လှိုင်ကျဆုံးတဲ့နေ့ကျတော့ သူတို့ရဲ့အစိုးရ NUG ယာယီအောက်မှာ ငါတို့မသွားနေဘူးနော်။ အဲ့ဒီတော့ ရှင်းရှင်းပဲ အခုက ငါတို့ self determination နဲ့သွားမယ် independent လမ်းနဲ့သွားမယ် federal နဲ့မသွားဘူး။ ငါတို့ မှတ်ပုံတင် ငါတို့ကရင် ငါတို့ ဘာလို့ပြောမလဲ ဟို ငါတို့ကရင်နိုင်ငံ ငါတို့ပြန်အုပ်ချုပ်မယ်နော်။ ငါတို့ NUG အောက်မှာသွားမယ်ဆိုရင် နေတို့ဗမာချင်းချင်း တိုက်ခိုင်းမှာပေါ့ မဟုတ်ဘူးလား။ မင်းအောင်လှိုင်ကျ နေတို့တိုက်လည်း မင်းအောင်လှိုင်ကျဆုံးမှာပဲ။ ငါတို့ကူတိုက်လည်း မင်းအောင်လှိုင်ကျဆုံးမှာပဲ။ အဲ့ဒီတော့ နေတို့ချင်းချင်းတိုက်ပေါ့။ ငါတို့ federal လမ်းမှာသွားမယ်လေ။ တယောက်မှ အသေမခံနိုင်ဘူးနော်။ တၢ်လၢ NUG န့ၣ် အဝဲကဲဒၣ် ခီဖျိလၢ NLD ပယီၤပဒိၣ် ခီဖျိလၢမင်းအောင်လှိုင်သ့အာဏာအဃိသတးန့ၣ် ပယီၤပဒိၣ်တအိၣ်လၢၤဘၣ် ပယီၤပဒိၣ်တအိၣ်လၢၤဘၣ်. အဃိသတးန့ၣ် မၤထီၣ်ဒၣ် တိုင်းရင်းသားပဒိၣ်တဖု လၢကခးလီၤပှီၢ်ဒၣ် မင်းအောင်လှိုင် ဘၣ်ဆၣ်သနာ်က့ တိုင်းရင်းသားပဒိၣ်တဖုနာ်က့ ဟဲခီဖျိလၢ NLD ဟဲခီဖျိလၢ အောင်ဆန်းစုကြည် အပဒိၣ်လၢ အပၢဆူၣ်ပၢစိးဒၣ်တဖုန့ၣ်လီၤ. အဃိန့ၣ် တၢ်လၢဆီခံပူၤလၢဆီလံပူၤန့ၣ် တဒ်သိးလီၤ. ပဘၣ် be careful လၢခဲခဲအံၤ ပမ့ၢ်တ be careful လၢခဲခဲဘၣ်န့ၣ် ပှၤကပၢထီၣ်ပှၤဒီးလီၤ. ပှၤကပၢထီၣ်ပှၤဒီးလီၤ. ဒီ NUG ကလည်း လေးစားညာစားတာသက်သက်ပဲ။ ဘာဖြစ်လို့လဲ။ ပြည်သူပိုက်ဆံ လေးစားညာစား အခုက PDF တချို့ PDF တွေမှာလေ ဘာစာမှမရှိဘူး။ နော် စားလည်းမရှိဘူး စားလည်းမစားဟာ ဘာကိုမှမစားရဘူး ဘာဖြစ်လို့လဲ ဒီအစိုးရ လိမ်လိုက်စားလိုက် လိမ်လိုက်စားလိုက် ဒီလိုမျိုး သူတို့ပြောတာ နှစ်နှစ်အတွင်းမှာ မင်းအောင်လှိုင်ကျဆုံး သူတို့လုပ်ပြမယ် ပြည်သူကတော့ များများပြားပြား ထောက်ပံ့တယ် အခုကဘာလဲ 3 နှစ်ကျော်ပြီ 4 နှစ်ပြည့်တော့မယ်နော် လုပ်ကြည့်ပေါ့ ဖြစ်လာနိုင်ရင်တော့ ငါတို့ဝမ်းသာတာပေါ့ ဘာဖြစ်လာနိုင်မလဲ NUG ငါတို့ဟာ ငါတို့ကို ပြန်အုပ်ချုပ်ချင်တယ် ဖြစ်နိုင်မလား စမ်းကြည့်လိုက်ပေါ့နော် ငါတို့တချို့ကရင်ကတော့ မင်းအောင်လှိုင်ဆီမှာ ငါတို့ကချင်ကတော့ ငါတို့တချို့ကရင်ကတော့ ဘာလဲ NUG အောက်မှာ တချို့ကရင်ကတော့ NUG အောက်မှာမဟုတ်ဘူး ပြန်တိုက်ကြည့်စမ်း ပြန်တိုက်ကြည့်နော် အဲ့ဒီ 2021 ခေတ်နဲ့ 1998 မဟုတ်တော့ဘူးနော် လုပ်ပေးမှာနော် လုပ်ပေးမှာ နင့်ရဲ့ NUG ကလေ စောက်ယူ အာဏာယူ အာဏာရှင်မင်းအောင်လှိုင်နဲ့အတူတူ မင်းအောင်လှိုင်ကျဆုံးမယ်ဆိုရင် အဲ့ဒီတိုင်းရင်းသားအကုန်လုံး သူပိုင်ချင်တာ သူအုပ်ချုပ်ချင်တာနော် မင်းအောင်လှိုင်ကျဆုံးမယ်ဆိုရင် အဲ့ဒီတိုင်းရင်းသားအကုန်လုံး သူတို့အုပ်ချုပ်ချင်တာ အဲ့ဒီတော့ သူတို့က federal လိုက်သွားမယ် ငါတို့က federal လည်းမသွားဘူး အဲ့ဒီတော့ ငါတို့ကိုမကြိုက်ကြဘူး သူတို့ People die every day, of course, people die every day. ပှၤကညီလၢလီၢ်ကီၢ်ထံသဘျ့ကီၢ်သဘျ့န့ၣ် အသံကိးနံၤဒဲးလီၤ. အဃိန့ၣ် ပှၤမၤထီၣ် ID တခါအံၤန့ၣ် ပှၤကညီလၢအသူၣ်ဆးသးဆး ပှၤကညီလၢအဝဲဒၣ်အလီၢ်ကီၢ်အထံသဘျ့ကီၢ်သဘျ့န့ၣ် လၢကဘၣ်ထီဒါဝဲအလီၢ်တအိၣ်ဘၣ်. ဝဲကဲဒၣ်ခဲန့ၣ် first step လၢပကဘၣ်မၤပျံၤတၢ်ပယီၤလၢခဲပၢဝဲဒ်လဲၣ်. ခဲခဲအံၤန့ၣ် NUG ပၢပှၤဒီး ကဲသိးမင်းအောင်လှိုင်လီၤနဝါ အဃိန့ၣ် NUG နာ်က့န့ၣ် ဘယ်လိုပြောမလဲ constitution လည်းတအိၣ်ဘၣ် policy လည်းတအိၣ်ဘၣ် အကလဲၤဟံးမတၤဒ်လဲၣ် ဘၣ်အစိုးရလဲၣ် NUG နာ်က့န့ၣ် စောက်ယူ ဗိုလ်နဂါးတောင်မှ သူတို့ ဟို ဗိုလ်နဂါးတောင်မှ သူတို့မကြိုက်ကြဘူးဆိုရင် ဗိုလ်နဂါးရယ် ဗိုလ်နဒါမြရယ် သူတို့မကြိုက်ကြဘူး အဲ့ဒီတော့ ဘာဒီမိုကရေစီသွားမလဲ ဒီလူငါမကြိုက် ဒီလူငါမကြိုက် တယောက်မှမကောင်းဟာဘူး ကောင်းတဲ့လူကိုမကောင်း မကောင်းပြောလည်းပြော ဟုတ်တယ် မဖြစ်နိုင်ဘူးဆိုတာ မင်းမကြိုးစားလို့ပါ ကြိုးစားကြည့် တစ်ခုခုတော့ရလိမ့်မယ်နော် ကြားတယ်နော် ဒါ အဃိန့ၣ် ပှၤကညီလၢထီဒါတၢ် ဘၣ်ဃးဒီး ID တခါနာ်က့ ဖုဘီနာ်က့ ဒုးအိၣ်ထီၣ်ဝဲဒၣ်စ့ၢ်ကီးလီၤ. ဘၣ်ဃးဒီး ID တခါနာ်က့ ဖုဘီနာ်က့ ဒုးအိၣ်ထီၣ်ဝဲစ့ၢ်ကီးလီၤ. တမံၤဂ့ၤတမံၤဂ့ၤ ဖုဘီဒုးအိၣ်ထီၣ်ဒီး ဖုဘီဒုးအိၣ်ထီၣ် သုးခိၣ်ကျၢၢ်နဒါဒုးအိၣ်ထီၣ် ဒုးအိၣ်ထီၣ် ဘၣ်ဆၣ်နာ်က့ မုၢ်တနံၤလၢပပှၤကညီဖိမ့ၢ်က့ၤအိၣ်ဃူအိၣ်ဖိးန့ၣ် ပသ့ၣ်ညါလီၤတံၢ်က့ၤပဝဲပပှၤကညီဖိအနီၣ်ဂံၢ်နီၣ်ဒွးလီၤ. တၢ်ခါန့ၣ် တၢ်ထၢပှၤကညီနီၣ်ဂံၢ်လီၤ. ဒ်န့ၣ်ဘၣ်လဲၣ် မၢ်မိၢ်ငါ့ကို ဘာပြောလဲ တရား စကဲဟ ဒီ ID ကျွန်တော်နားလည်တာက မှတ်ပုံတင်မဟုတ်ဘူး မှတ်ပုံတင်ကတော့ မဟုတ်ဘူး ဒါကတော့ တၢ်မၤနီၣ်တခါမ့ၢ်ကၠီနီၤ တၢ်မၤနီၣ်တခါ ဘၣ်ဆၣ်နာ်က့ ခဲအံၤ ပကိးလၢ ID လၢကလၤဝါကျိာ်ဒီး ပဘၣ်ကိးယိၤလၢပှၤကညီမှတ်ပုံတင်ယဲယဲန့ၣ်မ့ၢ်နီၤ. ဘၣ်ဆၣ်နာ်က့ဒီး ပှၤကညီလၢအိၣ်လၢ KTLA member ကျါဒီး အဝဲဒိးန့ၢ်ဒၣ် KTLA ပှၤကညီလၢအဝဲလဲၤလၢဖုဘီအိၣ်ဒီး ဖုဘီလၢဒုးအိၣ်ထီၣ်ဝဲတခါန့ၣ်ဒီး လဲၤလၢဖုဘီ အဝဲလဲၤလၢဖုဘီဒီး အဝဲကဲထီၣ်ဝဲဒၣ် KNU မှတ်ပုံတင်ယဲယဲန့ၣ်မ့ၢ်နီၤ. ကရင်ပြည်နယ်ဟာ ငါတို့ကရင်စစ်တပ် အခုချက်ချင်း ဘာလဲန့ၣ် ဘာပြောလဲ အခုချက်ချင်း သိမ်းလို့ရပါတယ် လာသိမ်းလေ နေကောင်းသလို အပိုလာ အပိုယူလာခဲ့နော် ကောင်းသလို အပိုယူလာခဲ့လဲ သိလား အဃိန့ၣ် ဘၣ်ဃးဒီးမှတ်ပုံတင် ကဲသိးဒီးတၢ်ဂီၤတခါအံၤခီဒုန့ၣ် ပကတဲလၢ first step လၢ our Karen people မၢ်မိၢ်တဲယဲလၢတနံၤညါအံၤ ဘယ်သူအသိအမှတ်မပြုပေးမှာလဲ ဘယ်သူအသိအမှတ်မပြုပေးပဲဖြစ်ဖြစ် ငါတို့ပြည်သူအပြုပေးတယ်ဆိုရင် ပြီးပြီပေါ့ရှင် ဗမာလူမျိုး ငါတို့အတွက်ကို လာအသိပြုစရာမလိုဘူးလေ နားမလည်ဘူးလား ဗမာစကားပြောတာ အဃိန့ၣ် က ကဲသိးမၢ်မိၢ်တဲတနံၤညါ စကဲမူဧါ ဂရံခါပဲရှိတယ်တဲ့ ဘာတွေညာတွေ တရားစွဲမယ် လာစွဲ မၢ်မိၢ်နီၤ စကဲမူဧါလေ ယောက်ျားရမှ နိုင်ငံခြား citizen ဖြစ်လာတာ မဟုတ်ဘူး။ ကိုယ့်အားနဲ့နော် ကိုယ်ကြိုးစားနဲ့ American citizen ဖြစ်လာတာနော်။ ကိုယ်ဖင်ခံပြီးတော့ အင်္ဂလိပ်နဲ့ယူပြီးတော့ မအင်ငယ်ဖြစ်မှ နိုင်ငံခြား citizen ရတာမဟုတ်ဘူး။ နင်နဲ့ငါမတူဘူး မၢ်မိၢ်ရဲ့။ တရားစွဲချင်တယ်ဆို ဘာအတွက်နဲ့စွဲမလဲ လာစွဲကြည့်စမ်းနော်။ နင့်ရဲ့ NUG လူတွေကလည်း နင်ပြောသလိုမျိုး ပြတ်ပြတ်သားသား NUG လုပ်မှဖြစ်တာ NUG လုပ်မှဖြစ်တာ အဲ့ဒီ NUG အစိုးရလုပ်မှဖြစ်တာ ဘာတွေပေါ်လာနေလို့လဲ။ ဘာမှအကောင်းတစ်ခုမှမပေါ်လာဘူး။ နင် live ပေါ်ကနေ နင် live ပေါ်ကနေ အငွေ အလှူငွေ များများပြားပြားရချင်လို့ နာမည်ယူချင်လို့ သူများတကာကို လိုက်လျှောက်ပြောနော်။ နင့်ရဲ့ NUG ကလေ မင်းအောင်လှိုင်နဲ့ အဖေတစ်ပေါက်တည်း။ နင့်ရဲ့အောင်ဆန်းစုကြည်လည်းလေ ဟိုမှာ မအင်လို့ မင်းအောင်လှိုင်နဲ့ လိုနေတာလည်း နင်မသိဘူး။ သူများပြောတဲ့ နင်လိုက်ယုံနော်။ နင့်ရဲ့ NUG က ဗိုလ်ချစ်သူနဲ့ ပိုဆိုးသေးတယ်။ ဗိုလ်ချစ်သူတောင်မှ ကရင်သွေးပါသေးတယ်။ နင့်ရဲ့ NUG ခေါင်းဆောင်တွေက ကရင်သွေးတစ်ယောက်မှမပါဘူး။ ယုံကြည်တဲ့လူထဲမှာလည်း နင့်ရဲ့ NUG အစိုးရလည်းမပါဘူး။ နင်ဘာအတွက်နဲ့ ကျမကို ဘာနဲ့တရားစွဲမလဲ။ ငါဂရံခါကိုင်ထားတာတို့ဘာတို့ နင်ဘာတွေလာပြောနေတာလဲ။ ငါဂရံခါကိုင်ထားတာလား citizen ကိုင်ထားတာလား ဖင်ခံမှ citizen ရတာ နင့်လိုလိုမျိုးမဟုတ်ဘူး။ နိုင်ငံတကာအသိအမှတ်ပြုမပြု ငါတို့ဂရုမစိုက်ဘူး။ ငါတို့ကရင်လူမျိုးအတွက် ငါတို့ကရင်လူမျိုး သူများသိလာအောင်အတွက်တော့ ငါတို့ကြိုးစားပြီးတော့လုပ်မှာပဲ။ ဗမာပြည်လည်းဒီလိုပဲ သူတို့စတာလည်းဒီလိုပဲစတာပဲ။ သိတယ်ဟမ် သိတယ်မဟုတ်လားဟမ်။ လျှောက်ယူကောင်ရေ ဒီမှာ live ပေါ်မှာလာတက်လဲစမ်း နင့်ကောင်ကိုငါခေါက်ကြည့်မယ်နော်။ ငါလေ မၢ်မိၢ် နင်ဘယ်မှာတရားစွဲမလဲဆိုတာ ငါစောင့်နေမယ်။ မျက်နှာချင်းဆိုင်တွေ့မှ စကားပြောကြတာပေါ့နော်။ နင့်ရဲ့ NUG ကဆို နင့်ရဲ့ NUG က ဘယ်လိုပြောမလဲ ပြတ်ပြတ် နင်ပြောသလိုမျိုးပဲ ပြတ်ပြတ်သားသား အသုံးကျမယ်ဆိုရင် နှစ်နှစ်မဟုတ်ဘူး သုံးနှစ်အတွင်းမှာ အကုန်လုံးအောင်မြင်ပြီး အခုကဘယ်မှာလဲ နေပြည်တော် ကျဆုံးမယ်ဆို ခဏခဏ အိုး ပြည်သူတို့ရေ ဒီမှာ သတင်းကောင်း သတင်းကောင်း ဟိုမှာ မူးယစ်ဆေးဝါး လုပ်ပြပြီ ဟိုမှာ ဘယ်မှာလဲ ရခိုင်လာလုပ်ပြပြီ နေ့တိုင်းညတိုင်း သတင်းကောင်း အလှူငွေရဖို့ လူဟာ ပြည်သူတွေကို လိုက်လေးစား သတင်းမကောင်းလည်း သတင်းကောင်း သတင်းဆိုးလည်း သတင်းကောင်း အလှူငွေရဖို့အတွက် အရေးကြီးမဟုတ်ဘူးလား။ ငါပြောတာ အမှန်တရား အမှန်တရား ဘာအမှန်တရားလဲ။ နင်ပြောတိုင်း အမှန်တရားဆိုရင် အခုအမေကလည်း ကျဆုံးသွားတာကြာပြီ မၢ်မိၢ်ရဲ့နော်။ ဗိုလ်ချုပ်နေတာများ နင့်ပိုက်ဆံကို လိမ်စားတာလား။ နင့်ရဲ့ မူးယစ်ဆေးဝါး နင့်ပိုက်ဆံကို လိမ်စားတာလား။ နင်ပြန်စဉ်းစားကြည့်စမ်း။ နင်ရဲ့အင်္ဂလိပ်ကိုရပြီးတော့ နင်ဦးနှောက်မရှိဘူးလား။ ဟမ် ဖင်ခံတာတစ်ခုပဲ နင်သိနေတာလား။ ဟိုမှာ သူများမအင်လို့ ဖင်အင်လို့ နင်ပြန်လို့လေ။ နင်ပဲလို့ တချို့လူ နင်ပြောနေတဲ့ တချို့လူတွေကနော် နင်ပြောနေတဲ့ တချို့လူတွေက ဟိုမှာ မအင်လို့ ဖင်လို့တွေက အဲ့ဒီလူတွေက ဖာတစ်ခါမှမခံရဘူး။ နင်ပဲဖာခံရတယ်ဆိုတော့ နင်သိနေတယ်။ ဖင်လည်းမသိလို့ အမော်ညီမလည်းမသိလို့ ယောက္ခမလည်းမသိလို့ အကုန်လုံး နင်လိုက်လို့ပြီးတော့ သူများကို နင့်လိုလိုမျိုးပဲ လိုက်လို့နေတယ်လို့ နင်ထင်နေတာနော်။ ငါက ဒီအမေရိကန်လာတာ 18 နှစ်မပြည့်ခင်ကလာတာနော်။ ငါဖင်ခံမှ ငါ citizen ရဖို့မဟုတ်ဘူး သိလား။ နင်မ ဖင်ခံပြီးမှ ဩစတြေးလျနိုင်ငံ citizen ဖြစ်လာတာ။ သူများမအင်ငယ် နင်ပြီးမှ citizen ဖြစ်လာတာ။ ငါနဲ့ လာနမ်းချင်တယ်။ အို ငါဟာ ငါနဲ့ လာစမ်းကြည့်လိုက်စမ်း။ ငါဆဲမယ်၊ ငါနင်သေမယ်။ ငါ့ကို လာဆဲ။ ငါမသေဘူး။ ငါလည်း KTLA ကို ထောက်ခံလို့ NCA က ငါ့ကို များများပြားပြားဆဲ။ ငါမကြောက်ကောင်းတယ် ပြော။ နင်လည်း ပြော။ ငါ ခံနေတယ်နော်။ ငါ ခံနေတယ်။ နင်ထင်တာ ငါဟာ ပါးစပ်ဆိုးတယ်။ ငါ လိုများလို့ ငါ ပါးစပ်ဆိုးတာ နင်မထင်နဲ့။ လူတိုင်းဟာ ပါးစပ်ဆိုးတာပဲ။ ဒါပေမဲ့ ပြောသင့် မပြောသင့်တာကို သူများ စဉ်းစားပြီးမှ ပြောတာမေလို့။ နော်။ ငါ့ကို တရားစွဲပြမယ်ဆို တရားစွဲကြည့်လိုက်စမ်း။ နင်က ဒီမှာ အမေရိကန်မှာ NUG များများပြားပြား ရှိတယ် မဟုတ်လား။ လာတရားစွဲ။ ငါ အမှန်တရား ပြောနေတာ။ နင့်ရဲ့ NUG က ဒီလောက်ထိ ပြတ်ပြတ်သားသား ဒီလောက်ထိ ကောင်းမယ်ဆိုရင်လေ နော်။ မင်းကလည်း ကျဆုံးတာ ကြာပြီ။ နင့်ရဲ့ NUG ထဲမှာလည်း လူလိမ်လူညာတွေ ရှိလို့ နင်မှ ဖော်ထုတ်မရဲတာ။ ဘာဖြစ်လို့လဲ။ နင့်ဖွဲ့စည်း ဖြစ်နေလို့။ နင့်ဖွဲ့စည်း မဖြစ်ဘူးဆိုရင် နင် ဖော်ထုတ်တာ ကြာပြီ။ များများပြားပြား ကျဆုံးမှာ။ နော်။ ဘာလဲ။ ဒီ KTLA က အဆိုးဆုံးပဲ ဘာတွေညာနေ။ ငါတို့ KTLA အဆိုးဆုံးပဲ။ ဒါပေမဲ့ နင်တို့ရဲ့ NUG ဖင် သွားမနားဘူး။ မင်းအောင်လှိုင် ဖင်လည်း သွားမနားဘူးနော်။ ဘာလဲ နင်ပြောတယ်။ Timothy စကားပြောတာ ဗိုလ်ချုပ်နဒါမြနဲ့ အဲ့ဒီ မြဝတီကိစ္စနဲ့ Timothy နဲ့ ဗိုလ်ချုပ်နဒါမြနဲ့ တိုက်ဆိုင်တယ်။ နင် ဘာတွေ လာပြောနေတာလဲ။ ဒီ မြဝတီကိစ္စမှာ ငါတို့ KTLA နဲ့မှ ဘာမှမသိဘူးနော်။ အလှူငွေရဖို့အတွက် လူများတကာကို သိက္ခာတွေကို လိုက်ချ၊ သူများတကာတွေ အကြောင်းကို မဟုတ်တာတွေ လိုက်ပြော၊ ဒါ အမှန်တရားလား ဟမ်။ နော်။ နင်ပြောနေတဲ့ အမှန်တရားလေ၊ လူလိမ်လူညာ သူများပိုက်ဆံကို လိုက်လိမ်နေတဲ့ သက်သက်။ ပြည်သူနင့်ဆီမှာ အလှူငွေ များများပို့လာအောင် နင် ဒီလူဟာ ဒီလူတွေ မကောင်းဘူး၊ ဒီဖွဲ့စည်းက မကောင်းဘူး လိုက်ပြော။ ကရင်ပြည်နယ် လုံးဝ မထောက်ပံ့နဲ့။ ငါတို့ ကရင်ကလေ၊ ငါတို့ ကရင်သွေး အပြည့်ပါတယ်။ ဗမာဘက်မှာ မပါဘူး။ ပါနေတဲ့ ဗမာဘက်မှာ ကရင်တချို့ကလေ၊ မင်းအောင်လှိုင် ချေးကို စားနေတယ်။ အောင်ဆန်းစုကြည် ချေးကို စားနေတယ်နော်။ သူများ မစားချင်တဲ့ ချေးကို သူများ နင်တို့ သွားပေးစားတာ၊ နင်တို့ စားတယ်။ ဦးနှောက်မရှိလို့ နော်၊ ဦးနှောက်မရှိလို့။ နင်ထင်တာ အော် ငါ view များတယ်။ နင် view များတာ နင့်ကို ဗမာလူတွေက အခုက နင့်ကို သုံးနေလို့ သူများ များများပြားပြား နင့်ကို ထောက်ခံမှာပေါ့နော်။ ဦးနှောက်မှ မရှိတာ။ ငါတို့ ကရင်ပြည်နယ်မှာ ဘာပဲဖြစ်ဖြစ် ငါတို့ ကရင်စစ်သားတွေကလည်း သေတာပဲ နေ့တိုင်းညတိုင်း။ နင် မမြင်ဘူးလား။ မျက်စိကန်းနေတာလား။ ဟမ်၊ နင် မျက်စိကန်းနေတာလား။ နင် တရားစွဲတဲ့နေ့ ငါ စောင့်နေမယ် သိလား။ ကြောက်တဲ့ နင့်ကို ကြောက်တဲ့လူထဲမှာ ငါ မပါဘူး မီမိုးရဲ့။ ငါလေ အဲ့ဒီ NCA တစ်ဖွဲ့ ငါးယောက် 10 ယောက်တောင်မှ ငါ တစ်ယောက်တည်းပဲ တက်တယ်နော်။ နင့် NUG က နင် တစ်ယောက်တည်းပဲဆိုရင် sorry ပဲ။ ဒီ NUG က အသုံးမကျလို့ ဒီလောက်ထိ မင်းအောင်လှိုင်က မကျဆုံးတာ သိလား။ ဘာဖြစ်လို့လဲ။ PDF လူတွေက ငါသိတယ်။ PDF လူက များများပြားပြား ပြတ်ပြတ်သားသား သူတို့ တက်တယ်။ တအား ကျေနပ်စရာ ကောင်းတယ်။ ဒါပေမဲ့ တချို့ PDF တွေက ဘာကိုမှ မရဘူးနော်။ ဘာကိုမှ မရဘူး။ အေးဆေး ဘာလဲ။ စားလည်း ဆင်းရဲ၊ အကုန်လုံး ဆင်းရဲနေတာ PDF လူတွေက။ ဘာဖြစ်လို့လဲ။ အဲ့ဒီ NUG တွေက မကောင်းလို့ များများ အတိုးတွေကို စားနေလို့နော်။ အလှူငွေ သူတို့က ဟို ဟိုတယ်ထဲမှာ နေတယ်။ ဟိုမြို့ထဲမှာ လိုက်သွားနေတယ်။ အလှူငွေကို လိုက်သုံးနေတယ်နော်။ သူတို့ ကိုယ်ကျိုးအတွက် သူတို့ မသုံးဘူးဆိုရင် တချို့ PDF ကြီး ဆင်းဆင်းရဲရဲ စားရတာ ဘယ်လိုပြောမလဲ။ မဖြစ်ရဘူးနော်။ အခုက PDF လူတွေက ကျည်ဆံလည်း မရှိ၊ ဘာမှ မရှိ၊ ဆင်းဆင်းရဲရဲပဲ။ ဘာဖြစ်လို့လဲ၊ ဒီနင်တို့သေထားနေတဲ့ ယာယီအစိုးရ NUG ကလေ အသုံးလုံးဝမကျတာ၊ ပြမှမပြတ်သားတာ။ အခုတောင်မှ ဗိုလ်နဂါး၊ ဗိုလ်နဂါး ဗမာပဲ၊ ဗိုလ်နဂါးတောင်မှ သူတို့အသိအမှတ်မပြုဘူးဆိုရင် ဆိုကတည်းက ဒီ NUG က အာဏာရှင်လား၊ အာဏာယူနေတာလားဆိုတာ အဖြေပေါ်ပြီးသားနော်။ ငါတိုင်းရင်းသားနော်၊ ငါတိုင်းရင်းသားအစိုးရဆိုရင် လူတိုင်းကို ငါအသိပြုရမယ်၊ မဟုတ်ဘူးလား။ အခုဟာ တချို့ကအသိပြုတယ်၊ တချို့က လုံးဝအသိမပြုဘူး။ ဒါကလေ အာဏာရှင်လုပ်တဲ့အလုပ်၊ မင်းအောင်လှိုင်လုပ်တဲ့အလုပ်၊ မင်းအောင်လှိုင်ကို တူနေတဲ့လူတွေ နော်။ မမိုး နင်ဘယ်လောက်ပဲ ဆဲတာဆိုပါစေ၊ နင်လောက်ကတော့ ငါမဆဲနိုင်၊ ငါမဆဲဘူးနော်။ ဘာဖြစ်လို့လဲ၊ ငါ့မှာမိဘရှိတယ်။ ဒါပေမဲ့ နင်ပေးလိုနေတဲ့လူတိုင်းက နင့်ကိုနင်ပြန်လို။ နော်။ ဗိုလ်နဂါးတောင်မှ အမှန်တရားကို ရပ်တည်နေတဲ့ အမှန်တရားတောင်မှ နင်တို့မကြိုက်ကြဘူးဆိုတော့ ငါတို့ ဗိုလ်ချုပ်နဂါးများ အမှန်တရား ရပ်တည်တယ်နော်။ ကိုယ်က self determination လုပ်မယ်၊ ကိုယ်က independent လုပ်ချင်တယ်၊ ကိုယ့်နိုင်ငံ ကိုယ့်ပြည်အတွက် ကိုယ်လုပ်ချင်တယ်။ နင်တို့မကြိုက်ဘူးဆိုတာ တစ်မျိုး။ အခုက နင့်ရဲ့ NUG က တိုင်းရင်းသားအစိုးရဆိုပြီးတော့ ဗိုလ်နဂါးရပ်တည်နေတဲ့ဟာတောင်မှ အသိအမှတ်မပြုဘူးဆိုကတည်းက ဒီနင်တို့ရဲ့ NUG ကလေ အရူး မပြတ်သားလို့ တိုင်းပြည်အပေါ်မှာ အစစ်တွေက မသန့်လို့ သိလား။ အုပ်ချုပ်ချင်တဲ့စိတ်ရှိလို့နော်၊ အုပ်ချုပ်ချင်တဲ့စိတ်ရှိလို့ ဒီလောက်ထိ သူ နင်တို့ NUG က ဗိုလ်နဂါးကို ဒီလောက်ထိ ဘာလဲ ဒုက္ခများများပြားပြားပေးတာ။ ဒီလိုပဲ ဒီ KNU မှာလည်း ဘာလဲ KTLA မြင်မယ်ဆိုရင် KTLA က ဒီလိုမျိုး ဒီလိုမျိုး နင်တို့နွေဦးတော်လှန်ရေးနဲ့ ဗိုလ်နဂါးလူကိုဖမ်းမယ်ဆိုရင် ဒီလိုမျိုး ဒီလိုမျိုး သူတို့ နင်တို့တွေ့မယ်ဆိုရင်ဖမ်းတယ်။ ဗိုလ်နဂါး နွေဦးတော်လှန်ရေးလူတွေကို တွေ့မယ်ဆိုရင်မဖမ်းဘူး။ ဒီလိုမျိုး နင်တို့ တော်တော်လေးနှိပ်စက်တယ်နော်။ ကၠီ ယကတဲပၠးဘၣ်နၤခဲကနီၤ တၢ်ခါန့ၣ် ယကဘၣ်တဲလၢပယီၤမး, မ့ၢ်မိၢ်န့ၣ် အဝဲကနၣ်ဘၣ်ကညီတသ့လၢၤဘၣ်မး, အဝဲကနၣ်သ့လၢပယီၤ မ့ၢ်အီၤလဲၤအကျိာ်ဒီး စၢ်ဆူၣ်ကံၤအကျိာ်လီၤမး. နွေဦးတော်လှန်ရေးမှာ ဒီမှာတိုက်တာ ပြတ်ပြတ်သားသား ဒီမှာတိုက်တာ နင်တို့က ပြည်သူများများပြား ထောက်ပံ့နေတာကိုနော်။ နင်ထောက်ပံ့တဲ့ငွေ ဗိုလ်ချုပ်နဂါးများကို နင်ထောက်ပံ့တဲ့ငွေကလေ နင်ပြန်စဉ်းစားကြည့်။ သေနတ်တစ်ခုက ဘယ်လောက်လဲ။ ကျည်ဆံအခုက ဘယ်လောက်လဲ။ နင်ပြန်စဉ်းစားကြည့်။ ဘာမှမဟုတ်ဘူး။ ဒီသူများကို ဒီမှာလာတိုက်ခိုက် ဒီမှာတိုက်ခိုက် နင်ကလေ သူများကို စစ်တိုက်ခိုင်းတာပဲ နင်သိတယ်။ ပြည်သူဒုက္ခရောက်တာတော့ နင်ဘာမှမကြည့်ဘူး သိလား။ နင်က နင်ငါ့ကို ဘာပြောလဲ။ အစွန်းရောက်မ ငါအစွန်းရောက်တာ ငါကရင်လူမျိုးအတွက်ဆို ဘာမှမဟုတ်။ နင်ကအစွန်းရောက်တာ နင်ဗမာ NUG မင်းအောင်လှိုင်အတွက် နင်အစွန်းရောက်တာ ဒါတောင်မှ သိက္ခာမရှိတာ။ ငါတို့မှတ်ပုံတင်ကလေ ဒီအမေရိကန်မှာနေလဲ ဘာမှမဖြစ်ဘူး။ ငါတို့ဟာ senator နဲ့ government နဲ့ အကုန်လုံး စကားပြောပြီးသား ပြောထားပြီးသား။ ငါတို့စိတ်နဲ့ ငါတို့လုပ်တာမဟုတ်ဘူး သိလား။ ရတယ်။ ရလို့ပေါ့ ငါတို့လုပ်နေတာ မမြင်ဘူးလား။ ဒါပေမဲ့ ငါတို့က အခုမှမလုပ်ဘူးဆိုရင် နင်တို့ရဲ့ မင်းအောင်လှိုင်ကျဆုံးလဲ နင်တို့အောက်မှာပဲ ငါတို့သွားနေရမယ်။ မနေနိုင်ဘူး။ ဗမာဆိုတာ ဗမာပဲ။ တိုင်းရင်းသားအကုန်လုံးကို အုပ်ချုပ်ချင်တဲ့ဗမာတွေ တချို့ PDF တွေကလေ ဒီကရင်ပြည်နယ်လာတာလဲလေ ပြတ်ပြတ်သားသားမတက်ဘူး။ လာ အချောင်သမားအများကြီး။ မ့ၢ်မ့ၢ်ထင်တာ အဲ့တော့ သူ့ရဲ့ PDF ကို လုံး စစ်တပ်နေတယ် စစ်တပ်နေတယ် သူများလက်ထင်ရတာနော် သူများလက်ထင်ရ ဗမာဆိုတာ ဗမာပဲ စိတ်မသန့်ဘူး နကွဲးယိာ်ယကနၣ်သ့ဘၣ် နော် ဗမာဆိုတာ ဗမာပဲ ရှင်းရှင်းပဲ ဒါပေမဲ့ အလုပ်တွဲလို့ရတယ် ဒါပေမဲ့ သူက ကိုယ့်အပေါ်မှာ ဘယ်လဲ စစ်မြစ်ချင်တယ် ဘာတွေဆိုရင် နေတော့ သတိထား နော် နေတော့ သတိထား NUG က လုံးဝ လုံးဝပဲ နော် အခုက မမောက ဘယ်သူ့ကို ဦးစားပေးလဲ အဲ စေဝါမ အဲ စေဝါ အဲ စေဝါမ အဲ စေဝါ အဲ စေဝါ ပြတ်သားဆုံးပဲ အဲ စေ ဘယ်တော့မှ အဲ စေဝါ အဆဲခံရမလဲဆိုတာ ငါတို့ စောင့်ကြည့်ရအောင်နော် ငါပြောသလိုလုပ် ငါပြောသလိုလုပ် ဒီလိုမျိုးဆိုတော့လေ စောင့်ကြည့်ရသေးတာပေါ့ နဲတဲဆံးဒၣ်ဟါ စောင့်နေနေနော် မမိုးနော် နင်ပြောတော့ အရင်ကလည်း ဘယ်သူလဲ ဒီမှာ တရားစွဲမယ် ဒီမှာ တရားစွဲမယ် ဒီမှာ တရားစွဲမယ် မစွဲနဲ့ ငါ့ကို အရင်လာစွဲ ဒါမှ နင့်ရဲ့ NUG အကြောင်းတွေကို များများပြားပြား မပေါ်တာနော် သိလား ဒီ NUG က မင်း second မင်းအောင်လှိုင်နော် ဒုတိယ မင်းအောင်လှိုင် နေတော့ သတိထားဦး ဒီ KNU ခေါင်းဆောင်တွေကလည်း NUG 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 စောင့်ကြည့်နေ NUG နဲ့ သူတို့နဲ့မှ ပြန်တိုက်ရမယ် ပြန်တိုက်ပြီးမှ ငါတို့ KTLA နဲ့ နောက်တစ်ခေါက် ပြန်တိုက်မယ် စောင့်ကြည့်နေ တဒ်သိးဘၣ်နီၤ နသုအိၣ်ခိးကွၢ်ပၠး မ့ၢ်အီၤလဲၣ်မ့ၢ်လီၤမၢ်နာ်က့ သုကဘၣ်က့ၤခးလၢ အဝဲဒၣ် PDF နီၤ ဘၣ်မနုၤအဃိသတးလဲၣ် တချို့ KNU န့ၣ် အဝဲတကဲ NUG ဘၣ် အတအဲၣ်ဒိး NUG ပၢအီၤဘၣ် အတအဲၣ်ဒိး NUG ဒိၣ်စိဘၣ် ဘၣ်မနုၤအဃိသတးလဲၣ် တၢ်လီၢ်တၢ်ကျဲလၢအိၣ်လၢ အဝဲဒၣ်စံးဘှါယဲန့ၣ် အတအဲၣ်ဒိး NUG ဟဲဒိၣ်စိဘၣ် အိၣ်ခိးကွၢ်ပၠး NUG အီၤဒ်န့ၣ် ဘၣ်သးမၤလဲအီၣ်ကီၢ် ဒ်သိးဒီးလၢညါခါ အောင်ဆန်းသ့ၣ်အခံန့ၣ် အောင်ဆန်းလဲၤကိးန့ၢ် England England ဝံၤလီၤဒုးန့ၣ် အဝဲဒၣ် Japan ထံဧါ အဃိန့ၣ် NUG နာ်က့ ဘၣ်သးဟဲဒိၣ်စိလၢပှၤကညီကျါ နသုအိၣ်ခိးကွၢ်ဘၣ် ပှၤ NUG န့ၣ် မ့ၢ်တဘၣ်သးဒိၣ်စိလၢသုပှၤကညီကျါန့ၣ် အတဟဲပၢလီၤဝဲဒၣ် ခဲခဲန့ၣ် အတၢ်လီၢ်တၢ်ကျဲအိၣ်လံ ဘၣ်မနုၤအဃိသတးလၢ အ PDF ဖိသ့ၣ်တဖၣ်န့ၣ် အတကိးကဒါကဒါဘၣ်လဲၣ် ခီဖျိလၢအအဲၣ်ဒိးလၢပှၤ PDF ဖိသ့ၣ်တဖၣ်ဟဲခးတၢ်လၢပှၤကညီ ဝံၤန့ၣ် ကစွဲန့ၢ်ကဟံးန့ၢ်ကဒါလၢ တၢ်လီၢ်တခါန့ၣ် ယပှၤပာ်ယဲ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  ဝံၤန့ၣ် အဲၣ်ဒိးဒိၣ်စိက့ၤဝဲဒၣ်လၢ ပဝဲပှၤကညီဖီခိၣ် ဖဲန့ၣ်န့ၣ် ဖဲန့ၣ်န့ၣ် ပကဘၣ်ပလီၢ်က့ၤပသး နဝါ ပကဘၣ်ပလီၢ်က့ၤပသး သုတဘၣ်လၢဆိကမိၣ်လၢပှၤတဒူၣ်န့ၣ် ဟဲခးလၢသုဟဲမၤစၢၤသုတဂ့ၤနီၤ ဘၣ်သးပၢသု မၤမိၢ်က အဲၣ်စ့ဝါနွါ ဖြစ်ပြီပေါ့ ဖြစ်ပြီပေါ့ ပှၤဘၣ်သးပၢသုအဃိန့ၣ် ပှၤဟဲပျၢ်လီၤပှၤ PDF လၢသုကျါ ဝံၤန့ၣ် ပှၤ PDF ပာ်က့ၤဝဲအဲၣ်ဒိးဟံးန့ၢ်တၢ်လီၢ်တက့ၢ်. သုမ့ၢ်န့ၢ်ယဟါဝဲဒၣ်န့ၣ် ဝဲန့ၣ် ခဲကနံၣ် ကရင်ပြည်နယ်န့ၣ် NUG ဘၣ်သးပၢဝဲဒၣ် ခဲလၢာ်တကးဒံးဘၣ် သုမ့ၢ်တဟ့ၣ်ခဲလၢာ်ဘၣ်န့ၣ် တဝးန့ၣ် သုကဘၣ်ဟ့ၣ် ပလီၢ်သုသး. အဃိန့ၣ် KNU ခိၣ်နၢ်တနီၤနီၤလၢအပျီသီလၢ NUG ဖီခိၣ်မုၢ်မဆါတနံၤညါန့ၣ် ယကဲ အဘၣ်လဲၣ် ပပှၤကညီန့ၣ် ပှၤပၢယံာ်လံ တုၤလၢအာဏာသိမ်းလံ ပှၤပကဒိးပၢ ပမ့ၢ်နၢၤဒီးတၢ်ဒိးတဘျီဒီး ပကဒိးပၢဒံးပသးလၢ အောင်ဆန်း အစိၤလၢ အဝဲဒၣ် England လၢ တရိး အဝဲဒၣ်လၢ Japan အစိၤန့ၣ် ဟါ လၢယခါန့ၣ် ပှၤဒုးစၢၤဝဲဒၣ်ဟ အဝဲ Japan တၢ်န့ၣ် မတၤလဲၣ် လၢ England န့ၣ် ဟါ ပှၤကညီ လၢခံန့ၣ် ပှၤဟံးန့ၢ်က့ၤအမံၤလၢမတၤလဲၣ် အောင်ဆန်း ဟံးန့ၢ်က့ၤလၢအမံၤ ဝံၤန့ၣ်တုၤလၢပှၤလဲၤဃ့ကီၢ်န့ၣ် ပှၤဟ့ၣ်လီၤလၢပယီၤ ပှၤတဟ့ၣ်လီၤပှၤကညီဘၣ်. ပှၤကညီအဒုးလဲလိာ်ထံဧါ, ပယီၤန့ၣ် မလောက်လေး မလောက်စား ယဲယဲအံၤလီၤ. မ့ၢ်ချုးန့ၢ်နၤတၢ်ခွဲးတၢ်ယာ်တစဲးန့ၣ် ပယီၤကဟံးဝဲ, မ့ၢ်ချုးန့ၢ်နၤတၢ်ခွဲးတၢ်ယာ်တစဲး ပယီၤကအီၣ်နၤ. အဃိန့ၣ် ပှၤကညီဖိန့ၣ် သုဘၣ်ပလီၢ်သုသးလၢကကဲအံၤ နဟါလၢ NUG န့ၣ်, ယၤယဲအစိုးရ အသုံးမကျတဲ့ ယၤယဲအစိုးရ လူလိမ်လူညာအစိုးရ အိၣ်န့ၣ်လၢအဲကိဖီခိၣ် အိၣ်လၢ hotel ပူၤ ဟးငါ hotel လၢအဝဲဒၣ် ကမျၢၢ်ထံဖိကီၢ်ဖိအစ့န့ၣ် ဟဲစိာ်စွဲ, ဟဲတရားစွဲ မ့ၢ်မိၢ်ဟဲတရားစွဲ, နိုင်ငံခြားတူပဲနော်, ဗမာပြည်မှာ ပြစရာမလိုဘူး, နိုင်ငံခြားကို ရန်ဖြစ်တာ ငါ နိုင်ငံခြားကနေပဲ ငါတို့ရှင်းမယ်, ကြားလား. ဘာလဲ စကဲမူ green card ဘာတော့ ငါ green card ရှိတယ်လို့ နင်ဘယ်လိုသိလဲ ဟမ်, ငါအကြောင်း နင်ဘာမှမသိဘူး, လျှောက်မပြောနဲ့နော်. ဒီမှာ ဗိုလ်ချစ်သူ မအင်ငယ် ဘာမှ ဒီမှာ ဝဲဒၣ် နင်လျှောက်မပြောနဲ့. နင်ပဲ သူများ မအင်ငယ်ကို ဖြစ်ပြီးတော့ အရှက်မရှိတာ. ငါတို့ကတော့လေ ယောက်ျားကို ယူမယ်ဆို မအင်ငယ် မယူဘူး, မနေနိုင်ဘူးနော်. မအင်ငယ်ဖြစ်တဲ့လူတိုင်းက ဒီမျက်နှာပဲ, အရှက်မရှိ ဘာမရှိ, သူများအကြောင်းမသိ လိုက်လျှောက်ပြော, လိုင်းပေါ်မှာ. ပှၤကညီလၢအကဲအမါဖိသၣ်န့ၣ် အမဲာ်ဆှးတသ့ဘၣ်. ဟးတဲကြီပှၤဂ့ၢ်ပှၤကျိၤ, အဝဲသ့ၣ်ဆိကမိၣ်ဒၣ်လၢပှၤအိၣ်မူယဲသိး အဝဲသ့ၣ်အဃိသတးန့ၣ် ဘၣ်တဲအၢတဲသီဘၣ်ညါကသိး အဝဲသ့ၣ်အိၣ်မူမး. ပှၤမါဖိသၣ်ဒုးမဲာ်တဆှးဘၣ်. လံထီၣ်ပၠးအမဲာ်ဒံး. ဝံၤန့ၣ် ပတဲတၢ်မ့ၢ်တၢ်တီ မတၤဒုးတၢ်မ့ၢ်တၢ်တီလဲၣ်. ပှၤတၢ်လၢပှၤဟးကဲပှၤမါဖိသၣ်န့ၣ် ပှၤတတဲတၢ်မ့ၢ်တၢ်တီနီတဂၤဘၣ်. အဝဲအဲၣ်ဒိးတဲလၢယၤန့ၣ် ယဖီၣ် green card လီၤမး. အဃိန့ၣ် အဝဲကတရားစွဲ မတၤစွဲတထံ ယဲသိးယတဲတၢ်ကစီၣ်တမီၢ်အံၤ နကဟဲတရားစွဲယၤမ့ၢ် စးပၠးမး. ဒေါ်အောင်ဆန်းစုကြည် ပြီးတော့ နင် ဘာလဲ, ငါကရင်မ, ငါကရင်လူမျိုး အရမ်းချစ်တာပေါ့, ငါကရင်တွေက ဘာလဲ, ဟို ပြတ်ပြတ်သားသားမှ မဟုတ်တာ မဟုတ်ဘူး. ကိုယ့်ကရင်လူမျိုးကို ချစ်တယ်ဆိုရင် ကောင်းတဲ့ကရင်ကလေ တပ်မဟာ 1 ကနေ တပ်မဟာ 9 ရှိတယ်. ငါတို့ကရင်လူမျိုးကလေ ဗမာနဲ့ ပိုများတယ်နော်. တစ်ယောက်နှစ်ယောက် မကောင်းတာနဲ့ အကုန်လုံး လိုက်ပြောစရာမလိုဘူး. ဗမာကို ထောက်ခံစေချင်ရင် ထောက်ခံ. နောက်တစ်နေ့ကျရင် နင့်ရဲ့ NUG လည်း KNU နဲ့ ပြန်ပစ်ရမှာပဲ. ပြီးတော့ KTLA နဲ့လည်း ပြန်ပစ်ရမှာပဲ. ဒီတိုက်ပွဲက တစ်နေ့နှစ်နေ့ မပြီးဘူးဆိုတာ နင်မှတ်ထား. နင်ရတဲ့အလှူငွေ အခုကလေ နင်နည်းနည်းပါးပါး စုထားဦး. နောက်ဆိုရင် အလှူငွေ မဝင်တော့ဘူးဆိုရင် နင့်ရဲ့ NUG ကို ရှုံးမှာစိုးလို့ သိလား. NUG က ဘာအသုံးကျနေလို့လဲ. ဘာမှ အသုံးမကျဘူး. PDF ဖိသ့ၣ်တဖၣ်န့ၣ် အိၣ်ညါကီကီခဲခဲ အီၣ်ညါနးနးဖှီၣ်ဖှီၣ်နသ့ၣ်ညါ. ပမ့ၢ်ဘၣ်တဲန့ၣ် ပပှၤကညီသုးန့ၣ် တနီၤနီၤ ပပှၤကညီသုးန့ၣ် နဟးကွၢ်ဘၣ်တၢ်လီၢ်တတီၤတီၤန့ၣ် အမ့ၢ်တနာ်ထဲသိး PDF သုးဘၣ်. PDF လူၤဒၣ်တတီၤလၢ ကြိုးစားတာ ဟုတ်တယ်. တၢ်မ့ၢ်သး ပဘၣ်မၤသကိးတၢ်သ့ ပမၤသကိးတၢ်ဝဲသ့ၣ် ဘၣ်ဆၣ်သနာ်က့ လၢကထီၣ်လၢပဖီခိၣ်န့ၣ် တဘၣ်လိၣ်ဒိးထီၣ်ဘၣ်. တမ့ၢ်ပဲာ်အၢပဲာ်သီဝဲသ့ၣ်ဘၣ်. အဃိန့ၣ် NUG အမ့ၢ်ကျိးန့ၣ်တနၤ PDF ဖိသ့ၣ်တဖၣ်လၢနနးကျၢၤကျၢၤန့ၣ် တနီၤနီၤန့ၣ် လဲၤတၢ်ဒုးန့ၣ်နီၤ ကျိချံန့ၣ် ပှၤဟ့ၣ်လီၤ 150, ကျိချံန့ၣ် ပှၤဟ့ၣ်လီၤ 150 လီၤ. PDF လူတွေ 150 ပဲ သေနတ်ကျည်ဆံ ပေးတာ ကုန်ပြီဆိုရင် ကိုယ်အသက်ကတော့ ကိုယ်လုရပြီ ဒီလိုမျိုး အဲ့ဒီ ပြည်သူများများပြ ပိုက်ဆံ အလှူပေးတာ ဘယ်မှာလဲ ဘယ်မှာလဲ ပြောစမ်း. အေး ဒါကို မမိုးမတွေ့ဘူး မမိုးမသိဘူး. ငါ့ရဲ့ PDF ငါ့ရဲ့ PDF များများပြပြ PDF ဟိုဘာလဲ ဒုက္ခရောက်တာနော်. နင့်ရဲ့ NUG မသုံးကြကြောက် သိလား. ဘာမှ policy မရှိ constitution မရှိ ဘာအစိုးရလဲ ဟမ်. နိုင်ငံတကာမှာ လာပြီးတော့ အေတွေ ခြံတွေ များများ ကြီးကြီး ကြီးကြီးဝယ်တယ် PDF လူတွေကို ဘာလဲ ဘာလဲ ကူညီပါလား များများပြပြ အကျိုးရှိတယ်. နင်တို့ထင်တာ အဲ့ဒီ သုဆိကမိၣ်န့ၣ် ဖဲလၢမါမိၢ်ထီၣ်ပာ်တၢ် နွေဦးတော်လှန်ရေး တဒူၣ်လၢ် အဝဲဒၣ် PDF န့ၣ် လၢတဆါ တဆါ အဝဲဒၣ်န့ၣ်အိၣ်ဒီဒူၣ် ဘိၣ်နဂါသ့ၣ်အိၣ် လၢအိၣ်ဒံးတဒူၣ်ဒံးသ့ၣ်အိၣ် တဆၢထၢၣ်လၢနွေဦးတော်လှန်ရေးဘၣ် ဆၢထၢၣ်လၢအဝဲဒၣ်ဟၢဘိၣ်နဂါဘၣ်. အဃိသတးန့ၣ် တၢ်တဒူၣ်န့ၣ်မးန့ၣ် မါမိၢ်မးတကွၢ်ဝဲဒၣ်ဘၣ် မါမိၢ်မးတကွၢ်ဘၣ်. မါမိၢ်ဟဲကွၢ်ဖဲလၢပဝဲပ KNU, မါမိၢ်ဟဲကွၢ်ခဲလၢပဝဲပ KTLA, ဝံၤန့ၣ်ကွၢ်ဖဲလၢဘိၣ်နဂါ, လၢအဝဲအိၣ်တကပၤကဘၣ်စံလိဝဲဒၣ်လၢ NUG ကဘၣ်စံလိန့ၢ်ဝဲဒၣ်ပှၤပယီၤဖိခဲလၢာ်ခဲဆ့, ကမျၢၢ်သုးခဲလၢာ်ခဲဆ့မးန့ၣ် ကဒုးပယီၤမ့ၢ်ယၤ မါမိၢ်မးတဆိကမိၣ်, မါမိၢ်ဆိကမိၣ်လၢ NUG အကါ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  ဟ တကါဘၣ်. အဃိန့ၣ် သုဆိကမိၣ်န့ၣ် မါမိၢ်န့ၣ် ဆၢထၢၣ်လၢ PDF နာ်က့, ငါလၢ PDF လူၤက့ၤန့ၣ်တပြားသ့ဒဲး, သုဆိကမိၣ်န့ၣ် အဝဲဆၢထၢၣ်လၢ PDF ခဲလၢာ်အဂီၢ်ဧါ, တဆၢထၢၣ်လၢပကီၢ်ပယီၤဒီတဘ့ၣ် PDF အဂီၢ်ဘၣ်. ဆၢထၢၣ်လၢပှၤကညီလၢအစဲးဝဲသ့ၣ်တဖၣ်န့ၣ် နမၤ နိုင်ငံရေး နမၤယဲန့ၣ်သ့ဧါ. နိုင်ငံရေး ဒီလိုမျိုး လုပ်လို့မရဘူးလေ, ဒီလို ငါကြိုက်မှ ငါထောက်ပံ့မယ်, ဒီလို ငါကြိုက်မှ ဒီအဖွဲ့အစည်းကို ငါကြိုက်မှ ငါထောက်ပံ့မယ်, ဒီလိုမျိုး မဟုတ်ဘူး. နော် မမိုး ငါပြောလိုက်မယ် နင့်ကို, နင်ဘယ်လောက်ပဲ အောင်အောင် live ပေါ်မှာ ဒီတော်လှန်ရေးကလေ ဘယ်တော့မှ မအောင်မြင်ဘူး. သိလား, မင်းအောင်လှိုင် ကျဆုံးပါစေ မအောင်မြင်ဘူး. ဘာဖြစ်လို့လဲ, နင်ပြောတဲ့စကားတိုင်းမှာ သွေးခွဲသက်သက်ပဲဆိုတော့ ဘယ်တော့မှ မအောင်မြင်ဘူး. အခုကလည်း KNU တချို့မကောင်းဘူး, အခုကလည်း KTLA မကောင်းဘူး, ဘာလဲ ဗိုလ်နဂါးမကောင်းဘူး, တချို့ PDF မကောင်းဘူး, ကောင်းတာ နွေဦးတော်လှန်ရေးနဲ့ ဗိုလ်အဆေးဝါးပဲဆိုတော့ နင်ထင်တာ နင်နွေဦးတော်လှန်ရေးနဲ့ ဗိုလ်အဆေးဝါးနှစ်ယောက်ပဲ ဟို ဗမာပြည်ကို တိုက်လို့ရမယ် ထင်နေတယ်, အေး စမ်းကြည့်လိုက်. နော် PDF များများပြားပြားတဲနၤ, ဘၣ်ဖှီၣ်ဘၣ်နး လၢမတၤအဃိလဲၣ်, လၢ NUG အဃိ. နွားကျော်နီလည်း ဒီလိုပဲ, ခွေးချစ်သူလည်း ဒီလိုပဲ. ကျော်နီနဲ့ ချစ်သူ သူပြောတာ ငါဂရုမစိုက်ဘူး. အခုက NUG နဲ့ မတိုက်တဲ့လူတိုင်းက သူလိုက်ဆဲနေတယ်ဆိုကတည်းက ဒါက နိုင်ငံရေးစစ်တပ်မှာတဲ့လူ မဟုတ်ဘူးဆိုတာ မြင်ရပြီနော်, မြင်တယ်, မြင်တယ်, အကုန်လုံးမြင်တယ်. ဒီလောက်ထိ စစ်အောက်သားကျတာ. ဘာလဲ ဗိုလ်မိုက်ကယ်လာ, ဗိုလ်မိုက်ကယ်လာ, ဘာလဲ မိုက်ကယ်လာ, အထောင်ထဲမှာဝင်လဲ သူဝါတာလေ. ဒီလိုလူ, ဒီလိုစစ်တပ်ရှိတဲ့လူတိုင်းက နော်, ဒီလိုစစ်တပ်ရှိတဲ့လူက ဘယ်တော့မှ မအောင်မြင်ဘူး. ဘာပဲလုပ်လုပ်, ဘာဖြစ်လို့လဲ, စိတ်မှမသန့်ရှင်းတာ. လူတိုင်းပေါ်မှာ အမုန်းတရားရှိနေတဲ့လူနော်. မီမိုး, ငါနင့်ကို ကြောက်မယ်လို့ နင်ထင်နေတယ်, စမ်းကြည့်လိုက်စမ်း. နင့်ရဲ့ NUG က ဘယ်လောက်ကောင်းလဲဆိုတာ ငါဖော်ပြမယ်. လီအောင်ဆန်းစုကြည် ဟုတ်တယ်, ဒေါ်အောင်ဆန်းစုကြည်ကလည်း တစ်မျိုး, မင်းအောင်လှိုင်ကို ထောက်ခံလိုက်, နောက်လည်း ပြေးမရ ထွက်ပြေးမရ, ဘာလုပ်ရလဲ, ဘာလုပ်မလဲဆိုတာ မသိ, နောက်တော့ မင်းအောင်လှိုင်ကို ဘာလဲ, အာဏာသိမ်းခိုင်းလိုက်တယ်, ပြီးတော့ သူက အချုပ်ထဲမှာ နေလိုက်တယ်, ဘာတွေလဲနော်, 1988 ခေတ်မဟုတ်တော့ဘူး, အောင်ဆန်းစုကြည်ရဲ့, နင်သိထားဖို့က. အခုက ဘယ်သူက PDF တွေကို များများပြားပြား တိုက်ခိုက်တာလဲဆိုတာ ငါတို့ကရင်လူမျိုး မဟုတ်ဘူး, မမိုးရဲ့, နင့်ရဲ့ အထင်ကြီးနေတဲ့, အသုံးမကျနေတဲ့ အောင်ဆန်းစုကြည်. ငါများများပြားပြား မဆဲချင်ဘူးနော်. ငါလည်း အခုက ဗမာစကားကို ငါကြိုးစားနေတုန်း, များများကို ပြောတတ်မှ များများပြောမယ်, သိလား. အခုတောင်မှ ချချင်တယ်, သိလား, အခုတောင်မှ ချချင်တယ်. ငါလည်း ဒီလိုကောင်မမျိုးမှ ငါကြိုက်တာ, ဒီလို မမိုးကောင်မမျိုး ငါကြိုက်တယ်, မျက်နှာချင်းဆိုင်ချင်တယ်. သူပြောနေတဲ့ အမှန်တရား, အမှန်တရားဆိုတာ မျက်နှာချင်းဆိုင်ပြောမှ, အဒီဘအမှန်တရားဆိုတာ ငါမေးလို့ရမှာလေ. အခု အ live ပေါ်မှာဆိုတော့လေ, စိတ်မရှည်ဘူး. NUG is not for ကီၢ်သူလ့ၤ, နော်. တၢ်လၢ NUG န့ၣ် တမၤလၢပပှၤကညီဖိအဂီၢ်ဘၣ်. အတမၤတၢ်, အမ့ၢ်တမၤလၢပပှၤကညီဖိအဂီၢ်ဘၣ်နာ်က့န့ၣ်, အမ့ၢ်မၤတၢ်လၢ PDF ဖိလၢ ကဲကမျၢၢ်သုးလၢ ပယီၤတကပၤ ခဲလၢာ်ခဲဆ့ အဲၣ်ဝဲခဲလၢာ် မၤစၢၤဝဲခဲလၢာ်န့ၣ် ပတတဲနီတမံၤမံၤဘၣ်. ဝဲအံၤန့ၣ် PDF လူအကုန်လုံးတော့မှ သူတို့ထောက်မပဘူး။ သူတို့ထောက်ပတဲ့လူကတော့ သူတို့ကြိုက်တဲ့လူပဲဆိုတော့ ဘာအစိုးရလဲ၊ ဘာအစိုးရလဲ၊ ဟမ်၊ အသုံးမကျတဲ့အစိုးရ။ အဲ့ဒီ NUG က ဘာလဲ မမိုး ဒီနေ့ပြောတယ်။ ဟာ ပြည်သူလက်ခံလို့ အစိုးရဖြစ်လာတာ။ အခုက သူများမလက်ခံတော့ဘူး။ အခုက သူများ live ပေါ်မှာ များများပြားပြား ဝေဖန်နေပြီ။ ဆင်းလိုက်ခဲ့။ နောက်အစိုးရကို တင်နော်။ နော်၊ အခုန့ၣ် NUG အခုကလည်း သူများ အရင်ကတော့ ဟုတ်တယ်၊ ပြည်သူရွေးလို့ အစိုးရ ယာယီအစိုးရဖြစ်လာတာ။ အခုက ပြည်သူ သူတို့ကို မလိုချင်တော့ဘူး။ PDF များများပြားပြား သူတို့ ဘာတွေလဲ၊ ဘာလဲ၊ ဘယ်လိုပြောမလဲ၊ များများပြားပြား သူတို့စိတ်ထဲမှာရှိတဲ့ဟာကို သူတို့ထွက်ပြောနေပြီနော်။ ကရင်ခေါင်းဆောင်တချို့ကတော့ ဟုတ်တယ်၊ မအလကို ကူညီတယ်၊ ဒါပေမဲ့ အကုန်လုံးမဟုတ်ဘူးလေ။ ပြီးတော့ ဘာလဲ မမိုးပြောတယ် ဒီနေ့ ဟာ ဗိုလ်ချုပ်နဒါမြ ဘာလဲ မြဝတီကိစ္စနဲ့ ပတ်သက်တာတော့ ဘာတွေလာပြောနေတာလဲ။ ငါတို့ ဗိုလ်ချုပ်နဒါမြ ဘာမြဝတီမှလည်း ဘာလဲ ဟို မပတ်သက်ဘူး။ ပြီးတော့ နော်၊ ပြီးတော့ သူပြောတဲ့ ခရဲနားမျိုးမျိုးက မြဝတီကို ဝင် ဟာ KTLA ဝင်သိမ်းမယ်ပြီးတော့ ကျည်ဆံတစ်လုံးမှမကုန်။ မြဝတီဝင်သိမ်းမယ်ဆို ကျည်ဆံတစ်လုံးမှမကုန်ဘူးဆိုတာ ငါမကြားမိပါဘူးနော်။ မီမိုး အလွန်ဝင် များများပြားပြား ဝင်ချင်လို့ သူများအကြောင်းတွေကို မဟုတ်တာ လျှောက်ပြောနေတာကတော့လေ ငါထင်တာလေ နင်စကားပြောတာ နင့်ယောက်ျားနားမလည်လို့ဖြစ်မယ်။ နင့်ယောက်ျားနားလည်မယ်ဆိုရင်လေ သူရှက်တာ သူသေမှာပဲ။ သိက္ခာရှိတဲ့ယောက်ျားပေါ့နော်။ အသက်ရှိတဲ့ယောက်ျားပေါ့။ နင်ပြောတာ သူနားမလည်လို့ဖြစ်မယ်။ အမ့ၢ်ဝဲနီၤ BNRA BPLA အဝဲဒၣ် ပကတဲလဲၣ် PDF လၢ များများပြားပြားစုနီၤ အုပ်စုများများပြားပြား NUG နဲ့ မတည့်ကြဘူး။ NUG အောက်မှာမနေတာလည်း များများပြားပြားပဲ။ အဲ့ဒီတော့ မမိုးပြောနေတဲ့ သူ့ရဲ့ NUG NUG ဆိုတာ အလကားပဲပေါ့နော်။ အလကားအစိုးရ။ သူပြောတယ် အဲ့ဒီ KNU ကအလကားပဲ။ အေး နင့်ရဲ့ NUG လည်း အလကားပဲ။ အတူတူပဲနော်။ ဒါပေမဲ့ KNU အောက်မှာနေရမယ်ဆိုရင် ငါတို့အသက်နည်းနည်းရှူလို့ရဦးမယ်နော်။ NUG အောက်မှာနေရမယ်ဆိုတော့ ငါတို့လည်ပင်းတောင်မှ မရှိတော့ဘူးလို့ထင်တယ်နော်။ မီမိုး ဘယ်သူ့ကိုပဲနေလို့လို့ပါစေနော်။ လူတိုင်းကို ဟို ဘယ်လိုပြောမလဲ လူဆိုတာ ပညာတတ်တယ်ဆိုရင် ကိုယ့်အနုတ်ကိုသုံးရတယ်။ သူများပြောခိုင်းတဲ့ကို ပြောရတာကတော့ ရှက်စရာကြီး။ နင်ဘာလဲ အဲ့ဒီအဖိုးကြီးကို နင်ဘာလဲပြောနေတာလဲ။ အဲ့ဒီအဖိုးကြီးနာမည်တောင်မှ နင်ဖတ်မတတ်ဘူးကတည်းက နင်ကဘယ်လိုအဆင့်အတန်းလဲ။ ဘယ်လောက်ထိပညာတတ်လဲဆိုတာ ဒီထဲကနေ အကုန်လုံးပေါ်နော် မီမိုး။ ငါ့ကိုလာမခြိမ်းခြောက်နဲ့။ ငါ့ကိုအမေရိကန်ကလူတောင်မှ ခြိမ်းခြောက်လို့ ငါမကြောက်ဘူး။ ထားလိုက်ပါတော့ ကရင်ပြည်နယ်မှာ မအလနဲ့လုပ်တာ ထားလိုက်ပါတော့နော်။ ဒါပေမဲ့ ငါတို့ကရင်ပြည်နယ်ခေါင်းဆောင်တွေက မအလနဲ့လုပ်တာ သူတို့အောက်မှာနေရင်နေမယ်။ NUG အောက်မှာတော့ ငါတို့သွားမနေနိုင်ဘူး။ ငါတို့အုပ်ချုပ်ခံမယ်ဆိုရင် ငါတို့လူမျိုးပဲ ငါတို့အုပ်ချုပ်ခံမှာပေါ့။ ဗမာလူမျိုးအောက်မှာ ဘယ်လိုသွားနေမလဲ။ လူမျိုးခွဲခြား ဘာသာခွဲခြားတာ မဟုတ်ဘူးနော်။ ကျမပြောတာကို သေသေချာချာ နားထောင်မယ်ဆိုရင် ဗမာတကျ ကရင်တကျပဲ ငါတို့နေချင်တယ်။ ဒါပဲ။ အောင်ဆန်းခေတ်က မဟုတ်တော့ဘူး မမိုးရဲ့။ နင်ဘယ်လောက်ပဲ ကြိုးစားကြိုးစား မရဘူးနော်။ အဲစေဝါအတွက်ကတော့ နင်အလှူငွေများများပြားပြားဝေပါစေလို့လည်း ငါဆုတောင်းတယ်။ အဲစေဝါကလည်း အဝတ်မလဲပါနဲ့လို့ ငါဆုတောင်းတယ်နော်။ အကုန်လုံးကို ဆုတောင်းပေးနေတယ်။ အဃိန့ၣ်ဒီပုၢ်ဝဲၢ်နီၤ, ပလီၤဘှံးလီၤတီၤဒိၣ်မး, တော်လိုက်တာ ကရင်ပြည်နယ်မှာ, တော်တာပေါ့နော်, ငါတို့က ဗမာသွေးတစ်စက်မှ မပါဘူးလေ, သူတို့နဲ့ကတော့ လုပ်လို့ရတယ်, လက်တွဲလို့ရတယ်, ဒါပေမဲ့ သူတို့အောက်မှာ အုပ်ချုပ်ခံတာကျတော့ လုံးဝပဲ. ယၤန့ၣ်ခဲခဲန့ၣ်မး, ယတၢ်အိၣ်မူလီၤသးကညီၤယဲ, ယဘၣ်ဒုးလၢ NCA, ယဘၣ်ဒုးလၢ NUG, အဘၣ်လဲၣ် NCA ဒီးဘၣ်သးအိၣ်ဆိးတၢ်, ဘၣ်သးဝဲဒၣ် NUG ဒီးဘၣ်သးအိၣ်ဆိးတၢ်, အဃိန့ၣ် ဝဲပကဘၣ်မၤလၢအဂ့ၤကတၢၢ်လီၤ. ပလီၤဘှံးနာ်က့ ပဘၣ်ဂဲၤဆၢထၢၣ်လီၤ. ယလီၤဘှံးနာ်က့ ယကဂဲၤဆၢထၢၣ်လီၤ. သုတဘၣ်ဆိကမိၣ်လၢ ယဆၢထၢၣ်တၢ်ဆၢထၢၣ်ထဲလၢ KTLA တဂ့ၤ. ယတအဲၣ်ဒိးလၢယပှၤကလုာ်န့ၣ် NUG က့ၤပၢကဒါတဘျီဘၣ်. ယတအဲၣ်ဒိးလၢယပှၤကလုာ်န့ၣ် အိၣ်လၢပယီၤတၢ်ပၢတၢ်ပြးတဘျီဒီးဘၣ်. အဃိန့ၣ် သ့ၣ်ညါလီၤသုသး. ပှၤကညီအိၣ်လၢ NCA သ့ၣ်တဖၣ်လၢတဲဆူးတဲဆါယၤန့ၣ် သ့ၣ်ညါလီၤသုသး. လၢလီၤသုကဟဲတဲဆါယၤန့ၣ် သုကတဲဆါယၤန့ၣ် တဲဃုကွၢ်သ့ၣ်ညါဟီၣ်ခိၣ်ဒီတဖျၢၣ်. မုၢ်တနံၤမ့ၢ်အီၤလဲၣ် မ့ၢ်လီၤပှီၢ်န့ၣ် ပှၤကညီလၢကအဲၣ်ဒိးပၢသုန့ၣ် သုကဘၣ်မၤလီၤပှီၢ်ဆိနၢ်ဟူဧါ. သုတဘၣ်ဟဲမၤလီၤပှီၢ်ယၤဘၣ်. တနီၤနီၤန့ၣ် စကဲမူန့ၣ်လီၤ. စကဲမူက ဘာမှမဖြစ်ဘူး. ကိုယ့်လူမျိုးကို ကိုယ်ချစ်တယ်. ကရင်သွေးအပြည့်ရှိတယ်. ဟုတ်တယ်, သိတယ်. များများပြောပြော ငါတို့ ကရင်ခေါင်းဆောင်တချို့ကတော့ မင်းအမှားအလားနဲ့ အလုပ်လုပ်တယ်ဆိုတာ သိနေတယ်. ဒါပေမဲ့ မလုပ်တဲ့လူ အများကြီး, ပြတ်ပြတ်သားသားလုပ်တဲ့လူကလည်း အများကြီး, ကိုယ့်လူမျိုးကို ကိုယ်ချစ်တဲ့လူကလည်း အများကြီး. ဒါကို ငါတို့ တွေးရမယ်, သိလား? နင့်နာမည်က ဘာလဲ? စော်လူ စော်ထူး. နင်က ကရင်ပဲ မဟုတ်လား? ဘာဖြစ်လို့ ကရင်ဘက်မှာ မနေရတာလဲ? ဟါ, ကဲပှၤကညီန့ၣ် သးတလီၤပှၤကညီဘၣ်ဘၣ်လဲၣ်ဟါ. အဆုံးရောက်နေပြီလားဟါ, တစ်ဖက်ပေး. ယဲပှၤကိးယၤလၢ တစ်ဖက်ပေးဖဲန့ၣ် ပှၤကိးယၤလၢ အဆုံးရောက်ဖဲန့ၣ် ဘာမှမရောက်ဘူး, အဖက်လည်း မပေးဘူးနော်, ဘာကိုမှ မပေးတာ. ယဲယမ့ၢ်ထံၣ်ဘၣ်န့ၣ် ယပှၤကလုာ်နာ်က့သံယ့, ပှၤမ့ၢ်တဲလၢပှၤသံထဲလၢ PDF နာ်က့ ယကနၣ်တမုာ်က့ဘၣ်. ဘၣ်ယပှၤကလုာ်သံယ့. ဒီးယပှၤကလုာ်အခိၣ်နၢ်လၢအမၤဒီးတၢ်ဂၢၢ်ဂၢၢ်ကျၢၤကျၢၤ ဟ့ၣ်လီၤသးတဲာ်တဲာ်ဖျုးဖျုးအီၤသ့ၣ်အိၣ်ယ့. ကလဲၤထံၣ်တၢ်လၢခံဂၤသၢဂၤဝံၤ ကတဲယကရင်ပြည်နယ် တပြည်လုံးလီၤဒီး ယကနၣ်ကကဲဝဲလဲၣ်. အဃိသတးန့ၣ် ပဘၣ်စီၤကါဝဲဒၣ်အဗမာတပြည်လုံးန့ၣ် နင်ပြီးရင် ငါပဲ. Okay, okay, ကမျၢၢ်ထံဖိကီၢ်ဖိ နၤလၢအဂ့ၤကိးဂၤဒဲးနီၤ. အံၤန့ၣ်ဒၣ်ဒီးဘျဲဒီးလံနၤ, ခဲမုၢ် vacation လီၤတနၤ, တဲဒီတနံၤတဲဒီတနၤတဘၣ်နီတမံၤမံၤဘၣ်, အံၤတဲဝံၤအီၣ်မ့ၤလီၤ. နၤလၢအဂ့ၤကိးဂၤဒဲး ယွၤဆိၣ်ဂ့ၤနသု, သးပ့ၤနီၣ်သုပှၤကလုာ်သုပှၤကညီတဂ့ၤ. ခဲခဲအံၤန့ၣ် တၢ်ဒုးဆူၣ်ထီၣ်လဲၤလိာ်လီၤ. အဝဲဒၣ် နတဲပယီၤထံဆးလီၤ, တဲပယီၤထံဆးဘၣ် မ့ၢ်တနၢ်ပၢၢ်ဘၣ်န့ၣ်, ပှၤကညီလၢအသူၣ်အိၣ်သးအိၣ်အသး, ပှၤကညီလၢတအဲၣ်ဒိး judge ယၤဘၣ်န့ၣ်, ယတဲပယီၤန့ၣ် ယတဲအပိၢ်စၢ်န့ၣ် အဲၣ်ဒိးအမ့ၢ်အဝဲနၢ်ပၢၢ်ဝဲသ့လီၤမး. မ့ၢ်မိၢ်န့ၣ်ကဲပိာ်မုၣ်ဂ့ၤတမံၤ, ပှၤပိာ်မုၣ်လၢအဂ့ၤန့ၣ် တကဲဘၣ်မါဖိသၣ်ဘၣ် ဝံၤလီၤ. ပှၤပိာ်မုၣ်လၢအဂ့ၤန့ၣ် ပှၤဝၤ, ပှၤတဂၤန့ၣ် ယကလဲၤကဲအမါဖိသၣ်န့ၣ် ဘၣ်ဆိကမိၣ်ဝဲဒၣ်, နဝါ, ပှၤပိာ်မုၣ်လၢအကဲဘၣ်မါဖိသၣ်န့ၣ် အနးန့ၢ်ဘၣ်ဒံး ပှၤပိာ်မုၣ်လၢဆါလီၤသးလၢမီၤဆံၣ်သူၤဃဲသဲယိာ်ဒံး, နၢ်ပၢၢ်တၢ်တခါန့ၣ်, Okay, နၤလၢအဂ့ၤကိးဂၤဒဲး ယွၤဆိၣ်ဂ့ၤနသုနီၤ. ပဘၣ်တဲမုာ်ထီၣ်တၢ်တစဲးဖိ, ပှၤကညီလၢဟဲလီၢ်ခံဒိၣ်န့ၣ် သုက့ၤကွၢ်က့ၤခဲကဝံၤလီၤနီၤ. ပတဲဒၣ်ထီ, ပတဲဒၣ်ထီအဃိသတးန့ၣ်, တၢ်ဘျုးတၢ်ဘျုး.